ပအိၣ်လၢကီၢ်အမဲရကၤသ့ၣ်တဖၣ် ကရဲၣ်ကျဲၤဝဲဒၣ် lucky draw န့ၢ်ဝဲစ့န့ၣ် လၢအမဲရကၤ dollar န့ၣ် သၢကသ့ၣ်နီၤ, အမဲရကၤ dollar န့ၣ် သၢကသ့ၣ်, ဒီးဆှၢလီၤက့ၤဝဲဒၣ်ဆူပထံလီၢ်ကီၢ်ပူၤန့ၣ် သုးရ့ၣ်န့ၣ် အရ့ၣ် 20 နီၤ, အဝဲဒၣ်ပ KTLA လၢကီၢ်ပူၤန့ၣ် အိၣ်ဝဲဒၣ်သုးရ့ၣ်ရ့ၣ် 20 န့ၣ် သုးရ့ၣ်တရ့ၣ်န့ၣ် ကဲ အဲၣ်ဒိးသံကွၢ်နၤတစဲးဖိမး ဒီပုၢ်ဒီဝဲၢ်တံၤဖိသကိးဖိ ဘၣ်သရူးသရၣ်ကိးဒံနီၢ်ဂၤဒဲးနီၤ, အဲၣ်ဒိးတဲပျးဝဲဒၣ် ဆၢကတီၢ်နၣ်ရံၣ်ဝဲန့ၣ် ဖုကစၢၢ်ဒ်လဲၣ် တၢ် KTLA န့ၣ် တဲဝဲဒၣ် အိၣ်ဝဲဒၣ်သုးရ့ၣ်အရ့ၣ် 20 မး တဲဝဲဒၣ် ဒီးယမ့ၢ်ကွၢ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်တဘ့ၣ်လီၤနီၤ, အဃိန့ၣ် ယက့ၤဆိကမိၣ်ထံတၢ်တခါတခါန့ၣ် သုးရ့ၣ်အိၣ်ပှဲၤဘ့ၣ်လဲၣ်န့ၣ်န့ၣ်, သုးက့ဒီဘ့ၣ်န့ၣ်န့ၣ် သုးရ့ၣ်အိၣ်ပှဲၤဘ့ၣ်လဲၣ်န့ၣ်, မ့ၢ်ယမ့ၢ်တဲဖျါမ့ၢ်ကဂ့ၤဧါ တဂ့ၤဧါ ယနီၢ်တပၢၢ်ဘၣ်မး, သုးက့အိၣ်စှၤ သုးရ့ၣ်အိၣ်စှၤကိာ်ဖိဘ့ၣ်လီၤ, အအံၤဒီး KTLA ဖဲန့ၣ် တပြဲးဒီးသုးက့ဃု, ပသ့ၣ်ညါဒီး ဖုကစၢၢ်နီၤ, ဘျီဒုဒီး အဝဲန့ၣ် နသုးက့လွံၢ်န့ၣ် န KTLA အိၣ်တက့ၢ်လီၤဒီး နသုးရ့ၣ်အိၣ်ပသ့အရ့ၣ် 20 လီၤန့ၣ်ရၤလံ, သုးက့ယဲၢ်, သုးက့ခံ, သုးက့သၢမ့ၢ် သုးက့အမ့ၢ်န့ၣ် သုးက့, သုးရ့ၣ်အဘ့ၣ် 20, သုးရ့ၣ်အရ့ၣ် 20 အိၣ်ယၤန့ၣ်, ယတအီပီဘၣ်ယၤအံၤ, ယသ့ၣ်ညါလီၤယသး ခရံာ်သ့ၣ်ညါလီၤသးတအီပီဘၣ်နီၤဝဲ သုးက့သၢဘ့ၣ်န့ၣ် သုးရ့ၣ်အရ့ၣ် 20 အိၣ်ယၤ ယတဲပျးနၤ မ့ၢ်နနၢ်ပၢၢ်ထံရူၢ်ကီၢ်ဂ့ၢ်လီၤတံၢ်လီၤဆဲးယၤဖုကစၢၢ်, ကဲစဲးတဲ အဝဲဒၣ် သၢကလး, သၢကလးဘျဲၣ်န့ၣ်မးနီၤ, သၢကလးသၢမၢ, သၢကလးသၢမၢ, သုးရ့ၣ်ဂီၢ်န့ၣ် ဆှၢလီၤဝဲဒၣ် သုးရ့ၣ်အရ့ၣ် 20 ဂီၢ်နီၤ, အဝဲန့ၣ် ဖဲဘၣ်န့ၣ် ဒ်သုးရ့ၣ်အရ့ၣ် 20 ဒီးကလၢဝဲဃုကလး, ဘၣ်ဝဲလဲၣ်, ဃုကလီၢ်, တၢ်တဘၣ်ဘၣ်န့ၣ်လီၤနီၤ, ဃုကလီၢ်ဘျဲၣ်, ဃုကလီၢ်တၢ်ဘၣ်န့ၣ် တသ့လံာ်သ့လဲၢ်ဘၣ်ဒ်သိးခရံာ်ဟံၣ်တရံးလီၤဘၣ် ယတကးထံက့ဘၣ်, အဃိန့ၣ် နာ်က့န့ၣ် ဆှၢဝဲသုးရ့ၣ်အရ့ၣ် 20 ဂီၢ်မး ကဲ အဲၣ်ဒိး debate နၤတစဲးဖိယမးနီၤ, နီၢ်ကီၢ်အဲၣ်ဒိးတဲအသိးလၢမဲာ်သကိးမဲာ် ဘၣ်ဆၣ်သနာ်က့ နတဲဒီးယၤတမုာ်အဃိ ယဘၣ် debate နၤကလီၤမးနီၤ, ခီဖျိန့ၣ် ပှၤကတီၢ်န့ၢ်ယၤ phone တဲလၢနတဲဒီး ခရံာ်ဟံၣ်တမုာ်ဘၣ်မးနီၤ, ခရံာ်ဟံၣ်မးနကိးမ့ၢ်ဧါနီၤ, အဃိန့ၣ် နတဲလၢနသုးရ့ၣ်ဝဲအရ့ၣ် 20 နသုးရ့ၣ်တဘ့ၣ်န့ၣ်အိၣ်ပှဲၤဂၤလီၤမးန့ၣ် နတဲပျးဒံး, သုးဒ့တဒ့ သုးဆှ့တဆှ့ သုးယဲၢ်တယဲၢ်န့ၣ် ပှၤကဘၣ်အိၣ်ဆံးအါလဲၣ်မ့ၢ်ဧါ, သုးရ့ၣ်တဘ့ၣ်န့ၣ် ပှၤနီၣ်ဂံၢ်ကဘၣ်အိၣ်ဆံးအါလဲၣ် နတဲပျးသ့ယၤမ့ၢ်ဧါန့ၣ်, နာ်က့နမ့ၢ်ထံၣ်ဘၣ်ခရံာ်ဟံၣ်လၢစိဝဲန့ၣ် ဆၢမုၢ်လၢ်ခါဆူမဲာ်ညါ, နကဟ့ၣ်တဲဘၣ်က့ၤမးနီၤ, သုးရ့ၣ်တဘ့ၣ်အိၣ်ယဲၢ်ဂၤဧါ, မ့ၢ်အဂၤ 10 ဧါ ယနၢ်ပၢၢ်ယသ့ၣ်ညါ, နီၣ်ဂံၢ်နီၣ်ဒွးဆံးအါလဲၣ်န့ၣ်န့ၣ် သုးက့ဃုန့ၣ်ယသ့ၣ်ညါနီၤဝဲ, တလိၣ်နလံၣ်အီၣ်လီယၤဘၣ်နီၤဝဲ, ယတတဲဟးဂီၤနၤဘၣ် နာ်က့ တဲလၢဘၣ်ဘၣ်ဖိ သးပှၢ်လံ, မ့ၢ်ဧါ, မဲာ်ချံဖျါလွံၢ်တိၤလံက့ၤ, အဃိန့ၣ်ဒီး ဆိကမိၣ်တဲလၢအဂ့ၤကတၢၢ်နီၤ, တဲပလီၢ်ဆိနၤ နမ့ၢ်လဲၤခီဖျိဘၣ်တၢ်ဒုးတၢ်ယၤ နမ့ၢ်လဲၤခီဖျိဘၣ်သုးဂံၢ်ဝီ နာ်က့ဒီး တဲဝဲလၢဘၣ်ဘျီးဘၣ်ဒါထံကီၢ်တၢ်သိၣ်တၢ်သီ သိးလၢနဖိနလံၤကကၠိအီၣ်နၢ်အီၣ်နၤအဂီၢ်န့ၣ်, ဂုာ်ကျဲးစၢးဒီးတဲအီၤလၢအဂ့ၤကတၢၢ် တဲအီၤပျီပျီဖိရှဲရှဲဖိ တလိၣ်လံၣ်တၢ်လီတၢ်ဘၣ် ပလံၣ်တၢ်ဂ့ၢ်တၢ်န့ၣ် ပခံဖျါလီၤလီၤနဝဲ, ယဲယတတဲနၤလီၤတံၢ်လီၤဆဲးဘၣ်, နာ်က့န့ၣ် ယသ့ၣ်ညါ, အိၣ်ဆံးအါလဲၣ်ယသ့ၣ်ညါ, နသုးရ့ၣ်ကအိၣ်ပသ့အဘ့ၣ် 20 လီၤ နဒၣ်နမ့ၢ်ထါမဒါစီၤဖံးအ့ဟ့ မ့ၢ်ဆံးဖးနမ့ၢ်ဘၣ်တၢ်န့ၣ် ယနၢ်ပၢၢ်နီၤ. မ့မ့ၢ်လၢ ဖုကစၢၢ်ဖိလံၤ သုးရ့ၣ်သ့ၣ်တဖၣ်ဒုးန့ၢ်ဘၣ်လၢာ်လံ, အဃိန့ၣ်လၢသုးရ့ၣ်ဂၤနာ်က့ဒုးဒီး ပှၤဆှၢရူၢ်ရူၢ်က့ၤလီၤနီၤ, န့ၢ်ဘၣ်လၢာ်လီၤ. ဆှၢသ့တဘၣ်နီတမံၤဘၣ်. စံးဘျုးဘၣ်က့ၤ ပှၤလၢအဆီၣ်ထွဲမၤစၢၤဝဲဒၣ် lucky draw သ့ၣ်တဖၣ် ထံဖိကီၢ်ဖိကမျၢၢ်နီၤ, လၢအဆီၣ်ထွဲမၤစၢၤဝဲဒၣ် တၢ်မၤစၢၤသ့ၣ်တဖၣ်အံၤန့ၣ်, အဃိန့ၣ် သုတၢ်ဆီၣ်ထွဲမၤစၢၤန့ၣ် တုၤလီၤလၢ သုပှၤကလုာ် သုးမုၢ်သံၣ်ဘိကျါဂ့ၤဂ့ၤလီၤ. အဃိန့ၣ် ပတၢ်ခီန့ၣ် အနီၢ်ကီၢ်န့ၣ် ပသးအိၣ်ဒုးပသးအိၣ်မၤစၢၤ ဒီး KNLA အသုးရ့ၣ်မၤခဲလၢာ်လီၤ. ဘၣ်ဆၣ်သနာ်က့န့ၣ် ပတၢ်လၢတၢ်ပှဲၤတအိၣ်အဃိ ပမၤတတုၤထီၣ်ထီၣ်ဘးဘၣ်နီၤ. အိၣ်လီၤယၤ နဆိကမိၣ်တၢ်ဘၣ်ဂ့ၤရၤလဲၣ်မ့ၢ်ဧါနီၤ. နဆိကမိၣ်တၢ်ဘၣ်ဂ့ၤရၤလဲၣ်ဒီး နတဲတဟီလၢဖုမူးယီၤမၤသံပှၤကညီဒီဒူၣ်ဒီထၢ မ့ၢ်ယၤ မၤသံဝဲတဂၤ ပၢနုာ်ဟုသးတဖျၢၣ်လၢပနဲစလံဒဲပူၤ မၤသံဝဲတဂၤ ပၢနုာ်ဃာ်ဟုသးတဖျၢၣ်န့ၣ်ဒီး လိၣ်မၤစၢၤဘၣ် KNLA KNDO ကစၢ်လွဲကၢ်လီၤ သ့လီၤမး တဘၣ်နီတမံၤဘၣ် နဝဲ နသုးရ့ၣ်အရ့ၣ် 20 န့ၣ်တစှၤဒၣ်ဘၣ် နမၤဆိကမိၣ်လၢနသုးရ့ၣ်အရ့ၣ် 20 န့ၣ် နဆိကမိၣ်ဝဲဒ် ပှၤကဆီၣ်ထံသးလံဒီး အမ့ၢ်ယၤဒီးယလုၢ်အီၤတပှဲၤလၢၤဘၣ် ယသ့ၣ်ညါမး ဝဲပသုးရ့ၣ်လၢပသ့ၣ်ညါလၢသုးက့သၢ သုးက့ယဟံးဖဲသုးက့ ယဲၢ်ဒီးသုးက့ခံဒီး အဝဲန့ၣ် သုးက့တၢလီၤမး ယပာ်ဝဲသုးက့သၢဘ့ၣ်လီၤ မ့ၢ်အရ့ၣ် 20 ကအိၣ်ညါ, ယပာ်န့ၣ်သၢဘ့ၣ်တကွီၢ်နီၤ နဲဒၣ်န့ၣ်န့ၣ် အိၣ်ဖဲသုးက့ဃုတပြဲးလီၤ ယတဲနၤတီတီလီၤ, သုးက့လွံၢ်တပြဲးလီၤ ယတဲနၤတီတီလီၤ ခံပြဲးမး, ပအိၣ်တဝဲဒၣ် မီၢ်န့ၢ်ပှၤတဲဝဲ တပူတပြဲးမး ဘှဲတဲဝဲဒၣ်နီၤဝဲ, အဃိန့ၣ်အိၣ်ခံက့လီၤနီၤ သုးက့တဘ့ၣ်ဘၣ်တပှဲၤထီၣ်ဘၣ်ဒီး နဲတဲန့ၣ် ပအိၣ်တလၢတစဲးဖိ ယနၤဆှီဝဲကဲနသးပှၢ်လံ ယမ့ၢ်တဲနကနၣ်တမုာ်ဘၣ် နဟူဒီးန့ၣ် နမ့ၢ်ထံၣ်ဘၣ်ညီနကီၢ်သူလ့ၤ နကသွဲၣ် နကဘျုးအဘ့ၣ် နကချီထံချီဧါ, နကစၢ်တဲလီၤနီၤတခါန့ၣ်, မ့ၢ်ဒ်သိးလၢ နကပုာ်လၢဟဲကထီၣ်တုၤလၢအမဲရကၤနီတဂၤဘၣ် နတၢ်ကတိၤယနၤဆူၣ်ဝဲ သးပှၢ်လံ, ဆူၣ်တၢ်မၤနၤ နတဲဒီးတကွၢ်တဲအီၤက့ၤသု နကဲထီၣ်ပှၤကညီဒီတဂၤညါဒီး မ့ၢ်ယၤ နဘၣ်ကွၢ်လၢဖိဒံဖိသၣ်သူၣ်ကၢ်သးဘီဂီၢ် ယနၤ နတၢ်ဒိတၢ်တဲာ်ပၠးဒိပၠးတဲာ်မ့ၢ်ဂ့ၤက့ၤသု မ့ၢ်ယၤ, နဖိနလံၤကအိၣ်ယသး နဟုလၢ်နခီၣ်ထံးမနုၤမ့ၢ်ယၤ, ပၠးဒိပၠးတဲာ်ကီမ့ၢ်ဂ့ၤယံၤ, နလီၤမၢ်လီၤမၢ်န့ၣ် ကပၢလီၤလၢနတဲလၢကုချၢဘျီယလဲၣ် နတဲကတိၤဆါညီ ပ KNLA ခိၣ်နၢ် ပ KND ခိၣ်နၢ်ဒီး ခရံာ်ဒိၣ်တူၢ်တန့ၢ်ဘၣ်နီၤ တဲနၤပျီဖိဆှဲဆှဲ ကိၣ်လူလီၤလံယဲၢ်တဘျီညါအံၤ အဃိန့ၣ်ဒီး နခါဆူညါဒုဒီး တၢ်ဘၣ်ဂံၢ်ဘၣ်ဝီကအိၣ်ဝဲလီၤ. ဆိကမိၣ်ဒ်န့ၣ်လီၤ. တၢ်ဂ့ၢ်ကီတအိၣ်ဘၣ်. အဃိန့ၣ် နမ့ၢ်ကနၣ်လၢတၢ်ပဲာ်အၢပဲာ်သီတသီၣ်တထူသီၣ်တထီၣ်ဒု နမၤတသ့ဘၣ်. နမၤတၢ်တဘၣ်နီတမံၤဘၣ်. နမ့ၢ်သံကွၢ်လီၤတၢ်လၢတၢ်မဲာ်ညါဝဲဒီး တၢ်ကဲထီၣ်သးလၢဒိၣ်ဒိၣ်မုၢ်မုၢ် နတအိၣ်ယံၤဘၣ်. ကဲထီၣ်သးဒိၣ်ဒိၣ်မုၢ်မုၢ်မဟါကီးဖဲ တၢ်ကဲထီၣ်သးဒီးကၠီဖီဆံးန့ၣ်ဒီး အဝဲန့ၣ်နမၤယၤဒီးယမၤနၤလီၤ. အဃိန့ၣ်ကန့ၣ်မ့ၢ်နီၤ. အဃိန့ၣ်နမၤ မၤဟီယကဲးလံ မၤဟီ မ့ၢ်နၢၤတဖုန့ၣ်ဝံၤလဲၣ် မ့ၢ်အဆဲးဟီ ပိာ်ခွါဒ်သိးလီၤ မ့ၢ်တကျၢၤဘၣ်တိၢ်ဝံၤလဲၣ် မ့ၢ်တကျၢၤဘၣ်တကါတိၢ်ဝံၤလဲၣ် ယလိၣ်ဘၣ်ယၤန့ၣ် နမ့ၢ်လိၣ်ဘၣ်သး ယလိၣ်ယၤန့ၣ် ယလီၤမ့ၢ်ဧါ ပၢ်ဝဲတဘၣ်နီတမံၤဘၣ်. သ့ဒ်ယမၤနၤသ့တၢ်ခီန့ၣ် ပှၤကိးဂၤဒဲးန့ၣ် အဝဲန့ၣ်သူၣ်ထီၣ်ဆီလီၤပာ်ဝဲကိးဂၤဒဲးလီၤ. အဒိနကလဲၤမၤသံယမျိုးတဂၤဒု ယဲနာ်က့ယကမၤက့ၤနၤ နမျိုးတုၤလၢချုးတဂၤကံ န့ၣ်ဒု ပှၤတၢ်တီၤတၢ်ရဲၣ်တၢ်ကျဲၤ ပှၤတၢ်ဆိကမိၣ်အိၣ်ဒၣ်ဃီ လဲၤလီၤန့ၣ်မ့ၢ်နီၤ. အဃိန့ၣ် တၢ်တမံသးဘၣ်န့ၣ် လၢတၢ်ဂ့ၢ်ရၢန့ၣ် အဃိန့ၣ် ပဘှါရှဲလီၤန့ၣ် ညီညီဖိန့ၣ် ပကဘှါရှဲလီၤန့ၣ် မ့ၢ်တၢ်ကီယံၤ. အဃိန့ၣ် ခံမံၤတမံၤဒီး ပဒိၣ်အဲၣ်နၤမတၤရဲၣ်ခီန့ၣ် ပှၤရၢယူတခီခါတၢ်ဒုထီဘိလီၤ. အနီၢ်ကီၢ်တအဲၣ်တၢ်ဃူတၢ်ဖိးဘၣ်. ဘၣ်မတၤလဲၣ်လၢ ယထံၣ်ဝဲလၢ စဲလၢနဲနဲ interview အီၤတဘ့ၣ်န့ၣ် အဝဲကဒုန့ၣ် တၢ်သံကွၢ်ဒီး တၢ်စံးဆၢန့ၣ်တလိၤလိာ်သးဘၣ်. အဃိန့ၣ် အတၢ်သံကွၢ်လၢ ဘၣ်ဃးလၢတၢ်ဒုးတၢ်ယၤ တၢ်အ့ၣ်လိာ်ဆိးက့ၤကဲထီၣ်သးတခါအံၤန့ၣ် အဝဲဒၣ်လၢလီၢ်ခၢၣ်သး လၢလီၢ်ခၢၣ်သးန့ၣ် ခိၣ်ဒိၣ်နၢ်ဒိၣ် လၢလီၢ်ခၢၣ်သးသ့ၣ်တဖၣ်အံၤန့ၣ် ကရဲၣ်ကကျဲၤဝဲ တရဲၣ်တကျဲၤဝဲနီတမံၤဧါ တအိၣ် တရဲၣ်တကျဲၤဝဲနီတမံၤဧါန့ၣ် အဝဲလဲၤတဲထီၣ်ဝဲဒ်လဲၣ်န့ၣ် တဲထီၣ်ဝဲဒၣ်လၢ တၢ်တခါန့ၣ်ခီန့ၣ်ဒီး ပကိးတၢ်အိၣ်ဖှိၣ် တၢ်ကဲထီၣ်သးဝံၤဘျီန့ၣ် ပကိးတၢ်အိၣ်ဖှိၣ်လၢကမျၢၢ်ထံဖိကီၢ်ဖိနီၤ, ထံဖိကီၢ်ဖိကမျၢၢ်အီၤန့ၣ် အိၣ်ခံဒူၣ်, တဒူၣ်အီၤန့ၣ်ဒီး တဘၣ်သးဝဲဘၣ်, တဒူၣ်အီၤန့ၣ်ဒီး အဲၣ်ဒိးလၢပှၤအိၣ်ဃူအိၣ်ဖိး, တဒူၣ်အီၤန့ၣ်ဒီး အဝဲကၠီဒုမ့ၢ်နီၤ တဲဝဲ အဃိန့ၣ် အဝဲကၠီဒုယဲလီၤ အိၣ်ခံဒူၣ်, တဘၣ်သးသုးခိၣ်အဲၣ်ခွံဘၣ်န့ၣ် တဒူၣ်, တဒူၣ်န့ၣ်ခီန့ၣ် အိၣ်ဃူအိၣ်ဖိး, အဃိန့ၣ် အဝဲ ပကတဲဒ်လဲၣ်န့ၣ် တၢ်သံကွၢ်ဒီးတၢ်စံးဆၢန့ၣ် အတလိၤလိာ်သး, အဃိန့ၣ် ပသ့ၣ်ညါလၢ ပှၤသ့ၣ်တဖၣ်အံၤန့ၣ် အတၢ်သးမံန့ၣ် တအိၣ်ဝဲဒၣ် KTLA ဘၣ်, ဒီး KTLA တလဲၤမၤတၢ်အီၤနီတဘျီယိၤဘၣ်. အဃိန့ၣ် ယမ့ၢ်တဲတၢ်ကတိၤလၢအလၢာ်န့ၣ် သုးခိၣ်အဲၣ်ခွံန့ၣ် လၢအိးထီၣ်ဝဲဒၣ် သုးခိၣ်ကျၢၢ်နၢၤဒါပာ်လီၤန့ၢ်အီၤ KNDO သုးရ့ၣ်လီၤဆီလံၤလံၤန့ၣ် ကၠီဖီဆံးန့ၣ် ဃုတုၤတၢ်ကမၣ်ဖဲဘၣ်န့ၣ် အတၢ်ခးအီၤတဘျီခံဘျီ, အဃိန့ၣ် လၢအပူၤဝံၤ တနံၣ်ခံနံၣ်ခါန့ၣ် အဃိန့ၣ် တၢ်ရဲၣ်တဘျီဝံၤတဘျီ တဘျီဝံၤတဘျီ, အဃိန့ၣ်တၢ်တရၢန့ၣ် အဃိန့ၣ်ပှၤလၢ မ့ၢ်သ့ၣ်ညါတၢ်တရၢဒီး ဒွးအဲၣ်ကဘၣ်လီၤ. ပှၤလၢ အသူၣ်ဒိၣ်အသးဒိၣ်တသ့ၣ်ညါတၢ်ဘၣ်ရၢဒု ကတဲနါစိၤတၢ် ဒီးဖိဒံဖိသၣ်လၢတဲနါစိၤတၢ်ရၢဝဲဒု ပတပာ်လၢပခိၣ်နူာ်ပူၤယဲဘၣ်. အဃိန့ၣ်လၢအရှ့ၣ်တၢ်န့ၣ်ဒီး ဖီၣ်လီၤစုရဲၣ်ကျဲၤသကိး မ့ၢ်ဘၣ်ဂီၢ်တဝံၤလီၤ. အအံၤန့ၣ် ယနၢ်ဟူတဖုဖြးကဒါဒီး အဝဲဒၣ်လၢတၢ်ဒုးန့ၣ် ကဲထီၣ်ကဒါကဒီး နာ်က့ယတသံကွၢ်လီၤတၢ်ဒံးဘၣ်နီၤ, တၢ်လၢနဂီၢ်မုၢ်ဝါထီၣ်ခဲအံၤဒံးလီၤ. ယမ့ၢ်သံကွၢ်မး အဝဲတၢ်အိၣ်သးမ့ၢ်လီၤဆီမးနီၤ ယကဟဲရှဲပၠးသု ကဲကီၢ်ကစၢ်ဝဲဒၣ်သံကွၢ်တၢ်ယဲလီၤ. နလၢတၢ်ဒုးကဲထီၣ်လၢ အဝဲဒၣ် BGF ဒီး ပ ပ KTLA ဧါ ကလဲၤတီၢ်လဲၤနီၤ အဝဲဒၣ်လဲၤလီၤဒုး လဲၤလီၤတဒူၣ်ယိာ် သနာ်က့န့ၣ် မ့ၢ်လီၤတံၢ်တလီၤတံၢ်အီၤန့ၣ် တၢ်တခါန့ၣ် ယအိၣ်ခိးကနၣ်ဖးယံာ်လံ အဝဲဒၣ် တဲကြီလဲၤလဲၤလီၤ ပှၤအိၣ်လၢန့ၣ် ဆှၢတၢ်ကစံၣ်တၢ်ကစီၣ် တၢ်ဟုၣ်တၢ်ဘျၣ်တၢ်ကစီၣ်လဲၤလဲၤလီၤ. နတသ့ၣ်ညါနီတမံၤဘၣ် နအိၣ်ဒ်သိးယၤလၢကီၢ်ချၢ BGF BGF တမၤဃုာ်တၢ်ဘၣ်ဖဲန့ၣ်မ့ၢ်ဧါ. ပှၤတခုဃုာ်သုဘၣ် ပှၤအိၣ်ဒံးဝၤကျိာ်လီၤနဟူဧါ. ယတဲနၤလိၤလိၤလီၤ တၢ်တဲန့ၣ် တဲကွၢ်က့ၤ ဃုသ့ၣ်ညါလီၤတံၢ်လီၤဆဲး ပှၤမ့ၢ်နက့ၤလီၤကွၢ်လၢနကစၢ်န့ၣ် နတက့ၤလီၤက့ၤဘၣ် နဒ်သိးယၤလီၤ. ပက့ၤလီၤတကိးသ့ၣ်မ့ၢ်ဧါ 2024 3 လါဘဲ 4 လါဘဲန့ၣ် ပဒံတကိးမ့ၢ်ဧါ. နတဲမ့ၢ်ထံၣ်လၢကီၢ်သူလ့ၤဒီးသွဲးလီၤမ့ၢ်ဧါ နတဲ တၢ်တခါန့ၣ် လဲၤလီၤလၢ တြီဝါတကပၤနီၤ အဝဲန့ၣ်လဲၤလီၤလၢတြီဝါလဲၤ လဲၤလီၤဆူဝဲကၠီဒုန့ၣ် လဲၤထီၣ်ဆူဝ့ၢ်မတၤ လဲၤထီၣ်ဆူဘၣ်န့ၣ်ဂီၢ်န့ၣ် အဃိန့ၣ် တၢ်တရၢန့ၣ် ပှၤတဲယၤနာ်က့န့ၣ် ယတတဲတၢ်နီတမံၤ ယခိးကနၣ်နီၤ. သနာ်က့ဒီး ယတဲလီၤ မၤဟဲထီၣ် မၤထီၣ်ပှၤတဂၤအသးတဂ့ၤ. ဘၣ်မတၤလဲၣ် သုမၤထီၣ်ပှၤတဂၤအသး ပှၤတဂၤမ့ၢ်သးထီၣ်တၢ်တပှၢ်တၢၢ် အဝဲကျဲၤသုလၢ အဃိန့ၣ် ယတဲကန့ၣ်လီၤ တမ့ၢ် တၢ်န့ၣ်ကစၢ်ယွၤဟီဧါ. နပာ်လုၢ်ပာ်ပှ့ၤပသ့ၣ်ပှၤတဂၤတဘၢဘၢန့ၣ် မ့ၢ်ထူမ့ၢ်ယွၤဧါ ဘၣ်ဘါအီၤဧါ. မ့ၢ်တဘၢဘၢယွၤ မ့ၢ်ယဘျီလဲၣ်ကကျဲၤယၤလၢ ကၠီလံၤက့ၤဒံး. အိ နတဲတၢ်တကွဲးအံၤ မူထံၣ်ညါသးယဲနီၤ. ခိးကွၢ်ကွၢ်တဘျီမ့ၢ်န့ၣ် တလီၤဆီဘၣ်. ခးဟီ မ့ၢ်နဲန့ၣ်ဝံၤလဲၣ် ခးဟီ ခးဟီ တဲနၤလိၤလီၤ. မ့ၢ်တဘၢဘၢယွၤန့ၣ် ဘၣ်တဲယဲလီၤ. နနာ်န့ၢ်ပသ့ၣ်ပှၤတဂၤမ့ၢ် အအီၣ်လၢအီၣ်လ့အီၣ်ထးဟီနၤန့ၣ် အအိၣ်ဖျဲၣ်လီၤလီၤတဲာ်လၢမူခိၣ်ဧါ. ပှၤဟီၣ်ခိၣ်ဖိဒီးသံကဘၣ်သ့သ့မ့ၢ် အပျံၤတၢ်ရၣ်ယဲလၢ က့ၤလီၤယိၤကီၢ်မးတဘူၣ်ဘၣ်တဂ့ၤ. ဘၣ်အိၣ်တဃူတၢ်တကးကျါလီၤ ပသ့ၣ်ညါဂ့ၤနၤဝဲ. ပသ့ၣ်ညါနၤဟီ ပတအဲၣ်ဒိးတဲသးခဲလၢာ်ခဲဆ့ဘၣ်နီၤ ဖုကစၢၢ်. နသုးခိၣ်အဲၣ်ခွံန့ၣ် ပသ့ၣ်ညါဂ့ၤအကျိၤတၢ်နၤဝဲ. အက့ၤဝဲယိၤကီၢ်မးတဘူၣ်ဘၣ် ပျံၤတၢ်ရၣ်ခဲန့ၣ် နဆိန့ၣ်မ့ၢ်အီပီဟီ မ့ၢ်ပတနီၤတဲဒၣ်လၢသုးခိၣ်သုးနၢ်တၢ်ဘူၣ်တၢ်အိၣ်လၢတၢ်မဲာ်ညါမတၤ တၢ်တက့ၤလၢယိၤကီၢ်တဘူၣ် အပျံၤတၢ်ယဲဒီးယိၤဖီ နဆိန့ၣ်မ့ၢ်အီပီသံဧါ ပတအီပီဘၣ်နၤဝဲ. အတၢ်ကမူးတၢ်ကမၣ်န့ၣ် အနံၣ် 20 တကွီၢ်န့ၣ် လီၤမၢ်တန့ၢ်ဘၣ်ဒီး ပှၤကညီမၤတၢ်ကမၣ်တဂၤတဂၤလၢကီၢ်ကၠီၣ်တဲာ်ပူၤန့ၣ်နၤဝဲ. ပသ့ၣ်ညါနၤဟီ တၢ်မၤသးတခါတခါန့ၣ် တၢ်သိၣ်တၢ်သီကိးတမၤယဲဒီးယိၤကီၢ်န့ၣ် ပသ့ၣ်ညါယဲ ပအိၣ်ဘၣ်ယိၤကီၢ်ဖိလီၤပဝဲ. ပတဲလီၤလီၤ ပအိၣ်ယိၤကီၢ်ဆဲးလီၤ ကီၢ်သူလ့ၤဒီးယိၤကီၢ်ဆဲးလီၤ. ယတဲသးထီၣ်သုဘၣ်. ယတဲဒ်သိးသုတၢ်အ့ၣ်လိာ်ဆိးက့ၤတၢ်သံတၢ်ပှၢ်သုတအိၣ်တဂ့ၤ. အနီၢ်ကီၢ်န့ၣ် ပှၤလၢအမၤသးထီၣ် သုးခိၣ်အဲၣ်ခွံသ့ၣ်တဖၣ်န့ၣ် အဝဲန့ၣ်ပှၤသ့ၣ်တဖၣ်န့ၣ် ကစၢ်ယွၤဟ့ၣ်လီၤအသးသမူလၢ သုးခိၣ်အဲၣ်ခွံစုပူၤခဲလၢာ်လီၤ. အဲၣ်ဒိး မ့ၢ်နခိၣ်နူာ်ဘၣ်ဒိဧါ နကစၢ်ယွၤ ပှၤကစၢ်ယွၤအိၣ်ကိးဂၤဒဲးလဲၣ် ပှၤဟီၣ်ခိၣ်ဖိန့ၣ် အကစၢ်ယွၤအိၣ်ကိးတၢ်ဘူၣ်တၢ်ဘါအိၣ်န့ၣ် အဘါသီမုာ် အဘါသီခါ အဘါမတၤလဲၣ် အကစၢ်ယွၤအိၣ်ကိးဂၤဒဲးလီၤ ဖုကစၢၢ်ဧၢ. တၢ်တဲတဲဘၣ်တၢ်တဲယဲနသးပှၢ်လံနၤဝဲ. ပဝဲန့ၣ်ပကစၢ်ယွၤအိၣ်လီၤ တမ့ၢ်အိၣ်ထံဖးအဲၣ်ခွံအကစၢ်ယွၤတဂၤဘၣ်နၤဝဲ. တဲနၤပပျီဖိလီၤနီၤ တၢ်တဲန့ၣ်တဲဂ့ၤတဲဝါပှၤကညီမ့ၢ်သ့န့ၣ် တဲတဲတံၢ်ပှၤကညီတဂ့ၤနၤဝဲ. နမၤလၢပှၤကပှံၢ်ထီၣ်ဂ့ၤဒီး ပှၤကလဲၤတိၢ်နၤလၢကရံးဒီးဂ့ၤဒီးဘၣ်ယိၣ်နၤဝဲ နာ်န့ၢ်လိာ်သးတဂ့ၤနၤဝဲ ပှၤဟီၣ်ခိၣ်ဖိဒ်သိးလီၤ အိၣ်ဖျဲၣ်လၢမိၢ်နံၣ်ကတၢၢ်ဖိလီၤနၤဝဲ. ယတဲနၤလိၤလီၤ ဖးအဲၣ်ခွံန့ၣ်အိၣ်ဖျဲၣ်လၢမိၢ်နံၣ်ကတၢၢ်ဖိလီၤ နၤန့ၣ်အိၣ်ဖျဲၣ်လၢမိၢ်နံၣ်ကတၢၢ်ဖိ ခရံာ်အိၣ်ဖျဲၣ်လၢမိၢ်နံၣ်ကတၢၢ်ဖိလီၤနၤဝဲ OK. နၢ်ပၢၢ်အီၤကကၠီဒီးနၤဝဲ မၤကၠီကၠီဒီးယ့ၤ ပှၤတဂၤတဲဝဲ ဖးမံတဲဝဲ လိၤလိၤဘျၢဘျၢန့ၣ် ဘၣ်မနုၤလဲၣ် အခဲအံၤန့ၣ် ပထံၣ်ဘၣ်ဝဲဒၣ်လၢ မ့ၢ်ဘူၣ်ဆၢကရၢအံၤ ကွၢ်ယၤနမဲာ်အ့ၣ်အ့ၣ်ဒီးဘီရီကနၣ်ဒီးလံမီၤဆ့ၣ် ပထံၣ်ဘၣ်ဝဲဒၣ်လၢ ဆိကနၣ်စဲးဖိနီၤဝံသးစူၤ တၢ်ဘျၣ်အသုးနီၤ တၢ်ဘျၣ်အသုးလီၤ ပထံၣ်ဘၣ်လၢတၢ်ဘျၣ်အသုး အဝဲသ့ၣ်ဒီသဒၢဝဲဒၣ် ခးဆံနူၤမုၢ်ကျိၤဝဲၤကွာ်သ့ၣ်တဖၣ်အံၤ တၢ်ဘျၣ်အသုးလီၤပျံၤရၣ်န့ၣ် ပှၤသ့ၣ်တဖၣ်အံၤန့ၣ် ကလီၤဂာ်လၢ KNU သုးလၢၤဘၣ် ကလီၤဂာ်လၢ KNLA သုးလၢၤဘၣ် တနီၤနီၤ တခဲလၢာ်ဘၣ် နကထံၣ် ကရၢလီၤပှၤ လၢတၢ်ဘျၣ်အသုး တၢ်ဘျၣ်သုးလီၤ လၢအသီတမံၤ လီၤ အဃိန့ၣ် ပကတဲဒ်လဲၣ်န့ၣ် ပတဲရှဲရှဲယဲ ယမ့ၢ်တဲတၢ်ဒီး ယတဲတၢ်ရှဲရှဲပျီပျီ ပျီပျီဘၣ်နီၤ မိၢ်ဖိခွါဒီးမ့ၢ်ဧါ နံၣ် ခဲဘၣ် နလူၤကူဝဲလဲၣ်မ့ၢ်ဧါ ဘၣ်တဲမ့ၢ်ရှဲသ့ၣ် နတဲဒၣ်အုးထုးအထးပစဲးဝဲလဲၣ်မ့ၢ်ဧါ နတဲလီၤသးလၢကဲအီၤသုးကဲအီၤသံဒီး မိၢ်ဖိခွါဒီးကဘၣ်တိၤတၢ်ဖျဲးဖျဲးလးလးသ့မ့ၢ်ဧါနီၤ အလါပိာ်ခွါဒီးကတိၤတၢ်တလီၤပိာ်ခွါဒီး ပထံၣ်လိာ်သးဒီးဂ့ၤဝဲလဲၣ်မ့ၢ်ဧါ မ့ၢ်ထံၣ်လၢစပွဲခိၣ်န့ၣ် ဘၣ်ဆ့ၣ်နီၤန့ၣ် ဘၣ်တဲဒၣ်ပျီပျီရှဲရှဲဖိမ့ၢ်ဧါ တဘၣ်ဘျးနီတတိၢ်ဘၣ်မ့ၢ်ဧါ မိၢ်ဖိခွါဒ်သိးသိးန့ၣ်မ့ၢ်ဧါနီၤ OK စဲးတဲ ပှၤလၢအကွၢ်ယၤဆါမဲာ် ဖုကစၢၢ်ဒုၣ်ဒါလီၤ. ပှၤလၢအသးထီၣ်ယၤ မ့ၢ်ဃုတၢ်ထီဒုၣ်ထီဒါ ဖုကစၢၢ်ဒုၣ်ဒါလီၤ. ပှၤတဲတကွဲးန့ၣ် ဖးန့ၣ်န့ၣ်န့ၣ် ပှၤ တၢ်န့ၣ်ဆူၣ်ရၤလဲၣ် သးပှၢ်ဆူၣ်လၢကလုၢ် ဖိသၣ်ဆူၣ်လၢဂံၢ်လၢဘါမ့ၢ်ဧါ. နဘၣ်သိၣ်နဖိနလံၤ ဖုကစၢၢ်နသးပှၢ်လံ ယတနၤ နၤဒီးယၤန့ၣ် ပဘၣ်ကတီၤပာ်လၢ တၢ်သွၣ်ခိၣ်အပှ့ၤဟီ ပတဲနၤ တဲနၤလိၤလီၤ. ပဘၣ်ကတီၤပာ်ဆူလၢတၢ်သွၣ်ခိၣ်အပှ့ၤဟီ မုၢ်ဃ့ၢ်လီၤဒံး အိၣ်လၢပမုၢ်ကလီၤနုာ်လီၤ ယတနၤ ပဘၣ်ဟ့ၣ်ဂံၢ်ဘါဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်အီၤ ဒ်သိးကွၢ်လိနံၤတၢ်ခံ တၢ်ဒိတၢ်တဲာ်လၢအဂ့ၤနဟါ, ပှၤကွၢ်နၤတမုာ်အီၤဒီးကဲနဒုးနဒါ, နတၢ်န့ၣ်ဆူၣ်န့ၣ်မ့ၢ်အီၤလဲၣ်ဒံးဒီး နမ့ၢ်ကဲသုးခိၣ်ကျၢၢ် နမ့ၢ်ကဲအဖုကီၢ်ကစၢ်ခိၣ်ဒီး ပှၤမၤဘူၣ်နၤတဘူၣ်လၢၤဘၣ်, နအီၣ်သံသိအီၣ်ဝံၤလံ, ပှၤကညီနဖီၣ်သံသိ နအီၣ်သံသိလၢယဆိကမိၣ်သးဒ်, ကဲစဲးတဲ ဆဲးလီၤ. ပှၤဝဲဒၣ်ပှၤကဲသုးခိၣ် ပဝဲဒၣ်ကဲသုးခိၣ်သ့လီၤ. နသုးခိၣ် သုးခိၣ်သ့ဒ်မ့ၢ်ပှၤ အဝၤဒံးမွဲန့ၣ် ပပၣ်နၤသုးခိၣ်ဖးဒိၣ်ဝဲဝဲန့ၣ်, တၢ်အံၤမူညါန့ၣ် ပပၣ်နၤ ပတအဲၣ်ဒိးတၢ်အ့ၣ်လိာ်ဆိးက့, တဂၤဒီးတဂၤပျဲးဃူလိာ်သး, ခီဘွဲမ့ၢ်တၢ်တၢ်အံၤမူဒၣ်အံၤ အဃိန့ၣ် ပှၤလၢအလုၢ်ဒိၣ်ပှၤန့ၣ် အဝဲန့ၣ်ပသ့ၣ်ညါလိၤလိၤလၢ ပှၤတရၢအံၤန့ၣ်မ့ၢ်ဝဲဒၣ် မီၢ်စိရိၤ, မီၢ်စိရိၤအပှၤလီၤ. အဝဲန့ၣ်သုသ့ၣ်ညါ, တဲဒၣ်သီၣ်လၢပှၤကညီနာ်က့န့ၣ် မီၢ်စိရိၤအပှၤလီၤ. ယဖုကစၢၢ်ယကတဲနၤလိၤလီၤနီၤ, ပှၤဂၤယတတဲအီၤဒီးနၤဒီးယၤ ယတဲခဲအံၤန့ၣ်န့ၣ် ယတဲနၤလိၤလီၤ. ယမ့ၢ်တဲဆါ KTLA နတူၢ်တန့ၢ်ဘၣ်မ့ၢ်ဧါ. နတဲဆါ KNDO KNLA န့ၣ် ခရံာ်တူၢ်တန့ၢ်ဘၣ်နဟါ, တဲနၤတတီဖိလီၤနီၤ. ခီဖျိတဘျီခါန့ၣ် ယၤန့ၣ် ယအၢၣ်လီၤသးလၢထံကီၢ်ပှၤကလုာ် နီၣ်တယၢ်ဖီလာ်အဃိန့ၣ်, ယအိၣ်ဖျဲၣ်လၢကီၢ်သူလ့ၤ, ယအိၣ်ဖျဲၣ်လၢ KNLA KNDO အစုပူၤလီၤ ယတဲနၤတလီၤ. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နတဲဆါန့ၣ် ခရံာ်တူၢ်တန့ၢ်ဘၣ် တဲနၤတတီဖိလီၤ ပျီပျီဖိရှဲရှဲဖိလီၤ. တၢ်လိၣ်ယတဲနၤလိၤလိၤဖိ အစးထီၣ်န့ၣ်ဒီးဆူမဲာ်ညါ, ယတဲနၤပျီပျီ ယဂဲၤဆၢထၢၣ်ဒူဒူလီၤ. ဘၣ်မနုၤယထံၣ်နမ့ၢ်ပၢၢ်ထီၣ်တဘျီလၢ်လၢ်န့ၣ်, နထံၣ်ကမူးထံၣ်ကမၣ်ဝဲဒၣ်ခိၣ်နၢ်လၢ ပၢဆှၢထံလၢကီၢ်ပူၤသ့ၣ်တဖၣ်, ဆိကမိၣ်ထံအီၤ ယတဲနၤလၢအပူၤကွံာ်န့ၣ် နအိၣ်ထံလၢကီၢ် နမၤတၢ်ကမၣ်ဆံးအါလဲၣ် ပှၤသ့ၣ်ညါခဲလၢာ်လီၤနဟါ, နမၤမတၤအံၤလဲၣ် ပှၤတဲနၤ နဘၣ်တဲဂ့ၤတဲဝါသးလၢကီၢ်ချၢတဂ့ၤနဟါ. က့ၤလီၤလၢန့ၣ်န့ၣ် ပတဲနၤ, က့ၤလီၤတကိးဝံၤလီၤ. နဆၢထံၣ်ဝဲလၢကီၢ်သူလ့ၤမ့ၢ်ယၤ, နကသွဲၣ်ညီမ့ၢ်လၢကီၢ်သူလ့ၤဖိန့ၣ်မ့ၢ်ယၤဒီး, နကမၤလၢပှၤကထီၣ်လၢအမဲရကၤသုတတုၤတဂ့ၤမ့ၢ်ယၤ, တဘၣ်နီတမံၤဘၣ်. ခဲန့ၣ် ပကလဲၤမၤ passport လီၤ. စံးမုၢ်စံးတစံးန့ၣ် တၢ်ဂ့ၢ်ကီတအိၣ်လၢၤဘၣ်မ့ၢ်ယၤ, ပကဘၣ်လဲၤဆူ passport အပတီၢ်လီၤ. တဲနၤလိၤလီၤ. အဃိန့ၣ် ပကစးထီၣ်ပတၢ်ရဲၣ်တၢ်ကျဲၤ, ပကက့ၤလီၤတကိးဝံၤလီၤ. ပမ့ၢ်အ့ၣ်လိာ်သးလၢပှၤထံပှၤကီၢ်န့ၣ် တၢ်ဟးဘျုးအဖှိၣ်တအိၣ်ဘၣ်. တၢ်မ့ၢ်ဘၣ်အံၤတဘၣ် ပက့ၤလီၤလၢထံလၢကီၢ်ပူၤန့ၣ်, ပက့ၤကွၢ်န့ၣ်တဘျီ, က့ၤဒ်သိးသိးဝံၤလီၤမ့ၢ်ယၤ. တၢ်နၤသးပှၢ်ယၤသးပှၢ်လီၤဒီးမ့ၢ်ယၤ, နၤဘူၣ်ယၤဘူၣ်ဒီးမ့ၢ်ယၤ, ဘၣ်က့ၤဒ်သိးသိးန့ၣ်မ့ၢ်ယၤ, လၢပှၤထံပှၤကီၢ်ယတဘူၣ်ဒၣ်ဘၣ်နီၤ, ယတဲနၤတတီလီၤ. ယတဲနၤဝံၤလံနီၤ, လၢအပူၤကွံာ်န့ၣ် တဲလၢနမ့ၢ်ထံၣ်လၢအမဲရကၤပူၤမတၤပူၤ နကသွဲၣ်ယၤ နကကျဲၤယၤယၤန့ၣ်, ဘၣ်ဆၣ်သနာ်က့ ယတပာ်သးယၤန့ၣ်ဘၣ်. ပှၤကီၢ်လၢလ့ၤတက့ၢ် ယတဘူၣ်ဒၣ်ဘၣ်. ယပျံၤပှၤတၢ်သိၣ်တၢ်သီ, မ့ၢ်ယပာ်လုၢ်ပာ်ပှ့ၤပှၤတၢ်သိၣ်တၢ်သီ. ယတဲနၤလိၤလိၤဖိပျီပျီဖိရှဲရှဲဖိလီၤ, ခရံာ်တဲနၤလိၤလိၤလီၤ. ခီဖျိနယကွၢ်တဘျီလၢ်လၢ် နမ့ၢ်ပၢၢ်ထီၣ်နကတိၤတၢ်န့ၣ်န့ၣ်, ဒ်သိးနအဲၣ်ဒိးထီဒုၣ်ထီဒါ ယကရၢမိၢ်ပှၢ် ယ KNLA KNDO ဘျီန့ၣ်တကးဒံးဘၣ်, နပဲာ်အၢပဲာ်သီ, နဆိၣ်နထု, တဘျီလၢ်လၢ်နမ့ၢ်ပၢၢ်ဝဲန့ၣ် နလီၤမၢ်လီၤမၢ် နမ့ၢ်ပၢၢ်ဒီး ဆိကမိၣ်နကတဲတၢ်လၢကဲဘျုးကဲဖှိၣ်လၢ ပပှၤကလုာ်ကညီဒီကလုာ်အဂီၢ် လၢဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့နမ့ၢ်ပၢၢ်န့ၣ် ထီဘိန့ၣ် နသူတၢ်ကတိၤလၢပှၤမၢတၢ်ကတိၤလဲၤလဲၤလီၤအဃိန့ၣ် ယတူၢ်တန့ၢ်ဘၣ် ယတဲနၤတတီလီၤ. ယတဲနၤတတီ ယတူၢ်တန့ၢ်ဘၣ်, နတဲဆါဘၣ်မနုၤလဲၣ် ယအီၣ်ဘၣ်သ့စးယထံလၢကီၢ်သူလ့ၤလၢ KNLA အစုပူၤ, အဃိန့ၣ်လ့ၤတက့ၢ် နတဲဆါယတူၢ်တန့ၢ်ဘၣ် တဲနၤပျီပျီဖိရှဲရှဲဖိလီၤ ခရံာ်, ခရံာ်ယူရိယသးနကိးန့ၣ်မ့ၢ်ဧါ. ယတဲထဲန့ၣ်ဒုဒီး ပှၤလၢအိၣ်ဒီးတၢ်သူၣ်ဆးသးဆးဒု ဒွးဝဲကဘၣ်, ပှၤလၢတအိၣ်ဒီးတၢ်သူၣ်ဆးသးဆးလၢ သီၣ်တမှံကီး အိၣ်တဘျုးဂၤ. ပှၤသီၣ်တမှံန့ၣ်အိၣ်ယၤလဲၣ်, ယသူၣ်မ့ၢ်ဆးသးမ့ၢ်ဆးနၤန့ၣ်ယံၤဒီးယတဲနၤ, ယတဲနၤလိၤလီၤနီၤဝါ, ယတဲနၤလိၤလိၤဖိလီၤ. ဒ်ခီကျိဒိၣ်ထူကတီၤန့ၢ်ယၤ phone တဲလၢနတဲဒီးယၤတၢ်ဘျုးအဖိတအိၣ်ဘၣ်မ့ၢ်ဧါ, နတဲဒီးယၤတဘူၣ်ဘၣ်ဝါ. ယတဲနၤလိၤလီၤ. ဆ့ၣ်နီၤတဲသုစပွဲခိၣ်မ့ၢ်ဧါ, ပလၢစိၣ်လီၤဒ်သိးသိးမ့ၢ်ဧါ, န interview ယၤသ့လီၤ ယက interview ပျဲနၤဒ်မ့ၢ်ဧါ. မ့ၢ်နတဲန့ၣ် သးကဆှီဆံးရၤလဲၣ်, နကိးလၢပှၤခရံာ်ဖိ နကိးထီၣ်ကစၢ်ယွၤမံၤ နသးကဆှီဆံးရၤလဲၣ် ယအဲၣ်ဒိးသံကွၢ်နၤ. စဲးတဲ ယထံၣ်အိၣ်တဂၤ, ယဟးဆီၣ်ဟးဆီၣ်တၢ်ဟဲတဲဝဲအိၣ်လၢ group, အသ့ၣ်ဝဲလီၤလၢ group, အ့ၣ်တဲဝဲ KTLA ဝဲအံၤ, အဂ့ၢ်ဝဲဆိၣ်ဝါရၤမးလီၤ, ပတဲလီၤတၢ်ပပာ်လီၤတၢ်အန့ၣ်, တဖှဲးဃီဒီး မတၤတဂၤလဲၣ်ကိးလီၤသးထံပှၤ တဖှဲးဃီဒီးခရံာ်လၢၤဘၣ်ရဲၣ်န့ၣ်, တၢ် KNLA အပှၤလီၤဒီးကဘၣ်မ့ၢ်, နမ့ၢ်ထံၣ်လၢပှၤတဂ့ၤပှၤတဝါန့ၣ် မ့မ့ၢ်ခရံာ်အဖှဲးလဲၤလဲၤလီၤနဝၤ, အိၣ်မဟးဒ်နသ့ၣ်ညါလီၤမ့ၢ်ဧါ. မ့ၢ်တနၢ်တူၢ်ကၠီ တနၢ် နသးဒုးလဲၤတဲတဘၣ်ဘၣ်, ကိးလီၤသးထဲပှၤဒုးဝးကိးရၢ အမံၤသၣ်လီၤ, နာ်က့တထံၣ်မဲာ်နီတဂၤ, အဃိန့ၣ် မ့ၢ်လၢတၢ်အလၢ်ယီၤဘၣ် မတၤဒ်န့ၣ် တနထံၣ်ဝဲလဲၣ် တၢ်လဲၤနုာ်တဲတဘူၣ်နီတထံၣ်ဒီး နလဲၤနုာ်လီၤတဲတမ့ၢ်ဘူၣ်ဒီး ပှၤပၢနုာ်လီၤ နလဲၤနုာ်လီၤတဲတမ့ၢ်ဘူၣ်ဒီး ပှၤကကျၢၢ်နၤဒီဒူၣ်ယဲၢ်သၢဆိကမိၣ်မ့ၢ်ဧါ, နလဲၤနုာ်လီၤတဘူၣ်, နလဲၤပာ်ပၢနုာ်လီၤဝဲ နစံးတမှံတဘျီဃီတဘျီဃီလီၤဒီး နကဲထီၣ်ပိာ်ခွါဒ်လီၤ တဲသုမ့ၢ်ဧါ, ကဲသိးမ့ၢ်တဲန့ၣ် ပှၤတမၢဘၣ်, ပှၤတဟးစ့းခီလၢ social media ဒ်သိးနၤဘၣ်, ပှၤတဟးတဲလၢပှၤခးသွဲၣ်ဘၣ် ယၤန့ၣ်ယမ့ၢ်ထံၣ်န့ၣ်ကမၤ ယၤန့ၣ်ယန့ၣ်မ့ၢ်တက့ၤလီၤလၢ ကီၢ်သူလ့ၤပူၤန့ၣ် မၤထဲကထီၣ်ကီၢ်သူလ့ၤလၢကီၢ်အမဲရကၤနီတဂၤ ပှၤတတဲနီတဂၤဘၣ်, ပှၤတဲတၢ်အိၣ်နၤတဂၤလီၤနီၤ ဆိကမိၣ်ထံလီၤတံၢ်လီၤဆဲးနီၤ OK, ဆဲးတဲ နာ်က့န့ၣ် မၤဖဲလဲၣ်မမၤနီၤ ပဝဲဒုး ပတတဲအါသုဘၣ်, ဝံၤဒီး အဝဲဒၣ်နီၢ်ကညီ သုးက့လွံၢ်မုၢ်တဂၤဒီး တဲဝဲဒၣ်လၢ KTLA န့ၣ် ပှၤတဒုးဘၣ် ပှၤမ့ၢ်ဒုးန့ၣ် တဖျးမဲာ်လီၤန့ၣ် နစးဝါမး နက့ၤလီၤဒုးဝဲလၢနကစၢ်န့ၣ် အဃိသတးသ့ၣ်ညါ တၢ်ဆၢဘၣ် တဖျးမဲာ် ခံဖျးမဲာ် ပဒုးပတကွၢ်န့ၢ်သုဘၣ်. ယတဲလၢညါတဘျီလံ, သုးက့ဃုဒီးသုးက့လွံၢ်န့ၣ် KTLA သုးမုၢ်ဒိၣ်အိၣ်ပှဲၤထူၣ်လီၤ. အဃိန့ၣ် တၢ်တဲန့ၣ်တဲ တၢ်အဲၣ်ဒိးနမဲာ်ချံအိၣ်လွံၢ်တိၢ် နကွၢ်တဖျါလၢၤဘၣ်ကဲဃဲနီၤ, အိၣ်ပှဲၤထူၣ်ဖဲလဲၣ်. ယမ့ၢ်တဲနၤကဟီၣ်စူၤဟီၣ်ကၢ်နနီၤဝါ, ယသ့ၣ်ညါတၢ်ဂ့ၢ်တၢ်ကျိၤနၤဟူဧါ. ယတတဲနၤခဲလၢာ်ခဲဆ့ မ့ၢ်သုးက့လွံၢ်ယတသ့ၣ်ညါ, မ့ၢ်သုးက့ဃုန့ၣ်န့ၣ် ယတဲနၤတီတီလီၤနီၤ ဖုကစၢၢ်နီၤ, ယတအိၣ်လီၤယသးဘၣ် ယတတဲဟးဂီၤနၤဘၣ်. ယတတဲဟးဂီၤစ့ၢ်ကီးတၢ်ကရၢကရိဘၣ်နီၤဝါ, ယတဲနၤလိၤလီၤ. ယတဲနၤတီတီဖိလီၤ, ယတတဲဟးဂီၤနၤဘၣ်. နနၤဒ်မ့ၢ်ဘၣ်တဲ ယတဲဟးဂီၤသ့ ယတဲနၤတီလီၤ. ဘၣ်မနုၤလဲၣ် နတဲခိၣ်နၢ်ဒီဒူၣ်ဖိန့ၣ် ယတဲနၤဘူးလီၤ ပှၤကိးဂၤဒဲးသ့ၣ်ညါလီၤ ပှၤကွၢ်လီၤ ဖျါကြၢး တဲနၤလိၤလီၤ. ဘၣ်ဆၣ်သနာ်က့န့ၣ် ဘၣ်ဃးတၢ်ကရၢကရိ ယတအဲၣ်ဒိးတဲဟးဂီၤဘၣ် ယတဲခဲအံၤန့ၣ်, သုးအိၣ်ဆံးအါလဲၣ် ယတအဲၣ်ဒိးတဲသးဘၣ်နဟူဧါ, နသုးရ့ၣ်ဝဲဘ့ၣ် 20 ဧါ, ယတတဲနီတမံၤဘၣ်နဟူဧါ. ဘၣ်ဆၣ်သနာ်က့န့ၣ် ဆိကမိၣ်ထံအီၤလၢနတၢ်ကတိၤဖိန့ၣ် ကမၤမ့ၢ်အဘၣ်လဲၣ်န့ၣ်, တလိၣ်နမၤတဲ ဒုးသူၣ်ဖှံသးခု ဒုးသူၣ်ခုသး ဒံၣ်ဖိညၣ်ဖိအသးဒ်သိး မူခိၣ်စူၤလီၤသီဒီး ဒံၣ်ဖိညၣ်ဖိသ့ၣ်တဖၣ်သူၣ်ခုသးခု တဲယၤန့ၣ်တဂ့ၤ. ကဲမိၢ်ကဲပၢ် တဲဒၣ်လီၤမိၢ်လီၤပၢ်, ကဲပှၤသူၣ်က့သးပှၢ် တဲဒၣ်ပှၤသူၣ်က့သးပှၢ်ပတီၢ်, နမ့ၢ်ပာ်သးလၢနကဲတၢ်အံၤမူဖိအပတီၢ်ဒီး နဘၣ်ကတိၤသိးတၢ်အံၤမူအပတီၢ်နဝၤ. အဝဲန့ၣ် ခရံာ်ဒိၣ်တဲနၤပျီဖိရှဲရှဲဖိလီၤ. ဘၣ်ထဲလဲၣ်ကမၣ်ထဲလဲၣ် ဆိကမိၣ်လီၤတံၢ်လီၤဆဲး, တလိၣ်ဒီးနကဘၣ်ကူၣ်အၢကူၣ်သီခရံာ်ဒိၣ်ဘၣ်နဝၤ. ဒ်သိးနသ့ၣ်ညါတဲလီၤမ့ၢ်ဧါ, ခရံာ်ဒိၣ်ဒီးတကူၣ်အၢကူၣ်သီတၢ်ဘၣ်. ဘၣ်ဆၣ်သနာ်က့ ပဒ်သိးပှၤအဲၣ်ဘၣ်နၤအသိးနာ်က့န့ၣ် ခရံာ်ဒိၣ်ဒီးပှၤအဲၣ်ဘၣ်အီၤ တၢ်တဲအါတအိၣ်ယံၣ်ဘၣ်. တဲနၤပျီဖိရှဲရှဲဖိလီၤမ့ၢ်ဧါ. နထံၣ်လီၤမ့ၢ်ဧါ, ယဟးလိာ်ခိၣ်လိာ်ကွဲ ဖိဒံဖိသၣ်သ့ၣ်တဖၣ် မတၤသွံၣ်လဲၣ် ကီၢ်သူလ့ၤအသွံၣ်ဒီးမ့ၢ်ဧါ, KNLA သွံၣ်ဒီး နမ့ၢ်ဆိကမိၣ်ယသ့ ဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်တဲန့ၣ်, အဃိန့ၣ် ပတတဲဟးဂီၤတၢ်ကရၢကရိဘၣ် ယတဲဒၣ်က့ ယတဲလၢနၤလီၤ. ပှဲၤထူၣ်ဧါ ယတတဲဘၣ် ပှဲၤထူၣ်ဧါတဲဘၣ်. သုးက့လွံၢ်ဒီးပှၤသူၣ်လီၤပာ်လီၤလၢအပူၤကွံာ်မ့ၢ်ဒီးတဲသး မ့ၢ်ဧါ. တၢ်ပၢၢ်ဆၢနံၣ်နံၣ်ဆူဘျဲၣ်ဒီး သုးမုၢ်ဒုးကအါနံၣ်ဂီၢ်ဝဲတစဲးဖိယၤသၢ ဒီးသုးက့ဃုနာ်က့ဒီး ယကွၢ်လီၤဂာ်လၢတၢ်နံၣ် 70 ဘျဲၣ်ဒီး သုးက့ဃုဒီး တၢ်ထူၣ်ဖျဲးသုးမုၢ်ဒိၣ် KNU ဒီးကအါဝဲယသၢ ဆိကမိၣ်ယသၢ မ့ၢ်ညါ ပှဲၤထံအီၤယသၢ, နပှၤလၢအီၣ်မ့ၤသီးဆံးသီးဖုကစၢၢ်တဲဝဲဒၣ်န့ၣ် ဆိကမိၣ်လၢအဂ့ၤကတၢၢ် ဘံဒီးမဲာ်ဒီးနးနါစိၤဒီးညီညီဖိတဂ့ၤ. ပှၤတဲဒၣ်အံၤတမ့ၢ်လၢအတဲ တၢ်လဲၤတၢ်လဲၤထီၣ်လဲၤထီအဂီၢ်ဘၣ်, ပှၤသးပှၢ်တဂၤအံၤ ကဲစဲးတဲ ခဲအံၤန့ၣ် ဖျါ ယကတဲဖျါန့ၢ်သုရှဲရှဲလီၤ. ပသုးရ့ၣ်အိၣ်ဘ့ၣ် 20 နီၤ, ဖုတလါ ပသုးရ့ၣ်အိၣ်ဘ့ၣ် 20, တနီၤဒုးဖွဲ့စည်းပုံပှဲၤ တနီၤဒုးတပှဲၤဒံးဘၣ်. နသုးရ့ၣ်အဘ့ၣ် 20 န့ၣ် နသုးရ့ၣ်မတၤလဲၣ်, နသုးရ့ၣ်တဘ့ၣ်နတဲပျး နရှဲဒၣ် social media ပတစဲးဖိလၢခံမ့ၢ်ဧါ, တဘ့ၣ်န့ၣ်အိၣ်ပှဲၤကယၤလဲၣ်, တဘ့ၣ်အိၣ်ပှဲၤဆံလဲၣ်. ယတဲနၤလိၤလိၤလီၤ, ယဟ့ၣ်နၤတၢ်ဒိဖဲသုးယဲၢ်ပတီၢ်န့ၣ်လီၤ. သုးယဲၢ်န့ၣ် မ့မ့ၢ်သုးနီၣ်ဂံၢ်ပှဲၤပှဲၤန့ၣ် 12 ဂၤနီၤ ဖုကစၢၢ်. ယတဲနၤသုးယဲၢ်တယၤ သုးဆှံတတဲဘၣ်နီၤ, သုးဒ့တတဲလၢၤဘၣ်, မ့ၢ်တဂ့ၤလၢၤဘၣ်အဃိန့ၣ် ယကတဲလီၤဖဲသုးယဲၢ်ပတီၢ်လီၤနီၤ. ယတဲနၤလိၤဖိလီၤ, အဝဲန့ၣ်တဲပျး နတဲ မ့ၢ်သ့မ့ၢ်ဘၣ်ယၤခဲလၢာ်ခဲဆ့ ယဒွးဘၣ်လီၤမး. ယတဲနၤလိၤလိၤဖိပျီပျီဖိလီၤ, သုတဘၣ်မ့ၢ်လၢပျံၤဘီ ဆၣ်ဘီဒီးထီၣ်လီၤပျံၤသူတဂ့ၤနီၤ. အဝဲယတဲပလီၢ်ဆိနၤနီၤ, ထီၣ်လီၤပျံၤသူတဘိဒီးဆၣ်တဖျၢၣ်ဒ်တဘၣ်ဘၣ်. အဝဲန့ၣ်ကမၣ်, တဲနၤပျီဖိလီၤ. တမ့ၢ်တယတဲနၤဘၣ်နီၤ, လၢနပှၤတဂၤအကျါထီၣ်လီၤဝဲဒၣ် ဆၣ်တဖျၢၣ်လၢပျံၤဘီ ပျံၤသူတဘိန့ၣ် အဝဲကမၣ်. အဃိန့ၣ်န့ၣ် သုးရ့ၣ်တဘ့ၣ်န့ၣ် ကအိၣ်ဆံးအါလဲၣ်, သုးဒ့တဒ့ကအိၣ်ဆံးအါလဲၣ်, မ့ၢ်ဧါ, သုးကျိၤတဘိဝဲနီၣ်ဂံၢ်ဝဲအိၣ်ဆံးအါလဲၣ်, မ့ၢ်ယၤဘျီန့ၣ်န့ၣ် သုးယဲၢ်တယဲၢ်န့ၣ် ကဘၣ်အိၣ်ဆံးအါလဲၣ်န့ၣ် နဒွးဘၣ်လီၤမ့ၢ်ယၤန့ၣ် နဒွးမ့ၢ်တဘၣ်ဘၣ်န့ၣ် ဟဲကိးယၤ phone လီၤ ယကရှဲပၠးနၤခဲလၢာ်ခဲဆ့နီၤ ဝဲတၢ်သ့ၣ်တဖၣ်န့ၣ် okay ကဲ စဲးတဲ သုးခိၣ် ယတဲပကျိတအိၣ်ဘၣ်. ပကျိမ့ၢ်အိၣ်န့ၣ် ပကျိမ့ၢ်အိၣ်တကလးန့ၣ် ပသုးနီၣ်ဂံၢ်အိၣ်တကလးလီၤ. ပကျိမ့ၢ်အိၣ်တကလီၢ် ပသုးနီၣ်ဂံၢ်အိၣ်တကလီၢ်လီၤ. အဃိန့ၣ်တဲဒုးရှဲရှဲလီၤ. ဒီးကျိၣ်စ့ဒီးတၢ်မၤစၢၤလီၤဒီဒူၣ်ဒီးပှ့ၤသုး ကျိဂီၢ်လီၤဒီးမ့ၢ်ဧါ. နတဲတၢ်စုကဝဲၤဒီဒူၣ်ဒီးပှၤလဲၤထီၣ် နတၢ်လီၤ သ့ၣ်မုၢ်သံၣ်ဘီဘိကျိန့ၢ်ဒူၣ်လဲၤပာ်ဘျီ ပှၤနံၣ်ပယီၤကျိ သုးခိၣ်အဲၣ်စ့ဝါထီၣ် နီၣ်ထီၣ် PDF ဖိ တၢ်မဲာ်ညါ PDF ဖိတဖိတဲအ့ၣ်ဖီခးပုၢ် ဟ့ၣ်လီၤပှၤသးသမူဒီဒူၣ်ယံၤဒီး မ့ၢ်နံၣ်ကျိဒီဒူၣ်ဒီးကျိဒူၣ်လဲၤတုၤဘျီ သံကွၢ်လၢနသရၣ်အူကွဲၤန့ၣ် တဲဝဲလဲၤဆှၢပာ်လၢ PC ကျါယၤတဲဝဲဒၣ် အဝဲန့ၣ်လံၣ်အီၤယၤတဘၢဘၣ်မးနီၤ တဲပၠးယၤလီၤမး ယတဲတၢ်တီဖိလီၤ လၢယတဲတၢ်လိၤလိၤဖိလီၤ ခရံာ်တဲတၢ်တဘျီလီၤ လဲၤပာ်လၢ PC ကျါ ကျိန့ၣ်ဆှၢလၢပာ်ဒ်န့ၣ် ခီပညီဖီၣ်သးစုဒီး ဖံးမုၢ် PC ယၤတဲယၤန့ၣ်ညါ အဝဲတၢ်ကတိၤသ့ၣ်တဖၣ်ဟးလၢကီၢ်ပူၤခဲလၢာ်လီၤ ညံယၤတနၢၤနီတထံၣ်ဘၣ်နီၤ ရှဲရှဲဖိ တဂီၤညါယပာ်ဖျါန့ၢ်နၤတဘျီအိၣ်ဘှံးန့ၣ် အဃိန့ၣ် သုဖံးသကိးမၤသကိးတဝၤမ့ၢ်တသ့ဘၣ်တလိၣ်ဘၣ်. သုဖံးသကိးမၤသကိးဒီးဒုၣ်ဒါမီၢ်စိရိၤမ့ၢ်သ့န့ၣ်မး ပာ်စၢၤဝံၤလီၤ. ဝဲဒၣ်ပတတြီသုဘၣ် ပတတဲအါသုက့ၤဘၣ်. အဃိန့ၣ် ကွၢ်လၢသု သးကဆၢသုလီၤ. နာ်က့မ့မ့ၢ်ခဲအံၤန့ၣ် အဝဲဒၣ်မ့မ့ၢ်လၢတၢ်အိၣ်သးအဂီၢ်န့ၣ် ယပလၢၢ်ဘၣ်ဝဲတခါလၢ အခဲအံၤန့ၣ် ဘၣ်ဃးလၢ ဟီၣ်ဖိဆံးတဂၤတၢ်သံဝံၤအလီၢ်ခံအဂီၢ်န့ၣ် ယနၢ်ဟူလၢအပုၢ် ကိးဝဲဒၣ်မတၤလဲၣ် တယၤပိၣ် တယၤပိၣ်ဒီးန့ၣ် သးကူၣ်လီၤသးဝဲမ့ၢ်ဝံၤဒုး သးကလူၤဒုး CTLA ဝံသးစူၤမၤဒ်န့ၣ်တဂ့ၤ ယအဲၣ်ဒိးတဲနၤ သုကဲပှၤသးစၢ်ဒံးလီၤ. ဝံသးစူၤမၤဒ်န့ၣ်တဂ့ၤ. သုမ့ၢ်မၤဒ်အံၤဒီး တၢ်လၢဒူလၢၢ်ခိၣ်န့ၣ် ပဒူပလၢၢ်လီၤ. နသ့ၣ်ညါလီၤနသးတခါန့ၣ် အမ့ၢ် ဖုကစၢၢ်ဒူလၢၢ်ခိၣ် နဒူနလၢၢ်လီၤ နသ့ၣ်ညါလီၤနသးန့ၣ် မ့ၢ်နဒူပှၢ်သံဟါန့ၣ် နသ့ၣ်ညါလီၤနသးဘၣ်ဧါ. လၢနကလၢၢ်ဂီၢ်နဆိကမိၣ်လၢၤဘၣ်ဧါ. လၢနကလီၤဘှံးဂီၢ်နတဆိကမိၣ်လၢၤဘၣ်ဧါ. နတဲပှၤဂၤဒ်နတဲသ့န့ၣ် နကစၢ်နဆိကမိၣ် တၢ်ဒိသူၣ်ဒိသးတအိၣ်ဘၣ်ဧါန့ၣ် မ့ၢ်နဟးထံၣ်တၢ်ကျဲဖဲလဲၣ်တဘိလဲၣ်. တံၤတုၤနၢ်ဟီဧါန့ၣ် နထီၣ်လၢမဲာ်ချံလၢမဲာ်တဲးလဲးမဲာ်ချံဟီဧါန့ၣ် ယဒွးတဘၣ်လဲၣ် ကဲစဲးတဲ ကိးလၢတၢ်အဲၣ်တၢ်ကွံဟီ ဘၣ်သူၣ်ထီၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ထဲသိးတုၤသိး တၢ်သူၣ်လီၤဆီလီၤ နကလဲၤမၤလၢ Johnny အတၢ်ရဲၣ်တၢ်ကျဲၤ မီၤဆ့ၣ်တူၤ တၢ်ရဲၣ်တၢ်ကျဲၤ ပှၤရဲၣ်မၤသံ ပှၤကညီလၢာ်တစှၤလံ. Johnny တဂၤန့ၣ် မၤသံပှၤကညီတဂၤန့ၣ် ပၢလီၤဝဲလၢပနဲစလ့ၣ်ပူၤန့ၣ်တဖျၢၣ် တၢ်န့ၣ်ကိးညါဒ် နဟဲပူၤလၢကီၢ်ချၢနဟူဧါ. နတဲဒၣ်ဝဲန့ၣ် ဂ့ၤနဟဲတုၤလၢကီၢ်ချၢန့ၣ် နတဲလီၤနီၤ နမ့ၢ်အိၣ်န့ၣ်ဒုး နတဲယၤဒုး နမီၢ်ကျိဆၢလီၤပံာ် တဲနၤတတီၤမ့ၢ်နတဲပှၤကညီတမီၢ်အံၤဒ်န့ၣ် နတဲခိၣ်နၢ်တမီၢ်အံၤဒ် နမီၢ်ကျိဆၢလီၤပံာ်န့ၣ်လီၤတံၢ်လံ. ကဲစဲးတဲ သူသးတဖျၢၣ်တဖျၢၣ် အဃိန့ၣ် ပှၤကဲဝဲတၢ်လိာ်ကွဲအီၤ အဃိန့ၣ် ပတဲပၠးတဂီၤတၢ်ရဲၣ်န့ၣ် အဃိန့ၣ် ယအဲၣ်ဒိးတဲဒ်န့ၣ် အဃိန့ၣ် အခဲအံၤန့ၣ် မုၢ်ကျိၤဝဲၤကွာ်န့ၣ် လၢထံခံ မ့တမ့ၢ်ထံ သုးခိၣ် Johnny န့ၣ် အိၣ်ဒီး အ company အဃိန့ၣ် အပျဲၢ် ခိၣ်ဆၢၣ်ဝဲန့ၣ် လီၤယါအံၤ အဝဲခံကံၣ်လီၤ ယသ့ၣ်ညါတၢ်အီၤ ဘၣ်ယိၣ်ဝဲဒၣ်လၢသုးခိၣ်အဲၣ်ခွံကလဲၤမၤဟးဂီၤသ့ၣ်ဝဲတၢ်န့ၣ် အခံကံၣ်လဲၤဟူၣ် အဃိန့ၣ် ရဲၣ်ကျဲၤဝဲ တလိၣ်သုရဲၣ် ပျဲၢ်လီၤဟီဧဲ ပျဲၢ်လီၤနသုးခိၣ်န့ၣ် မ့ၢ်လဲၤမၤဟီဧဲ ထံၣ်သးလံဧဲ လဲၤမၤဟီ တဘၣ်တဲဘှံးဘှးလၢ social media ပူၤတဂ့ၤ ပျဲၢ်လီၤ မ့ၢ်လၢဖျိဝံၤခးမုၢ်ခးစံနွး ဖျိဝံၤစံးဘီယ့ၣ်မုၢ်ကျိၤဝဲၤကွာ်န့ၣ် ပျဲၢ်လီၤနသုးခိၣ်အဲၣ်ခွံန့ၣ် မ့ၢ်ဘၣ်လီၤခးအီၤ ယကဟ့ၣ်ဂံၢ်ဘါအီၤ ယကဂုာ်ကျဲးစၢးကိးပသူလၢ social media ဝဲ ယကဟးလၢပုၢ်ဖိဝဲၢ်ဖိကျါ စတံးအဘ့ၣ်အပှဲၤန့ၣ် ယကပာ်တ့ၢ်ယတၢ်ဖံးတၢ်မၤလၢအဝဲအဂီၢ်န့ၣ် လဲၤခးဝဲဒၣ် မုၢ်ကျိၤဝဲၤကွာ်မ့ၢ်လီၤပှီၤကလီက့န့ၣ် ယကဂုာ်ကျဲးစၢးလၢထံချၢကီၢ်ချၢ ယတဖံးတၢ်မၤတၢ်လၢၤဘၣ် ယတၢ်မၤလီၤ ယကပတုာ်ဝံၤအီၤ ယကဟးလၢစတံးတဘ့ၣ်တဘ့ၣ်ဘၣ်တဘ့ၣ် ဘျီန့ၣ်န့ၣ် ယကဟးဃ့တၢ်မၤစၢၤ ယကဆီၣ်ထွဲမၤစၢၤ okay ကဲ စဲးတဲဖုကစၢၢ် သုမ့ၢ်လူၤအဲၣ်ခွံနီၢ်ကီၢ်န့ၣ် ယကတဲနၤရှဲရှဲလီၤ. ခွါ Johnny နမ့ၢ်လူၤအဲၣ်ခွံနီၢ်ကီၢ်န့ၣ် ထံဃဲသၣ်လၢာ်န့ၣ် နကဘၣ်လၢာ်, နပှၤကဘၣ်လၢာ်, ဖုတလၢ် အဝဲန့ၣ် တမ့ၢ်လၢပတဲထီၣ်လိာ်သးသး ဝံၤဒီးနတၢ်န့ၣ်ဒ်ပှၤတဂၤဒ်နတၢ်န့ၣ်ဒ်ဘၣ်ပာ်လၢကစၢ်ယွၤလီၤအသး, အစိကမီၤမ့ၢ်အိၣ်တမူန့ၣ်ဒ် ယဆိကမိၣ်သးဒ်, နတၢ်အဲၣ်ခွံဒ် ဘၣ်ပာ်ကဲလၢကစၢ်ယွၤလီၤမး ကစၢ်ကျီဟါ ယတဲနၤ ပှၤဟီၣ်ခိၣ်ဖိလီၤ ယတဲနၤမုၢ်ကဝံၤဒံးဒီး, ဒီးဖုကၠီနံၤန့ၣ်ဒီး ပှၤကညီယလီၤ အီၣ်မ့ၤသီဆံးယလီၤ, အဲၣ်ခွံနာ်က့ဒီး အအီၣ်မ့ၤသီဆံးယလီၤ, လၢမ့ၢ်ပှၤတဂၤမ့ၢ်ဆူၣ်ရၤလဲၣ် ယတနၢ်ဟူဒုးန့ၢ်ထံဒုးန့ၢ်ကီၢ်ယ့ၢ်ဘၣ်. လၢအပူၤကွံာ် ယနၢ်ဟူလၢပှၤတဂၤတဲတၢ်ကစီၣ်တဲလၢ 2023 န့ၣ် ကမၤတၢ်သဘျ့န့ၢ်လီၤမ့ၢ်ဧါ, KTLA ကပၢၢ်လၢ န့ၢ်တၢ်သဘျ့လီၤမ့ၢ်ဧါ, လၢခဲကနံၣ်မး ဝါလီၤခးဟီ ပှၤမၤတံာ်တာ်သုနီတဂၤဘၣ် ကဲခးဟီ, ယဟ့ၣ်ဂံၢ်ဘါနၤ ဒီပုၢ်ဒီဝဲၢ်တံၤဖိသကိးတဝဲ share န့ၢ်ယၤမ့ၢ်အါ, ဟ့ၣ်ဂံၢ်ဘါမ့ၢ်အါမ့ၢ်ဧါ, subscribe ယၤမ့ၢ်အါ ဒ်သိးလၢပှၤကထံၣ်ဒီးပှၤ သုးခိၣ်အဲၣ်ခွံကဝးလီၤခးဝဲဒၣ်စံးဘီယိမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ယဟ့ၣ်ဂံၢ်ဘါလၢလၢပှဲၤပှဲၤလီၤ ခရံာ်ရိၤ, မၤနီတမံၤဘၣ်. အဝဲန့ၣ်ယတဲတၢ်ဘျုးဖှိၣ်ယရှဲဖိလီၤ. ပဝဲနာ်က့ သုမၤဘၣ် နံၣ်တကုာ်ညၣ်တကုာ် ပသးတဂ့ၤထီၣ်ခဲလၢာ်ယံၤဘၣ်အဃိန့ၣ် ကမျၢၢ်လၢအဲၣ်ဘၣ်သုဒုးကအိၣ်ဝဲသ့လၢအီၣ်ဘၣ်ပိာ်ထွဲသုထံ လၢကျိၣ်လၢစ့, သုဝဲသုန့ၢ်စ့တလါတလါကလီၢ် 50 60, ပဝဲတလါတလါတန့ၢ်တၢ်နီတမံၤ, ကမျၢၢ်ထံဖိကီၢ် နတန့ၢ်နီတမံၤ နသူၣ်တမုာ်သးတမုာ်ဘၣ်န့ၣ်နၤ, န့ၣ်ဟါ, ဒီးဝဲလီၤခးသၢ ဘျီမသူထီၣ်ဂ့ၤ, ဝဲလီၤခးယကၠီလ့ၤက့ၤဒီး နသူထီၣ်ဂ့ၤဝဲဒၣ် တၢ်ကရၢကရိသ့လီၤဒီး ဘၣ်နီတမံၤဘၣ်မ့ၢ်ဧါ, ရှဲဝံၤသုးက့လွံၢ်, သုးမုၢ်သံၣ်ဘိပဒိၣ်ပပှၢ်လၢကွၢ်တမုာ်ဒီး နရှဲဝံၤခီလၢခီက့သ့မ့ၢ်ဧါ တဲလီၤ နသုးခိၣ်အဲၣ်ခွံန့ၣ်, ရှဲယီၤ, ဒ်သိးသုအတဲဆါဝဲဒၣ်သုးသုးက့ခိၣ်ဧါမနုၤဒ်န့ၣ် ပှၤတဲဝဲဒၣ်ဒီဒူၣ်ယနၢ်ဟူမး, ရှဲဝံၤခဲလၢာ်ဟီတဘၣ်နီတမံၤဘၣ်, တဲလၢသုးက့ခိၣ်လၢသုးက့လွံၢ်တပီၢ်ကျိၤတပီၢ်ကျဲဘၣ်အဃိန့ၣ် ရှဲအီၤ ယအဲၣ်ဒိးရှဲ, ရှဲကၠီလ့ၤက့ၤဒီး နသူထီၣ်စံးဘီယိမုၢ်ကျိၤဝဲၤကွာ်, ခီမ့ၢ်ပပြဲးသုလၢနမ့ၢ်ဘၣ် ပတဲလၢအဂ့ၤဒီးတဲတန့ၢ်လၢၤဘၣ် ကျဲဃူကျဲဖိးတန့ၢ်ဘၣ်အဃိန့ၣ်န့ၣ် ကဲ, စးထီၣ်သ့လံနၤဝဲ, ကဲစဲးတဲ ပမ့ၢ်တလုၢ်အီၣ်ဘၣ်ဘၣ် ပသုးဝဲနၤတချုးလီၤ. ခီဖျိလၢကစၢ်ယွၤတၢ်ဆိၣ်ဂ့ၤ တလဲၤသဒၣ်ဘၣ်ဘၣ်ဒီး ထံဖိကီၢ်ဖိန့ၣ်အသး တဟီၣ်ဆူၣ်လၢ ပတၢ်ဖံးတၢ်မၤအဃိန့ၣ် ပှၤဆီၣ်တခူထီၣ်ဘၣ်. သုးဖိသံၣ်ဖိသ့ၣ်တဖၣ်န့ၣ် ပသုးဖိသုးမါဒီးန့ၣ် ဒီးကစၢ်ယွၤန့ၣ်အဲၣ်ဘၣ်ပှၤလၢ ဖုကၠီနံၤသ့ၣ် ကစၢ်ယွၤအဲၣ်အီၤယံၤ မီၤဆံသူးသ့ၣ် ကစၢ်ယွၤအဲၣ်အီၤယံၤလၢ မ့ၢ်အီၤလဲၣ်မး ကစၢ်ယွၤအဲၣ်အီၤဒ်အံၤနၤဝဲ, နမၤဆိကမိၣ်ကစၢ်ယွၤမ့ၢ်တအဲၣ်ဘၣ်နၤသံဖးယံာ်လံ. ကစၢ်ယွၤအဲၣ်ကိးဂၤဒဲးလဲၣ် ပှၤဟီၣ်ခိၣ်ဖိန့ၣ် မ့ၢ်ယၤ ပတဲလၢပှၤဟီၣ်ခိၣ်ဖိန့ၣ် ပာ်ကၠီလီၤ မ့ၢ်ယၤ သူၣ်အဘီအဝါအဂီၤအလါ ထီၣ်သ့ၣ်အယူၤသ့ၣ်အထီၣ်သ့ၣ်ခံအလီၤတဲာ်ထံကျါသ့ၣ်ညါဘၣ်. ကစၢ်ယွၤအဲၣ်အီၤကိးဂၤဒဲးလီၤနၤဝဲ, အတအဲၣ်လီၤဆီထံၣ်နၤဘၣ် တအဲၣ်လီၤဆီထံၣ်နဖှဲးဘၣ်နၤဝဲ, တအဲၣ်လီၤဆီထံၣ်နအဲၣ်ခွံတဂၤဘၣ်နၤဝဲ, ကဲစဲးတဲ အီၣ်ဘၣ် ဒ်မ့ၢ်ဒ် အဃိန့ၣ် ယအဲၣ်ဒိးတဲဃုာ်ဘၣ်သုကန့ၣ်လီၤ. တမ့ၢ်လၢယတဲထးသးထီၣ်သုဘၣ်, ရဲၣ်ကျဲၤဘၣ်ဂီၢ်က့ၤ, တၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် ခီဖျိလၢကၠီဖိဆံးန့ၣ်မၤ ပှၤတဂၤန့ၣ် တဘျီဝံၤတဘျီ တဘျီဝံၤတဘျီအဃိန့ၣ် တၢ်ကဲထီၣ်သးဒ် တၢ်သးသမူလၢာ်ဝဲ, အဃိန့ၣ် သုမ့ၢ်ဆဲးမၤဒ်န့ၣ် ယကတဲပျီၢ်သုရှဲရှဲလီၤ. အခဲအံၤန့ၣ် ကစၢ်ယွၤန့ၣ်အိးထီၣ်ကျဲလံ, လၢသုကက့ၤလၢ ပၤရဒံစူးန့ၣ် နကစၢ်ယွၤမ့ၢ်အိးထီၣ်ကျဲဒီး ကအိးထီၣ်ကျဲကိးဂၤဒဲးလီၤ မ့ၢ်ယၤနီၤ ကအိးထီၣ်ကျဲကိးဂၤဒဲးအဂီၢ်လီၤ. ကစၢ်ယွၤအိးထီၣ်ကျဲန့ၣ် ကဘၣ်စံၣ်အဂီၢ်ဟါနီၤန့ၣ် နမၤဆိကမိၣ် နဘၣ်ပှ့ၤဘၣ်ယွၤမံၤတၢ်ကလီကလီတဂ့ၤ, ဖုကစၢၢ်နသးပှၢ်လံ ယတဲနၤ, အိၣ်နၤယဒုး ဘၣ်ဒီး နမိၢ်နပၢ်လၢသိၣ်နၤတန့ၢ်ဘၣ်ဆိကမိၣ်သးလၢညါန့ၣ် နကဖံလူၢ်ကူတဂၤအံၤလီၤဘၣ်ဒီး နထူးဆါဒီးခရံာ်ရိၤဘၣ် ခရံာ်ရိၤနာ်က့မိၢ်ပၢ်သိၣ်တန့ၢ်ဘၣ် ခိၣ်နၢ်မးသိၣ်တန့ၢ်ဘၣ် နဖံလူၢ်ကူလီၤယဲ ပှၤနမ့ၢ်ဟူထီၣ်ဒီး နကစၢ်ယွၤအိးထီၣ်ကျဲဒီး အိးထီၣ်မတၤကျဲလဲၣ်. ပှၤတဲလၢမီၤဆံသူးမၤတၢ်အဲၣ်တၢ်သီ မီၤဆံသူးမၤဒီးဃဲဃဲသဲယိာ် မီၤဆံသူးမၤကန့ၣ်ကန့ၣ် မီၤဆံသူးအိၣ်မူတုၤလၢခဲအီၤဒီး ယလၢပကထွဲးဆိလၢမီၤဆံသူးမဲာ်ညါယၤဖုတလါ, ဖုကစၢၢ်မၤမ့ၢ်ဖးခၢယံၤနီၤ အအံၤ နဆၢသံၣ်ဆၢပှၢ်ပခိၣ်ပနၢ်လၢပှၤသူၣ်က့သးပှၢ်သ့ၣ်တဖၣ်တသံတသံနၢ်ဟူလၢ နထွဲးဆိလၢမဲာ်ညါဒီး မ့ၢ်ယၤဒီးရံး သုမ့ၢ်ဆဲးလူၤဆဲးမၤ သုးခိၣ်အဲၣ်ခွံန့ၣ် သုကလၢာ်, ရှဲဖိလီၤန့ၣ် ထံဃဲသၣ်လၢာ်သုလၢာ်လီၤ. တဲပျံၤသုတမ့ၢ်ဘၣ်. အဝဲ တဲသုရှဲလီၤ. ပှၤအဲၣ်ဒိးထံၣ်သးလံနၤ, မ်ထံၣ်သးမ့ၢ်တန့ၢ်အီတဝံၣ်လၢၤဘၣ်, ပှၤပှၤပှၤ မၤတဘၣ်လၢၤဘၣ် ဒါကတိၤဖျဲး မၤလၢဃဲလၢလၢလၢသူလၢလၢဃဲလၢလၢယၤန့ၣ်ဧါ, တဲနၤတၢ်ကတိၤန့ၣ်ကတိၤကွၢ်အီၤ ကတိၤမူပှၤမ့ၢ်တသ့ၣ်န့ၣ် ကတိၤသံပှၤတဂ့ၤ ဖုကစၢၢ်ဧၢ, ဒီးတၢ်အ့ၣ်လိာ်မ့ၢ်တအိၣ်ဘၣ်န့ၣ် ကတိၤအ့ၣ်လိာ်သးတဂ့ၤ, ဒုၣ်ဒါမ့ၢ်တအိၣ်န့ၣ် ဃူဝဲထီၣ်ဒုၣ်ဒါတဂ့ၤ, နသးပှၢ်လံ, ဆိကမိၣ်ဒီးပဲာ်ထံနီၤဖးအီၤ, ပှၤလၢအဲၣ်ဘၣ်န့ၣ်ဒိၣ်ကအိၣ်ဝဲသၢမ့ၢ်ဧါ, ပှၤအ့ၣ်နၤတဒူၣ်ဒီး အကျဲတဘိဃီဒီးနၤလီၤဒီး ယတဲလိၤလိၤဖိပျီပျီဖိရှဲရှဲဖိလီၤနၤဝဲ, ပှၤကတိၤတဂၤအံၤဒုးကြၢးလၢပှၤနၢ်ပၢၢ် မ့ၢ်နပှၤသူၣ်က့သးပှၢ်လၢအအိၣ်နၤထံထံဂုၢ်သီသ့ၣ်တဖၣ်ဟီဒီး ဟဲတဲဒီးယၤဟီဒီး အဝဲပဲာ်ထံနီၤဖးတၢ်ဘၣ်လီၤ. ပှၤသ့ၣ်တဖၣ်န့ၣ် သ့ၣ်ညါဘၣ်ဝဲနဂ့ၢ်နကျိၤ, ဒီးနတၢ်စံးတၢ်ကတိၤန့ၣ် အိၣ်ဒီးထံၣ်ပှၤဒူပှၤဃိၤတၢ်ကတိၤလီၤ. လၢညါလံၤလီၤတုၤလၢခဲအံၤလီၤ တဲဝဲဒၣ်. နအိၣ်လၢန့ၣ် နအိၣ်လၢန့ၣ် ဆၢကတီၢ်နဟူးနဂဲၤတဘူၣ်အါဘၣ် တဲဝဲဒၣ်. နတုၤလၢကီၢ်ချၢ နကွၢ်တၢ်ခွဲးတၢ်ယာ်အိၣ်ဒီးနဂီၢ်တစဲးဖိ နကွၢ်နကတဲကွၢ်လၢနကဆိၣ်, အပူၣ်ကဲန့ၣ်မး. အဝဲသူၣ်က့သးပှၢ် လၢအအိၣ်ဘၣ်ဃုာ်နၤတပူၤဃီတလိၣ်ဃီဒ်န့ၣ် တဲပျးတၢ်ဂ့ၢ်တၢ်ကျိၤ ဒီဒူၣ်လၢယအိၣ်န့ၣ် တဲနၤလိၤလီၤ. တဲပျးနၤနဂ့ၢ်တကျိၤလိၤလီၤ ယတဲနၤတီတီလီၤမး. နအိၣ်မူန့ၣ် ကလဲၤမၢကလဲၤလဲၤကလဲၤအီၣ်ကလဲၤက့ၤကလဲၤန့ၣ် တဲဝဲခဲလၢာ်လီၤ. ထီဘိန့ၣ်နဟးဃုတၢ်သဘံၣ်သဘုၣ်, ထီဘိန့ၣ်နအဲၣ်ဒိးဟးဒုးလီၤဖးတၢ်, ပှၤသ့ၣ်ညါလီၤတခါန့ၣ် ကဲစဲးတဲ အဃိန့ၣ်မၤတဂ့ၤ, ဂုာ်ကျဲးစၢးကျဲၤဃူလိာ်သး, အဒိသုထံၣ်လိာ်သး, ဒီးသုးခိၣ်နၢၤဒါတမုာ်ဘၣ်, ဒီးဖုကၢအိၣ်ဒံးဒီး, ကဲ ခိၣ်နၢ်ယံၤဒီး အမ့ၢ်ဝဲ မ့ၢ်ဝဲ, သုးခိၣ်နၢၤဒါန့ၣ် တၢ်ဂ့ၢ်ကီတအိၣ်ဘၣ်. သုးခိၣ်နၢၤဒါန့ၣ် အတသီၣ်တသဲတၢ်ဘၣ်, အတတဲတၢ်လၢအဂၤနီတပူၤလၢၤဘၣ်, ပထါဘၣ်ဒီး ပပာ်ကတီၢ်ဘၣ်ယဲ လၢနၤလၢနဖီလာ်ခံဂၤသၢဂၤ, နီၢ်တမ့ၢ်ကိးဂၤဒဲးဘၣ်, နီၢ်ကတိၤသဘံၣ်သဘုၣ်တၢ်, ဒီးပှၤကတဲနၤဒ်လဲၣ်, နဒၣ်တဲမူနီၢ် နအိၣ်လၢကီၢ်ချၢဒ်နကျိာ်လီၤဒီး က့ၤလီၤလၢန့ၣ်သု က့ၤတဲလၢမဲာ်သကိးမဲာ်သၢမ့ၢ်ဧါ, က့ၤလီၤသတဲမူဒီဂၤယါဒီးမ့ၢ်, ယထံၣ်ဘၣ်နလီၢ်နလၤတဟီ, နာ်က့နၢ်ဟူလၢအပူၤကွံာ်အီၤဒီး, လၢနဖှဲးစံကျါန့ၣ် တဲလၢပှၤဖျိးဝ့နၤ ပှၤပတုာ်ဃာ်နၤဟီဧါ, ကန့ၣ်မး, အဃိန့ၣ်တၢ်တမံၤတမံၤဟီဒီး က့ၤလီၤနကစၢ်ဒီးက့ၤထံၣ်လိာ်သးဒီးခိၣ်နၢ်ယါ က့ၤရှ့ယါမ့ၢ်ဧါ, ဘၣ်နီတမံၤဘၣ် သုးက့ခိၣ်နၢ် သုးက့လွံၢ်, ဖုသုးက့ခိၣ်ဒီးတဘၣ်နီတမံၤဘၣ် ပှၤကညီဒီးယိယိဖိလီၤ, နက့ၤတဲဒီးဆွ့ၣ်မ့ၢ်ယလီၤတူၢ်လိာ်ဝဲလီၤ, ယတဲနၤလိၤလီၤ, ပက့ၤလီၤတကိးဒီး 2024 သးသမူမ့ၢ်တဟးနီတဂၤဒီး ပက့ၤထံၣ်သး ပက့ၤတဲတကိးတၢ်သ့လီၤနဝဲ က့ၤဘူၣ်လီၤမး, နက့ၤဘူၣ်ယက့ၤဘူၣ်လီၤ ယၤလံတက့ၢ်လီၤ ကွၢ်နကယီၢ်လီၤသုးက့ဖဲလဲၣ်တဘ့ၣ်ဒီး ယကယီၢ်လီၤကိးဘ့ၣ်ဒဲးလီၤ ယၤန့ၣ် ယတဲနၤဒီလီၤ, ကဲစဲးတဲ တဲတကိးဒီးဘၣ်သ့လီၤ, ပကျဲၤဘၣ်ဂီၢ်လိာ်သးသ့လီၤ, ဒီးလၢဖုကစၢၢ်တကိးနာ်က့အိၣ်ယံၤဒီး န့ၣ်, ထီဘိဒံးတဲလီၤဒီး ပှၤဒုးအိၣ်ထီၣ် KTLA န့ၣ် ဖုကစၢၢ် တဲမး တၢ်ရဲၣ်တၢ်ကျဲၤဝဲအံၤ တမ့ၢ်ပရဲၣ်ကျဲၤဘၣ် ဖဲတနံၣ်တလါဘၣ်, ပရဲၣ်ကျဲၤအဘျီ အနံၣ်တဖၣ်အနံၣ်, အဃိန့ၣ် ကျဲအိၣ်ဟိထီၣ်သးအံၤန့ၣ် မ့ၢ်လၢကစၢ်ယွၤတၢ်ကတဲာ်ကတီၤလီၤ. ပှၤမ့ၢ်တသုမ့ၢ်တထုးဝံၤသုးခိၣ်ကျၢၢ်နၢၤဒါဘၣ်န့ၣ် လၢ KN တနံၤညါအိၣ်ဘှံးနံၤဖုကစၢၢ် ပှ့ၤဘၣ်နယွၤနကစၢ်မံတၢ်ကလီကလီပူၤတက့ၢ်. ဝံသးစူၤဒီးကွၢ်လၢတၢ်မၤလိာ်အဘီတဆံပူၤန့ၣ်တက့ၢ်. ကဲစဲးတဲ ယိၤလီၤဘၣ်န့ၣ် ပဂဲၤဆၢထၢၣ်တန့ၢ်လၢၤဘၣ်ခဲအံၤ ပဃုထၢထီၣ်ခိၣ်နၢ်တဘၣ်ဘၣ်. ပခိးလၢဖုဘီဒီး ဖုဘီတဂၤန့ၣ် ကမၤဝဲဒၣ်စ့အသီတဘ့ၣ် လံာ်ကဘျံးဝါအသီတဘ့ၣ် ကနၣ်မုာ်တံၢ်နၤ ကနၣ်မုာ်နာ်က့ အဝဲတမၤဝဲနီတဘျီဒီး နတဲဆါအံၤသုးခိၣ်ဖုဘီမ့ၢ်ဘူၣ်ဒီး တဲဟီသုမ့ၢ်ဧါ. နတဲအံၤသုးခိၣ်ဖုဘီမ့ၢ်ဘူၣ်ဒီး ယီၢ်လၢကီၢ်သူလ့ၤအိၣ်ဒီး ဒ်သိးနတဲတၢ်လီၤမ့ၢ်ဧါ. ခရံာ်တအိၣ်ဒီးနဒွးဘၣ်လီၤ. ယတတဲဆါနခိၣ်နၢ်လၢၤဘၣ်, တဲဆါယခိၣ်ယနၢ်တဂ့ၤ. ယနၢ်ပျီပျီဖိရှဲရှဲဖိလီၤ. ခရံာ်တအိၣ်လီၤ တဲနၤလိၤလီၤ ကီၢ်သူလ့ၤ KNLA လီၤဒၣ်အံၤ အီၣ်ဘၣ်သ့စးအံၤထံလၢလၢပှဲၤပှဲၤအဃိန့ၣ် သ့စးတဖီဘၣ်. ပှၤဟဲထီဒါ ပှၤလၢကထီဒါယၤတဂၤ ဟဲထီဒါအီၤတၢ်ဂ့ၢ်ကီတအိၣ်ဘၣ်. ဘၣ်ညါဒ်ပျီပျီဖိရှဲရှဲဖိလီၤ. တဘ့ၣ်လီၤထၢၣ်လၢၤဘၣ် ဆၢတဲာ်လီၤသးဒူဒူဖိပျီပျီဖိလီၤ. အဃိန့ၣ် တုၤလၢပရဲၣ်ကျဲၤတၢ်ဝဲကၠီဒုဘျီဒီး အဃိန့ၣ် တၢ်တမံသူၣ်မံသးဘၣ်နာ်က့ ဟဲပၢၢ်ထီၣ်လၢအဖိလံၤကျါလၢအကစၢ်ဒုး တဲတဘၣ်က့ဘၣ် အကစၢ်နာ်က့ ယနၢ်ဟူတဲဒၣ်မး တဲဝဲဒၣ်လၢ KTLA အ general န့ၣ် မ့ၢ်ဝဲကၠီဒုအတဲကိးတၢ်ဒီးစံလ့ၣ်နၤဒၣ်န့ၣ် ယကနၣ်မး နာ်က့ယတတဲနီတဘျီ. အဃိန့ၣ် တၢ်သးမံန့ၣ်တအိၣ်လၢၤဘၣ်. တၢ်သးမံမ့ၢ်တအိၣ်ဘၣ်နာ်က့ဒီး ပှဲၤထံကၠီၤထံထိၣ်ထံဂ့ၤကိးဂၤဒဲး ယအဲၣ်ဒိးတဲ ကီၢ်သူလ့ၤဝဲအံၤန့ၣ် တမ့ၢ်ပှၤဒုးအိၣ်ထီၣ်တၢ်အသီတမ့ၢ်ဘၣ်. ခီဖျိလၢကီၢ်သူလ့ၤန့ၣ် ပှၤမၤလီၤမၢ်ဝဲဒီး ပှၤဒုးအိၣ်ထီၣ်က့ၤလၢ KNLA တၢ်ဒီသဒၢ သုးမုၢ်ဒိၣ် ကညီဒီကလုာ်စၢဖှိၣ်ကရၢတၢ်ဒီ ဒီးနမ့ၢ်သ့ၣ်ညါပိာ်ထွဲတဖဲန့ၣ် ဖုဘိမၠးအိၣ်မူအစိၤခါဒီးမၤအီၤသၢ ပာ်ဖျါထီၣ်ဖဲန့ၣ်သၢ ကီၢ်ခိၣ်စီၤဘးအူကၠံအီၤဒီး ပတချုးန့ၢ်အီၤဘၣ်. ပချုးလၢဖုဘိမၠးန့ၣ် အိၣ်ဖဲန့ၣ်ဒီး ထီဒီးကီၢ်သူလ့ၤတဘျီဃီယဲ, ထီဒီးကီၢ်သူလ့ၤသုးမုၢ်ဒိၣ်သၢ, မ့ၢ်ဧါ. တၢ်ထူၣ်ဖျဲးသုးမုၢ်ဒိၣ်ဒီးသူအီၤတဂ့ၤသၢ မ့ၢ်ယါန့ၣ်, ဖဲန့ၣ်နတဟူတဂဲၤဘၣ် နကသါတဘူၣ်ဘၣ်လီၤ. မ့ၢ်န့ၣ် တဲနမ့ၢ်ကျၢၤတဘၢဘၢန့ၣ် မ့ၢ်သ့ၣ်ညါတဘၢဘၢန့ၣ် ဘၣ်မတၤလဲၣ် ပအိၣ်လၢညါဆိခါ နတသီၣ်တသဲဘၣ်မတၤလဲၣ်. ယအဲၣ်ဒိးသံကွၢ်နၤတခါန့ၣ်မး, နတဲဆၢယၤသ့ဧါ, နတဲဆၢမ့ၢ်သ့လီၢ်ခံ နမ့ၢ်လဲၤစိၤန့ၣ် တဲလီၤယၤတဘျီဃီနၤဝဲ. ဒီးသုးမုၢ်ဒိၣ် အဝဲသ့ၣ်န့ၣ်မၤဝဲဒ်န့ၣ် အနီၢ်ကီၢ်တၢ်ရဲၣ်တၢ်ကျဲၤရၢန့ၣ် မ့ၢ်ဒၣ်မီၢ်စိရိၤတၢ်ရဲၣ်တၢ်ကျဲၤလီၤ. အဃိန့ၣ် ထီဘိန့ၣ်ယတဲလီၤ တၢ်လၢကီၢ်သူလ့ၤန့ၣ် ပယီၤတရဲၣ်ပျံၤဝဲဒိၣ်မး. အပျံၤဝဲနသ့ၣ်ညါလီၤ. တမ့ၢ်ထဲပယီၤလၢညါဘၣ်, ပယီၤခဲအံၤ ပျံၤဝဲဒိၣ်မး ကီၢ်သူလ့ၤ ကအိၣ်ထီၣ်ဂီၢ်န့ၣ် အအံၤ နအီၣ်ဆၣ်စိၣ်ကံမ့ၢ်ဂ့ၤန ကီၢ်သူလ့ၤကအိၣ်ထီၣ်အဂီၢ်ကလဲၣ် ဖုကစၢၢ် လၢညါယထီၣ်တၢ်မၤလိယလီၤကကးတၢ်လၢဂီၤခီန့ၣ် ဘၣ်သံကွၢ် သုမ့ၢ်မတၤလဲၣ် ကီၢ်သူလ့ၤ မၤမတၤလဲၣ် ဒုးတၢ်လၢမတၤဒုးဂီၢ်လဲၣ် ထံကီၢ်ကလုာ်ဂီၢ်တၢ်သဘျ့နဝဲ ပကိးလၢညါလံၤလံၤလဲၣ် ယပတကိးလၢ သုမ့ၢ်မတၤလဲၣ် KNLA ပတကိးနီၣ်ထံဘၣ်နဝဲ သ့ၣ်ညါလီၤနသးယံၢ်သၢမ့ၢ်လၢဖုဘိၣ်မၠါကၠိနဝဲ မ့ၢ်နထီၣ်ဘၣ်တၢ်မၤလိယၤ ဂံၢ်ခီၣ်ထံးတၢ်မၤလိမနုၤနထီၣ်ဘၣ်ယၤ ယအဲၣ်ဒိးသံကွၢ်နၤ ယသံကွၢ်နၤ ဂံၢ်ခီၣ်ထံးတၢ်မၤလိပတီၢ်တစဲးဖိလီၤနီၤ. အဃိန့ၣ်န့ၣ် ပှၤလၢထီၣ်ဘၣ်ဝဲဒၣ်တၢ်မၤလိသ့ၣ်တဖၣ်န့ၣ် သရၣ်သ့ၣ်တဖၣ်န့ၣ်ကကိးဝဲလီၤ လၢတၢ်သိၣ်လိ ground န့ၣ် ပှၤတၢ်သံကွၢ်ပူၤလီၤ သုမ့ၢ်မတၤလဲၣ် ပှၤတဲလီၤကီၢ်သူလ့ၤလီၤ မၤမတၤလဲၣ် ဒုးတၢ်လီၤပကသ့ဝဲလီၤ. မ့ၢ်ဧါ, ဖုကစၢၢ်နနၢ်ပၢၢ်ယၤသ့ၣ်တဖၣ်န့ၣ် နတဲတမှံဒၣ်ယၤလီၤ မတၤမၤလီၤမၢ်လီၤ ကီၢ်သူလ့ၤ ကီၢ်သူလ့ၤလၢညါလံၤလီၤနဝဲ ကဲစဲးတဲဖုကစၢၢ် NUG မတၤမ့ၢ်ဂ့ၤသရၣ်အံၤန့ၣ် ပျံၤဝဲတပှၢ်ကတၢၢ်လၢကီၢ်သူလ့ၤကအိၣ်ထီၣ်အဂီၢ်န့ၣ် အဃိန့ၣ် အဝဲသ့ၣ်ဂုာ်လီၤဘျီတဲာ်ခိၣ်လဲၤကူၣ်လီၤကဲ အဃိန့ၣ် ပှၤကညီဖိအီပီသ့ၣ်နီၤ ယအဲၣ်ဒိးတဲကစၢ် ဟးတဲကြီလဲလဲ ပှၤအီပီလၢနၤအီၤ နဟးတဲလၢပှၤဂၤအီပီလၢပှၤကညီဖိအီပီ နတဲပှၤကညီဖိလီၤပာ်ကၠီလီၤ ပာ်ဃုာ်လၢနကစၢ်လီၤ နပှီၢ်လီၤဖံချါန့ၣ် ခုဒီးနမဲာ်သၣ်န့ၣ် နမဲာ်ကးနမၤထွဲလၢပျၢၤလံ ဖုကစၢၢ် ဟးတဲတမှံယၤလဲလဲ ကီၢ်သူလ့ၤဒီး ပထီၣ်တၢ်မၤလိလၢ ပသးအိၣ် 17 နံၣ် 18 နံၣ်ဒီး ပတဲလီၤလိၤလီၤဒီး မ့ၢ်ဧါ ပသ့ၣ်ညါသးလၢ ကီၢ်သူလ့ၤဒီး လၢပအိၣ်ဖျဲၣ်လီၤဒီး ပှၤကိးလီၤကီၢ်သူလ့ၤ ကီၢ်သူလ့ၤလီၤမး ဖုဘိၣ်မၠါတကိးကီၢ်လၢအဂၤလီၤမး လၢကိးညါလၢဖုဘိၣ်မၠါလဲၤပူၤ ဖုဘိၣ်မၠါလဲၤမ့ၢ်တပူၤဝဲဒီး မ့ၢ်နာ်ဝဲနပျိဘၣ်တီၢ်လီၤ ယသ့ၣ်ညါလံ အကနၣ်လၢခရံာ်ဒိၣ်စုပူၤလီၤ ကမၢခရံာ်ဒိၣ်ပာ်လီၤနပျိ ယသ့ၣ်ညါလံ တဲနၤပှဲၤကဲစဲးတဲ ပှၤအီပီတၢ်ခဲအံၤ တမ့ၢ်အီပီကလီကလးဘၣ်. ပာ်လီၤသးလၢသ့လံာ်သ့လဲၢ် ကျၢလံာ်ကျၢလဲၢ် တဲကလၤဝါရဲၣ်နာ်က့ ပှၤအီပီလီၤ. နမ့ၢ်န့ၣ်တဲန့ၣ် ကဘၣ်သုးခိၣ်နၢၤဒါသုး ဆှီအီၣ်တစဲးဖိသုး ကီၢ်သူလ့ၤပူၤန့ၣ် ဖုဘိၣ်မၠါတဲဝဲဒၣ်လၢ ကဆှၢဖိခွါလၢကီၢ်ချၢတဂၤဒီး ကဟဲမၤလိတၢ်ကိၢ်အကူၣ်သ့ဒီး နလဲၤတဲယၤန့ၣ်ဘျီဒီး က့ၤဘၣ်ဒိဝဲသုးခိၣ်နၢၤဒါဖးန့ၣ်န့ၣ် တဲဒီးကွၢ်တဲဝဲက့ၤသုး နတၢ်ဟါန့ၣ် ကီၢ်သူလ့ၤဝဲပာ်လၢပပာ်လုၢ်ပာ်ပှ့ၤ သုးခိၣ်နၢၤဒါဒီး ပှၤအါကိးအါထါအီၤဒီး သ့ကလုာ်ဂၤကျီၢ်မနုၤကျီၢ် သ့ယိၤကျီၢ် သ့ပယီၤကျီၢ် သ့ကလၤဝါကျီၢ် ပှၤပာ်လုၢ်ပာ်ပှ့ၤ နတဲဒၣ်တထံၣ်န့ၣ် က့ၤဘၣ်ဒိကၢကဒၢဒီး နက့ၤတဲဆါနခိၣ်နၢ်ဘၣ်ဝဲလဲၣ် မ့ၢ်ဘၣ်ဟ့ၣ်ဂံၢ်ဘါဒီး ဖုကစၢၢ်တၢ်ယကမၣ်လံနၤဝဲ နလူၤသးမၤနတၢ်လီၤ ဖိတပိာ်ကျဲဘၣ်လီၤနၤ မ့ၢ်လီၤတံၢ်လံ ကဲစဲးတဲ ယအဲၣ်ဒိးတဲလံ အဃိန့ၣ် ဖါတၢ်သူတဲပၠးဝဲယၤလဲၣ် အဝဲဒၣ် စံးဘှါယ့ အသုးဒီးတမျၢ်အသုးပၢတၢ်ဒုး သုဒွးဘၣ်လီၤဒီးတဲဝဲ နံၤယၤကဲကဲကဲ နဖါတၢ်သူနာ်က့ စံးန့ၣ်သ့အီသံးဒီးယလီၤ တလီၤဆီဒီး နမၤဘၣ်ဝဲလဲၣ် နတၢ်သူဒုန့ၣ် တၢ်ပှၤချၢၣ်ခိၣ်ကၠိဖိပသ့ၣ်ညါယဲ ပအိၣ်ထံသ့ၣ်ဂံၢ်ကၠိဒီးမ့ၢ်ဧါ မတၤပှၤမတၤပှၤ သရၣ်မုၣ်ဟဲလီၤဟီပှၤဒုနဒွးဘၣ်လီၤ တမ့ၢ်လၢအအၢထံန့ၣ်ဘၣ် တမ့ၢ်လၢအဂ့ၤထံန့ၣ် ပသ့ၣ်ညါဒၣ်ဝဲ နလံဃ့ခဲလၢာ်လဲၣ် တၢ်ရဲၣ်န့ၣ် ပဝဲဒၣ်ပမ့ၢ်အိၣ်ကၠိဘၣ်ဒ်သိးတမီၢ်န့ၣ် နာ်က့သ့ၣ် ပတဲဘူးယဲ ပအဲၣ်မါကလီၤဝါမုၢ်ဘူးယဲ အဘၣ်မနုၤလဲၣ် ကဲစဲးတဲမ့ၢ်န့ၣ် တၢ်ဝဲန့ၣ်ဒၣ် နတအိၣ်ဃာ်လၢ ဖုကစၢၢ်မးတၢ်ဝဲဒုးသ့ဘၣ် တၢ်တဲပှၤတတဲဝဲဒ်န့ၣ် ဖုကစၢၢ်ထံၣ်လီၤ ဖုကစၢၢ်စံးဂၤကျိာ် ကျိာ်ထါလီၤတဝံၣ်မ့ၢ်န့ၣ် တၢ်တဲပှၤတတဲဝဲဒ်န့ၣ် မ့ၢ် ပဝဲရဲၣ်ကျိာ်ကစၢ် တၢ်မူန့ၣ် ပဝဲရဲၣ်ကျိာ်ကစၢ် ကျိာ်ကစၢ်န့ၣ် ပလဲၤတၢ်လိၤလိၤ ဒ်သိး ကျိာ်ကစၢ်လီၤ. ကျိာ်ကစၢ်လၢပှၤကၢထံၣ်လၢဝါကျိခိၣ်ခၢၣ်ထံးန့ၣ်မ့ၢ်ဝဲလဲၣ် ကၢပှၤကၢဒုးကျိာ်လီၤယၤ နန့ၣ်ကဲကျိာ်ဟီ ပှၤကၢလၢဝါကျိခၢၣ်ထံးန့ၣ် နန့ၣ်ဆိကမိၣ်က့သ့မ့ၢ်ဧါ လၢညါဒီးကိးလၢတၢ်မူဒီး ခဲက့ၤကိးလၢကျိာ်ကစၢ်န့ၣ် လီၤစၢ်တၢ်လဲၣ်နၤမ့ၢ်ဧါ ဝဲဒၣ်သုးခိၣ်နၢၤဒါဒုးပာ်လုၢ်ပာ်ပှ့ၤအီၤလီၤ အိၣ်ဒီးတၢ်ကူၣ်ဘၣ်ကူၣ်သ့ တဲလီၤ သ့ကီးမုၢ်ကီးလၤဝါ သ့ယိၤမတၤ ထီၣ်ဘၣ်ကၠိလၢကံၢ်မဲပူၤ လီၢ်ခံအိၣ်ကၠိလၢကီၢ်ချၢ ပသ့ၣ်ညါခဲလၢာ်ခဲဆ့လီၤ. နတဲဟးဝဲနခိၣ်နၢ်တကွဲးန့ၣ် တ့ၢ်ဝဲလဲၣ်ဒၣ်န့ၣ် ညီလၢၤဘျီလဲၣ်နၤအံၤဒ် ဘၣ်ဒီးနကထီဒါအံၤတၢ်ကတိၤတကိးဖုဒဲးလီၤ ယဆိကမိၣ်သးလၢနတဲတၢ်ပိာ်ဝဲအံၤဒ် ကဲစဲးတဲ ကနၣ်ဒီးကွၢ်ဒ် နတဲတၢ်ယံာ်ရၣ်မး ဆှီကွၢ်တစဲးဖိတၢ် နတဲတၢ်အုၣ်ထံအထး အုၣ်ထံအထး ဒ်တၢ်ယံာ်ရၣ်ဒီး ကျီၢ်ဟး, ပနီၣ်ထီၣ်ဘၣ်ပိာ်ကျဲဒီးဘၣ်ပိာ်ကျဲဒီး တပိာ်ကျဲပခးတပှၢ်လီၤ. န့ၣ်ယၤ တပိာ်ကျဲကလူးခးတကွၢ်ကံၣ်တတဲာ်, န့ၣ် ကျီၢ်ကစၢ်မၤပပီၢ်တဂ့ၤ. တဲမူ အဃိန့ၣ် လၢအပူၤကွံာ် ယတဲဒၣ် ယဖိကျၢၢ်နၢၤဒါ ပျံၤဝဲ နပှၤပျံၤဝဲသၢ နတဲတမ့ၢ်နတဲဂ့ၤဒၣ် နတဲသံနပှၤကလုာ် နတဲသံနခိၣ်နၢ် နတဲလီၤဖးနပှၤကလုာ် နတဲ ဒုးအိၣ်ထီၣ်တၢ်ဆူၣ်တၢ်မဲလၢနပှၤကလုာ် နခိၣ်နၢ်ကျါတၢ်ကရၢကရိကျါဧါ ပှၤပျံၤဝဲယၤ ယၤမးယပျံၤဒံးဧါ. ထံၣ်နတဲတဲဒၣ် နမ့ၢ်ထံၣ်ယၤ နကသွဲၣ်ယၤ နကမၤဘှ့ၣ်ယၤ နကမၤဟါမၢ်ယၤန့ၣ် ယကၠီၣ်ထံသးလၢာ်လံ. ပှၤပျံၤထီၣ်ကိးလီၤ သုးခိၣ်နၢၤဒါကဘၣ်ပျံၤတၢ်လီၤ. သုးခိၣ်နၢၤဒါတမ့ၢ်လၢကဂဲၤဆၢထၢၣ် အကလဲၤခး အပှၤကလုာ်လၢအကစၢ်ယဲၢ်မ့ၢ်ဧါ နမၤဆိကမိၣ်ယသ့မ့ၢ်ဧါ. နမၤနမၤဆိကမိၣ်လီၤတံၢ်လီၤဆဲးယသ့ လၢ ပှၤလၢဟ့ၣ်ဂံၢ်ဘါအီၤ တၢ်ဖီလာ် တၢ်တဲတဲမူပတီၢ်ဒူၣ်န့ၣ်ဟီ ကူၣ်သံကူၣ်ဟါမၢ်အံၤ အပှၤကလုာ် ဒုးအ့ၣ်လိာ်ဆိးက့သးအခိၣ်အနၢ် ကူၣ်သံကူၣ်ဟါမၢ်အံၤအခိၣ်အနၢ် ကူၣ်သံကူၣ်လီၤမၢ်အံၤအခိၣ်အနၢ်ယဲန့ၣ် အၢ ယသနာ်နရွဲၣ်န့ၣ် တဲနၤတီတီလီၤ. ယတဲနၤဘူၣ် ဟဲစ့းခိးတဲယၤသ့ ကိးယၤ phone ယ phone number န့ၣ် 412368821 လၢညါန့ၣ် ပှၤကတီၤ phone တဲလၢနတဲယၤတမုာ်ဘၣ် ယၤယမိၢ်ဖိခွါ နကိးယတူၢ်လိာ်လီၤ ယဖီၣ်ဘူၣ်လီၤ. မ့တမ့ၢ်က့ၤနၤဝဲလၢကရူၢ်ပူၤ တီၤ phone တၢ်အံၤလၢ messenger န့ၣ်ဝံၤလီၤ OK ကဲစဲးတဲ ပျံၤဝဲဒ်လဲၣ်. ဘၣ်ယိၣ်ဝဲလၢပှၤကမၤဖှိၣ် KTLA ပျံၤဝဲဒ်လဲၣ်. ဖုယဲၢ်ဝဲတပျံၤနီတဘျီဘၣ်. နနပျံၤဝဲလၢနအိၣ်လၢကီၢ်ချၢ, နအိၣ်လၢအမဲရကၤ နဆဲးကဖိနသးလဲၤလိၤဒီး နအိၣ်လၢအမဲရကၤ, ပှၤပအိၣ်န့ၣ် ဘၣ်ကွၢ်ဆၢၣ်မဲာ်တၢ် ဒူၣ်အထၢအါဧါ, မ့ၢ်ဧါ, ဒီပုၢ်ဒီဝဲၢ်လၢ PDF မ့ၢ်ဂ့ၤ, ဒီပုၢ်ဒီဝဲၢ်လၢကလုာ်ဂၤသ့ၣ်တဖၣ်အိၣ်မ့ၢ်လၢ ယိၤမတၤအိၣ်ယံၤ, လၢပယီၤလၢ PDF လၢ BGF မတၤအိၣ်ယံၤ, မ့ၢ်ဧါ, ကလုာ်ဒူၣ်ဖီၣ်တၢ်စုကဝဲၤ DKBA PC မတၤအိၣ်ယံၤ, မ့ၢ်ဧါ, လၢ KNU လၢ KNLA လၢ KNDO အိၣ်ဧါ. ပှၤကဘၣ်ဒီသးယၤခီယၤခီသၢ, နမ့ၢ်ကဲခိၣ်နၢ်လၢအဂ့ၤတဂၤ နဘၣ်ဂဲၤဆၢထၢၣ်ဒီသးယၤခီယၤခီသၢ, ပှၤကဲခိၣ်နၢ်ဒ်သိးနၤတဂၤ ပှဲၤထီၣ်ဃံပှဲၤထီၣ်ကုလၢသၢသီနပှၤစံၣ်ဖျိးကၠီလီၤ ယတဲနၤ ယသ့ၣ်ညါနဂ့ၢ်, မ့ၢ်နတဲတၢ်ပိၢ်ယဲအံၤန့ၣ်, ယတကဲဘၣ်န့ၣ် နပျဲၢ်ဘၣ်န့ၣ် နကးဂ့ၤ မ့ၢ်အိၣ်လၢန့ၣ် ယတဲနၤတီတီဖိလီၤ. ခရံာ်ဒိၣ်တဲကၠီကၠီဖိချ့ချ့ဖိလဲၣ် ပာ်လီၤသး, ဆံးဘၣ်ယၤန့ၣ် ဆံးလၢပှၤလၢဆးဒ့ဒ့ဖိတဂၤလဲၣ်. ဖုကစၢၢ်သ့ၣ်ညါလံတကံဒီး KTLA န့ၣ် မၤဖဲမိၢ်သးမၤ, ဆီၣ်ဖဲမိၢ်သးဆီၣ်တဖျိးဘၣ်န့ၣ်, အဝဲန့ၣ်ဒုးဘၣ်သ့ၣ်ညါ, အိၣ်လၢအတကွီၢ်ကလဲၤထီၣ်ဃီလီၤ, ကွီၢ်ကအံၣ်လီၤမ့ၢ်လီၤ. အခဲအံၤသုခိၣ်သုနၢ်သု, ယအဲၣ်ဒိးတဲသုရှဲရှဲလီၤ. အဃိန့ၣ် ယတအဲၣ်ဒိးတဲတၢ်ကစီၣ်ဘၣ်န့ၣ် လၢတၢ်ဂ့ၢ်ဝဲ, ယမ့ၢ်တဲတၢ်န့ၣ် အဝဲတွံၢ်လဲၤလၢယံၤလီၤ. သုခိၣ်သုနၢ်န့ၣ် Johnny န့ၣ် တသ့ၣ်ညါကီၢ်သူလ့ၤလၢၤဘၣ်. ကွဲၤထူဝ့ ဖု Johnny တဲတသ့ၣ်ညါကီၢ်သူလ့ၤဘၣ်န့ၣ် နတနၢ်ပၢၢ်အခီပညီဘၣ် ဖုကစၢၢ်, သူခိၣ်နူာ်, သူခိၣ်နူာ် ဃုသ့ၣ်ညါအါထီၣ်, မၤလိန့ၢ်အါထီၣ်တၢ်, ခိၣ်နူာ်မ့ၢ်တစံၣ်ဘၣ်န့ၣ်, ဒ်သိးခရံာ်ဒိၣ်တညီဘၣ်, ခရံာ်ဒိၣ်နာ်က့တသ့ၣ်ညါဘၣ်တအိၣ်ခါန့ၣ်, ခရံာ်ဒိၣ်တသူဝဲခိၣ်နူာ်ဘၣ်, ခရံာ်ဒိၣ်ပျၢ်လီၤတထံၣ်ဃီန့ၣ် ဖု Johnny ရံးပူလကူဒီး ဘၣ်ဆၣ်သနာ်က့န့ၣ် ခရံာ်ဒိၣ်ဃုသ့ၣ်ညါကယီကယီန့ၣ်အီၤ, ဖု Johnny တဲဝဲဒၣ်ဒ်လဲၣ်, ပှၤလၢအီၣ်မ့ၤသီဆ့န့ၣ် သူဝဲသုခိၣ်နူာ်ဝဲဒၣ် တထံၣ်လီၤမ့ၢ်န့ၣ် ခရံာ်ဒိၣ်သ့ၣ်ညါတၢ်ခဲလၢာ်လံ, တသ့ဖဲအသ့ တခဲလၢာ်တခဲလၢာ်ဘၣ်မး တမ့ၢ်ထူတမ့ၢ်ယွၤဘၣ်ယၤန့ၣ်, တၢ်ကတိၤတဖျၢၣ်န့ၣ် ဟဲပၢၢ်ထီၣ်န့ၣ် ယနၢ်ပၢၢ်ဝဲလံမး, ကဲ စဲးတဲ ဟီၣ်ခိၣ်စီၤဘၣ်အူကၠံတၢ်ကတိၤလွံၢ်ထံၣ်န့ၣ်, ပှၤကွဲးကျီထံယၢ်န့ၣ်ကမၣ်, နီၣ်တယၢ်အံၤ, ကညီဒီကလုာ်နီၣ်တယၢ်န့ၣ်, ပှၤတ့နီၣ်တယၢ်န့ၣ်ကမၣ်, အဲၣ်ဒိးဆီတလဲဝဲခဲလၢာ်လီၤ, လၢာ်ဘၣ်န့ၣ် သုသ့ၣ်ညါ, ပှၤအီပီဖိသ့ၣ်, အ့ၣ်ပှၤအီပီ ယတဲနၤ, နမ့ၢ်ဂ့ၤမ့ၢ်ဝါ နမ့ၢ်လၢမ့ၢ်ပှဲၤန့ၣ် တွဲဘဲဒီး ပှၤလၢအဲၣ်ဘၣ်နၤတဂၤခံဂၤလၢတဲလၢ social media ဒီးကိးလူကိးဖှါနၤန့ၣ်, လၢဖုဘိးမၠးအိၣ်မူအစိၤခါန့ၣ် ဘၣ်မတၤလၢလဲၤတဲအီၤလၢဖုဘိးမၠး နဘၣ်ခီတလဲဝဲဒၣ် ကီၢ်ခိၣ်စီၤဘးအူကၠံနီၣ်တယၢ်လၢပှၤပာ်လီၤဝဲသ့ၣ်တဖၣ်အံၤန့ၣ် နဘၣ်ဆီတလဲဝဲအီၤလီၤန့ၣ် ဘၣ်မတၤလၢလဲၤတဲ, တၢ်ယကဆိကမိၣ်ဝဲဒၣ်ကဒီးကဒီး ပုၢ်ဖိဝဲၢ်ဖိသရူးသရၣ်ခိၣ်နၢ်သ့ၣ်တဖၣ်ကနၣ်ဝဲအဃိန့ၣ် နတလဲၤတဲဘၣ်မတၤလဲၣ်, နလဲၤအိးထီၣ်နကိာ်တဘူၣ်ဘၣ်မတၤဒ်လဲၣ်, နမ့ၢ်နၢ်ပၢၢ်ယၤတဘၢဘၢန့ၣ်န့ၣ် မ့ၢ်ဧါ. ကဲစဲးတဲ ကညီဖိအီပီရီအါမး, အီပီန့ၣ်မ့ၢ်တတဲတၢ်နီတမံၤဒီး တဘၣ်နီတမံၤ, အီပီဒ်သိးကၠီဖှ့လဲမတၤ, မီၢ်သၣ်တၢမတၤ, ABC ဒါဖိမတၤဝဲ နီၢ်ကညီဖီ နဲဒၣ်လၢမတၤဒၣ်န့ၣ် အလၣ် နဲနပာ်သးလၢနဂ့ၤနဝါနလၢနပှဲၤနကၠီနဃံဒီးနၤ တဲပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ နတဲလၢပှၤဖိဒံဖိသၣ်သ့ၣ်တဖၣ်န့ၣ်န့ၣ် အအီပံၣ်အအီပီ မ့ၢ်ယၤတကျၢတကျါဘၣ် ကွၢ်လီၤနတၢ်အိၣ်သးတစဲးဖိဖုကစၢၢ် နသးပှၢ်လံ တဲတၢ်လီၤ ကွၢ်လီၤနတၢ်အိၣ်မူအိၣ်ဂဲၤ နလၢနပှဲၤဆံးအါလဲၣ် မ့ၢ်ယၤ နလၢနပှဲၤဆံးအါလဲၣ် ခေါင်းပွဲလိုလို မင်းသားဟောလီဝုဒ်လိုလို လူဆိုးလိုလို လူမိုက်လိုလို မ့ၢ်တၢ်ကတိၤဃီဒီး ကဲစဲးတဲ အီပီလၢတကျၢၤဘၣ်ယၤနၤ ပှၤဒူၣ်ပှၤသ့ အဃိန့ၣ် ကွၢ်ဒီး တၢ်လၢပမၢန့ၣ် ပသံလီၤပှၤသးပှၢ်တဲယိာ်ဝဲ တၢ်ဂ့ၢ်န့ၣ် နတၢ်ကတိၤဒီးနကစၢ်လဲၣ်. ပှၤတမၢနီတဂၤဘၣ် ဖုကစၢၢ်တဲလၢ social media ပှၤတစ့းခီပှၤကညီနီတဂၤဘၣ်. ပှၤတတဲလၢမ့ၢ်ထံၣ်ဝဲဒၣ် ပှၤလၢ America အိၣ်ဒၣ် ပှၤလၢကတိၤသဘံၣ်သဘုၣ်ဒၣ် သးကမၤလ့ၤမၤပျီ သးကရှဲ သးကသွဲၣ်န့ၣ် ပှၤတတဲနီတဂၤဘၣ်. ပှၤတဲန့ၣ်အိၣ်နၤလီၤ. ဒီးပှၤလၢကီၢ်ချၢန့ၣ် က့ၤလီၤ မ့ၢ်ထံၣ်လီၤလၢကီၢ်သူလ့ၤန့ၣ် ကရှဲလၢပျးမ့ၢ်ဧါ. မၤလၢတဟဲကထီၣ်ပှၤလၢ America နီတဂၤဘၣ် ခီပညီန့ၣ် ကရှဲလၢပျးလီၤမ့ၢ်နီၤ. တၢ်ကတိၤတခါန့ၣ် မတၤတဲလဲၣ်. ပှၤကညီနၤလဲၤလဲၤလီၤ ဖုကစၢၢ် နခိၣ်နူာ်ဘၣ်ဒိလံဧါ သုကဒီကဒီ ကဲစဲးတဲ ပဘူးန့ၣ်ပဖျိလီၤ ပမၢပသံ. အဃိန့ၣ် ယအဲၣ်ဒိးတဲဒ်အံၤလီၤ. ကတိၤတၢ်သးထီၣ် အတၢ်ကတိၤတဂ့ၤ. ကတိၤတၢ်သးထီၣ်အတၢ်ကတိၤတဂ့ၤ. ပှၤဟီၣ်ခိၣ်ဖိန့ၣ် အသး တဘၣ်လီၤဖီဒ့ကိးမုၢ်နံၤဒဲးဘၣ်. တနံၤန့ၣ်ဝံသးစူၤတၢ်တကဲ, တနံၤန့ၣ်ဝံသးစူၤတၢ်တကဲလီၤ. အဃိန့ၣ် ကတိၤတၢ်သးထီၣ်အတၢ်ကတိၤတဂ့ၤ. နတဲန့ၣ် နတဲဘၣ်နၤပၢၢ်မးန့ၣ် ဘၣ်ဆၣ်နမ့ၢ်တဲ နတဲထဲတၢ်သးထီၣ်တၢ်ကတိၤ နတဲထဲပှၤဒူပှၤဃိလၢတၢ်မၤသံမၤဝီတၢ်ကတိၤလီၤဧါ. ဒီဒူၣ်နတၢ်ကလုၢ်နၤ ယပာ်ဃာ်နၤဒီပုၢ် လၢနမ့ၢ်ထံၣ်ချၢယူရိန့ၣ် ပကန့ၣ်ကန့ၣ်ကန့ၣ်န့ၣ် အိၣ်ပာ်ခဲလၢာ်လီၤနဟူဧါ. အိၣ်ဒံးနပှၤအိၣ်တဂၤဒံး စီၤလၢ်လါ, စီၤလၢ်လါန့ၣ် တဲဝဲဒၣ်လၢ တၢ်လၢချၢယူရိန့ၣ် မၤသံဖုကစၢၢ်လံတဲဝဲဒၣ်, ခီဖျိလၢပာ်ဖျါထီၣ်ဝဲဒၣ် ID တဘ့ၣ်န့ၣ်တဲဝဲဒၣ်, တၢ်ကလုၢ်ကပာ်လၢယအိၣ်ခဲလၢာ်လီၤ. အဝဲန့ၣ် ရှဲရှဲဖိပျီပျီဖိလီၤ. အဝဲန့ၣ်ပာ်သးနးလံဖါတံၢ်တဒုယံာ်လၢကျီန့ၣ်, ပပာ်လၢပုၢ်လၢဝဲၢ် ပတဲတကိးတၢ်ကတဲတဲဝဲက့ၤမီၤယါလၢသီတမံၤအီၤ, နတဖှဲးဃီဒီးနၤလီၤ အတၢ်ကတိၤသ့ဂ့ၤ. ယတမၤသံနၤဘၣ်, န ID န့ၣ် အိၣ်လၢအဝၤဒံးမှဲလီၤ, ယတနၤဒီး ယရှင်းပြနၤခဲတစဲးဖိဒီး န ID တဘ့ၣ်န့ၣ် အိၣ်လၢအဝၤဒံးမှဲ, ယဲယအိၣ်လၢ Omaha Nebraska ပူၤ, မ့ၢ်ဧါ. ဘၣ်ဆၣ်သနာ်က့ ဟဲတုၤလၢယအိၣ်န့ၣ် ယတနၢ်ပၢၢ်ဘၣ်. နာ်က့ ယဆိကမိၣ်သးကဘၣ်မ့ၢ်နဟံၣ်ဖိဃီဖိလီၤမးဒၣ်ဝဲ, မ့ၢ်ပှၤဂၤဒ်တမၤဘၣ်, ပှၤလဲၤဟံးန့ၢ်န ID တအိၣ်နီတဂၤဘၣ်. လၢရူတတ့န့ၣ် ပှၤတသ့ၣ်ညါတၢ်ဂ့ၢ်တၢ်ကျိၤ ပှၤကဆှၢလၢ အဝဲန့ၣ်ကရူၢ်ပူၤကရၢပူၤ Messenger ပူၤတအိၣ်ဘၣ်အံၤဒွး. အဃိန့ၣ် လၢနတၢ်တဲဖီခိၣ်န့ၣ် ဘၣ်သ့ၣ် မ့မ့ၢ်လၢနဟံၣ်ဖိဃီဖိမ့မ့ၢ် တၢ်ဂ့ၢ်ကီအိၣ်တမံၤမံၤဧါ တဒွးတဘၣ်ဘၣ် အိၣ် ID တဘ့ၣ်ဖျိးတုၤလၢယအိၣ်ဒီး ယဖုးလၢဒီး အဝဲတမ့ၢ်ယလဲၤအီၣ်ဟုၣ်န့ၢ်နတၢ်ဘၣ်, အဝဲဖျိးဒၣ်ဝဲလီၤ. အဃိန့ၣ် ဆိကမိၣ်ထံအီၤက့ၤမ့ၢ်ဧါ. လၢပတဲဒၣ်အါခီၣ်အါဘျီန့ၣ် ဖံဖိဃီဖိတၢ်သူၣ်မံအိၣ်သးမံတမုာ်ဘၣ်န့ၣ် ကဲထီၣ်တၢ်သ့အိၣ်မံၤဘၣ် ဆိကမိၣ်အီၤက့ၤ ပကဲထီၣ်ပှၤကညီန့ၣ်မ့ၢ်ဧါ. ပဝဲန့ၣ် ပတတဲတၢ်မၢအီၤတီၢ် ပကျဲၤဃူကျဲၤဖိး ပထိၣ်ဃူထိၣ်ဖိးပှၤကလုာ်ပှၤကညီဖိသ့ၣ်တဖၣ် KTLA ပတတဲဘၣ် KNLA ပတတဲဘၣ် KNDO ပတတဲဘၣ် PDF ပတတဲဘၣ် လၢပာ်ဖှိၣ်မၤသကိးတၢ်ဂီၤဆၢထၢၣ်ဒုးဖျိးယၤဒုးကဒါမီၤစိရိၤထီဘိန့ၣ် ပတဲလီၤ. ဘၣ်ဆၣ်သနာ်က့န့ၣ် ပှၤလၢအယူတၢ်တခီဒ့တခီပၤန့ၣ် ပှၤတဂၤအံၤ ကွၢ်မ့ၢ်ထံ ကတိၤလၢတၢ်အဲၣ်တၢ်ကွံတၢ်ဃူတၢ်ဖိး တဲလၢသ့ တဲဝဲဂ့ၤ တဲဝဲဘၣ် ကလဲၤထီၣ်လဲၤထီ ပပှၤကလုာ်ကက့ၤပာ်ဖှိၣ်လီၤက့ၤသး ပကဒုးဖျိးသကိး သုးမီၤစိရိၤ ပကလဲၤသကိး ပကမၤသကိး အါယိ နတၢ်ကတိၤန့ၣ် အဖျၢၣ် 100 န့ၣ် ကဘၣ်ဝဲဒၣ်ခံဖျၢၣ်သၢဖျၢၣ်လၢ ယကနၣ်ထံထံဝံၤလံ. တၢ်တဘိအံၤန့ၣ် ဖဲ 7 လါဖဲ 24 သီ 2023 န့ၣ် ယသးအိၣ်စံးဘျုးက့ၤဒီး ခိၣ်နၢ်ဒီး ကမျၢၢ်လၢအဟ့ၣ်တၢ်ဆီၣ်ထွဲမၤစၢၤနီၤ တမ့ၢ်ကမျၢၢ်ဘၣ် အဝဲယလၢဖးဒီးအိၣ်လၢကမျၢၢ်လီၤမးတခါအံၤ အဝဲကမျၢၢ်အဃိန့ၣ် ယတဲယဖးလၢကမျၢၢ်လီၤမး အဃိန့ၣ်န့ၣ် တမ့ၢ်ကမျၢၢ်ဘၣ်မး အဃိန့ၣ်န့ၣ် နတဲန့ၣ်န့ၣ် အဖျၢၣ် 100 န့ၣ် ကဘၣ်တဖျၢၣ်ခံဖျၢၣ်လီၤ ယတဲနၤတီလီၤ. နအဂၤဒူၣ်န့ၣ် ထဲတၢ်မၢတၢ်စံးတၢ်ကတိၤမ့ၢ်ယၤလၢကစၢ်ယွၤမၤစၢၤ ကစၢ်ယွၤလၢမၤစၢၤပှၤကိးဂၤဒဲးလီၤ. မၤစၢၤခရံာ်ယလီၤ ခရံာ်န့ၣ် မ့တမ့ၢ်လၢကစၢ်ယွၤဘျုးအဖိ ခရံာ်ဒါနၢ်ဖးအံၤလံ တဲနၤလိၤလိၤဖိဘျီဘျီဖိရှဲရှဲဖိလီၤနီၤ. အဃိန့ၣ်ဒီးတဲအီၤလၢအဂ့ၤကတၢၢ်တၢ်မၤတခါတခါ နမ့ၢ်ဒီးပာ်သးလၢ တၢ်ထိၣ်ဃူထိၣ်ဖိးန့ၣ် စးတဲလၢအခီၣ်ထံးတုၤလၢအကတၢၢ်မး တဲကန့ၣ် အအံၤလၢတၢ်တီၤဖဲတခံတဝၢ် နမၤသိးမ့ၢ်သးလိၤလိၤ လူစိလိၤလိၤ Hollywood လၢအမဲရကၤလိၤလိၤ မ့ၢ်ယၤ ခီဘွဲလၢ ထံလီၢ်ကီၢ်ပူၤလိၤလိၤလၢအမဲရကၤလိၤလိၤ တဂ့ၤဘၣ်. လဲၤအီၤဒံး တၢ်ထိၣ်ဃူထိၣ်ဖိးအပတီၢ်န့ၣ် လဲၤအီၤလိၤလိၤဖိဘျီဘျီဖိရှဲရှဲဖိ ကဲစဲးတဲ ကွၢ်ကၠီအဲၣ်နၤတဲဝဲန့ၣ် KTLA ဟဲနုာ်လီၤလၢပဟီၣ်ကဝီၤပတၢ်လီၢ် ပတူၢ်လိာ်တသ့ဘၣ်. အဝဲန့ၣ်ပှၤဟးဂီၤဖိအတၢ်ကတိၤ ကၠီၤအဲၣ်နၤ အိၣ်ဖျဲၣ်ထီၣ်ဖဲသုးက့လွံၢ် အဟီၣ်ကဝီၤ, သုးခိၣ်အဲၣ်ခွံ အိၣ်ဖျဲၣ်ထီၣ်ဖဲသုးက့လွံၢ် အကဲဝဲအဟီၣ်ကဝီၤ. အဃိန့ၣ် အဝဲသ့ၣ်တဒွးဘၣ်တၢ်တခါန့ၣ်, နမၤသကိးတၢ်ဒီးဒုၣ်ဒါ, နသူၣ်ထီၣ်နမုၢ်ကျိၤဝဲၤကွာ်, နသူၣ်ထီၣ်နခီပၠၢၣ်ခီပနံၣ်, နမၤ နဒီသဒၢ နတၢ်ဖံးတၢ်မၤလၢ တၢ်ပၢၢ်ဆၢအမံၤ, မ့ၢ်တၢ်လၢအကမၣ်ဖးဒိၣ်လီၤ တဲပျး, သုရၢသုကဲပဒိၣ် သုကဲသုး သုတသ့ၣ်ညါသုးတၢ်သိၣ်တၢ်သီတၢ်ဘျၢဘၣ်, သုကဲပဒိၣ် သုတသ့ၣ်ညါပဒိၣ်တၢ်သိၣ်တၢ်သီ တၢ်ဘျၢတၢ်ဒါလီၤခီလီၤဆဲး, အဃိန့ၣ်ယသ့ၣ်ညါ General တဲမူဒၣ်တဂၤန့ၣ် တဲမူမး တဲမူပျၢ်လံနၤကနၣ်, အဃိန့ၣ် သုမၤတၢ်န့ၣ်တဂၤန့ၣ် ပိာ်မၣ်မတၤဒုတဂၤ ပိာ်မၣ်မတၤဒုလဲၣ်န့ၣ် အိၣ်ထဲလၢာ်လီၤ. အဃိန့ၣ် သုမၤကမၣ်တၢ်စဲးစဲးနာ်က့ သုတသ့ၣ်ညါလီၤသးလၢသုမၤကမၣ်တၢ်ဘၣ်အံၤ. တၢ်လၢပှၤကိးဂၤဒဲးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ် ပှၤကိးဂၤဒဲးမၤကမၣ်တၢ် ပှၤဟီၣ်ခိၣ်ဖိနီၤ, ပတၢ်ဒဲးဘးမ့ၢ်တအိၣ်ဘၣ် ပတၢ်ကမၣ်မ့ၢ်တအိၣ်ဘၣ်န့ၣ် မ့မ့ၢ်လၢပှၤခရံာ်ဖိပတီၢ်မး ပတဲလၢကစၢ်ခရံာ်တဲလီၤကျဲကတူၢ်သံသးဘၣ်နီၤ ပှၤဖုကစၢၢ်, နၤန့ၣ်တၢ်ကမၣ်ဒီဒူၣ်နဟူဧါ နဘၣ်တဲဘံဘူသးတဂ့ၤ နဝဲနမၤတၢ်ကမၣ်ဒီဒူၣ်နအိၣ်လၢသုးက့ဃုဟီၣ်ကဝီၤ ဖဲထံဂုၤသီကၠိခါန့ၣ် တလိၣ်နဘၣ်တဲခိၣ်နၢ်လၢဂၤသ့ၣ်တဖၣ်ဘၣ်နဟူဧါ, ခိၣ်နၢ်လၢဂၤမၤတၢ်ကမၣ်န့ၣ်လီၤဆီန့ၣ် နမၤတၢ်ကမၣ်လီၤပျံၤလီၤဖုးန့ၣ်ဟါဒ်အံၤဒ်နၤ, ပတတဲဃုာ်နၤလီၤဘီလီၤမုၢ်ဘၣ်နဟူဧါ, အဃိန့ၣ်စဲးတဲ, တဲတလးဂ့ၤကတၢၢ် ထူခိၣ်ထူဖိး မ့ၢ်တၢ်လၢအကီတခါ, သနာ်က့န့ၣ် ပတဲအါန့ၣ်အါလီၤ, ဘှီဂ့ၤလီၤဂ့ၤသး, အိၣ်မူဂ့ၤထီၣ်က့ၤ, သူၣ်ထီၣ်က့ၤတၢ်အဲၣ်တၢ်ကွံ, သုမ့ၢ်သူၣ်ထီၣ်တၢ်အဲၣ်တၢ်ကွံလီၤတံၢ်လီၤဆဲးန့ၣ်, တဘၣ်နီတမံၤ, မၤသကိးတၢ်ဒီးဒုၣ်ဒါလၢာ်တဂ့ၤ, ကၢ်သိးသုးခိၣ်အဲၣ်ခွံတဲဝဲန့ၣ် ဆိထီၣ်ဆှၢလီၤဒုၣ်ဒါလၢာ်တဂ့ၤ, တၢ်ဂ့ၢ်ကီတအိၣ်ဘၣ်. ပှၤဆှၢန့ၢ်ခးဝဲ, ယတဲမးမးလီၤ, မ့ၢ်ထံၣ်လၢဆှၢန့ၢ်ခး တလိၣ်အုၣ်ယိၤလၢတဃၣ်ကျါဘၣ်. ကဲထီၣ်ထိၣ်တၢ်လံၣ်မုၢ်လံၣ်ဘီလၢသ့ၣ်ခံဟးကိးကကြီကြါကြါ အခီပညီတအိၣ်ဘၣ်မ့ၢ်ဧါ, ကဲထီၣ်ထိၣ်တၢ်သးတရီလၢညၣ်ကမၣ်ဂီၤထံးန့ၣ်တဂ့ၤဘၣ်. တဲဘၣ်နသုးခိၣ်န့ၣ်, ပျၢ်, မ့ၢ်ထံၣ်န့ၣ်ခး, ဆဲး, မ့ၢ်ထံၣ်ပဒိၣ်အဲၣ်နၤမတၤသ့ၣ်ညါဘၣ်, ယတသ့ၣ်ညါဘၣ်သုးက့လွံၢ်ဘၣ်ဒီးခး, ပှၤလၢပိာ်ခံဒီးပယီၤန့ၣ် ယတဲဝံၤလံဒီးမ့ၢ်ဧါ, တိၢ်မ့ၢ်နဝံၤလီၤ. ဝဲန့ၣ်မးမ့ၢ်တကျၢၤတဖုန့ၣ် လီၤဘှံးဝံၤလီၤန့ၣ် ကဲ စဲးတဲ ခးဒုဘၣ်. ဆှၢထီၣ်ဆှၢလီၤဒုၣ်ဒါတဂ့ၤ ပှၤတခးဒုဘၣ်, ရှဲလီၤဝဲန့ၣ်. အအံၤနလဲၤဆှၢထီၣ်ဆှၢလီၤဒုၣ်ဒါ နလဲၤအိးထီၣ်န့ၢ်ဒုၣ်ဒါကျဲ နလဲၤဒီသဒၢန့ၢ်ဒုၣ်ဒါ နလဲၤကဲန့ၢ်ဒုၣ်ဒါလါက့ နဆှၢထီၣ်ဆှၢလီၤ ဆှၢခူသူၣ်လၢမုၢ်နၤလၢတၢ်က့ၤ, ပှၤခးဝဲသုလၢာ်ဒၣ်, ပှၤလူၤခးဒုၣ်ဒါဒီး ပှၤတချုးဒုၣ်ဒါဘၣ်မၤဝဲသု, သုဆှၢထီၣ်ဆှၢလီၤတၢ်မ့ၢ်မ့ၢ် ဒီးဒုၣ်ဒါလၢသုးက့လွံၢ်ဒုန့ၣ် သံကၠီလံဧါ, ပယီၤစခါဝဲသုးက့လွံၢ်န့ၣ် အသံလၢာ်ကၠီလံဧါ, ယအဲၣ်ဒိးသ့ၣ်ညါသး ယအဲၣ်ဒိးသ့ၣ်ညါနၤတစဲးဖိ အဲၣ်ဒိးသံကွၢ်နၤတစဲးဖိမး, အသံကၠီလံဧါ. မ့ၢ်သံကၠီန့ၣ် ယကဒုးနဲၣ်နၤ ကျဲလၢအဂၤဒီဒူၣ် ပယီၤအိၣ်တၢ်လီၢ်တၢ်ကျဲဖဲလဲၣ်န့ၣ်, နီၢ်ဝါ ဒီးသုးက့လွံၢ်ဒီးပယီၤစခါအိၣ်ဒီဒူၣ်ဝဲ, ဖုကစၢၢ်နတဲန့ၣ်မ့ၢ်ဘၣ်ဘျဲၣ် ယကွၢ်ကွၢ်နမဲာ်လီၤလၢမ့ၢ်အီၤလဲၣ် ယကွၢ်ဒီးကါမဲာ်ကါယံၤဒီးယံၤဒီး, လီၤဂာ်လၢမ့ၢ်အီၤလဲၣ်တဂီၤညါ တၢ်ဃူတၢ်ဖိးန့ၣ် မၤဟုၣ်မၤဘျၣ်တၢ်ယါန့ၣ်တဂ့ၤ, အခဲအံၤမ့ၢ်တဲဝဲတၢ်ကတိၤလၢာ်န့ၣ် ပှၤလၢအကဲဝဲဒၣ်တၢ်ဘျၣ်ခိၣ်န့ၣ် အအၢကတၢၢ်န့ၣ် ကွဲးထူဝ့ လၢန့ၣ်ဟ ီ, အၢကတၢၢ်လီၤ, ကဲတၢ်ဘျၣ်ခိၣ်ဆံးဆံးလီၤအဃိန့ၣ်, သုလဲၤပိာ်ခံ သုမၤပိာ်ခံဘျီ သုကဲထီၣ်ဝဲတၢ်ဘျၣ်သုးန့ၣ်, ဒီးယၤတၢ်ဘျၣ်သုး, ယၤ KNLA ဒ်ကဘၣ်မ့ၢ် NC လီၤ, ပျံၤဝဲ မ့ၢ်ထံၣ်ဘၣ်ကဘၣ်ပျံၤ အဃိန့ၣ် ဒ်သိးသုတကဲထီၣ်သးကန့ၣ်လၢၤတဂ့ၤ, မၤသကိးတၢ်ဒီးဒုၣ်ဒါလၢၤတဂ့ၤ, ဖိသ့ၣ်လံၤသ့ၣ်နီၤ, ပှၤလၢအကဲဝဲ တၢ်ဘျၣ်ခိၣ်အသုးရၢန့ၣ် နာ်က့န့ၣ် ကွၢ်ထံလီၤက့ၤသုတၢ်မၤ, ဒီးဟးက့ၤကဒါက့ၤဆူ သုပှၤကလုာ်လၢအခး ဒုၣ်ဒါသ့ၣ်တဖၣ် ဟဲက့ၤလၢသုးခိၣ်ဒးဘီလၢဒ့ခွါသုးခိၣ်အဲၣ်မၠးထူ ဒ့ခွါသုးခိၣ်ဒးဘီသ့ၣ်တဖၣ်အိၣ်န့ၣ်နီၤ ပှၤဟဲကခးပယီၤထီၣ်ဖျီဝံၤစခါတဖျၢၣ်တဖျၢၣ်ယါန့ၣ်နီၤ, ယါန့ၣ်နီၤ, ပှၤဘှ့းဘှးအံၤအိၣ်တဘျုးဂၤညါ အိၣ်ခရံာ်ဖုကစၢၢ်န့ၣ် KNLA ခရံာ်, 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 KNLA ဒီး န့ၣ်တၢ်မၤဘျဲၣ်တပှၤနီၤ. ဆိကမိၣ်ဒိၣ်ပပာ်ဒိၣ်အသ့ဝဲ ဘၣ်ဆၣ်သနာ်က့န့ၣ် ပပာ်ဒိၣ်တသ့လၢၤဘၣ်. လိၣ်ပာ်ဒိၣ်ဘၣ်, ပှၤဟီၣ်ခိၣ်ဖိတလိၣ်ပာ်ဒိၣ်ဘၣ်, အသံသ့ကိးဂၤဒဲးလီၤ, ပာ်ဒိၣ်တဂ့ၤ အခီပညီတအိၣ်ဘၣ်မ့ၢ်ဧါ. ယဲယချုးလၢယပာ်ဒိၣ်ပှၤကညီ ယပာ်ဒိၣ်ဆိယကစၢ်သးမးယၤန့ၣ်, မ့ၢ်ဧါ. ယမ့ၢ်ပာ်ဒိၣ်ပှၤကညီအါတလၢန့ၣ် ယဲယသးဆံးဒီးန့ၣ် ယကကဲထီၣ်နလိယီဂၤ ကအီၣ်ယၤမး သးတၢ်ဆါကအီၣ်ယၤ ဒီးယသွံၣ်တိကထီၣ် ယကရံး ယကသံခီလီၤလီၤလီၤ. အဃိန့ၣ်န့ၣ် တၢ်လၢအရ့ဒိၣ်တမံၤ ယပာ်ဒိၣ်ဆိလီၤယကစၢ်သးလီၤ. ဒ်ယတဲယကစၢ်တဂၤလီၤနီၤ. တၢ်ထီဘိန့ၣ် ယပာ်ဒိၣ်ယကစၢ်သးလီၤမး ယတပာ်ဒိၣ်ပှၤဂၤသးဘၣ်, ယတပာ်ဒိၣ်ပာ်ထီပှၤဂၤဘၣ်. နယပာ်လုၢ်ပာ်ပှ့ၤပှၤလၢယဃိယဃၢၤဒီး ယခိၣ်ယနၢ်ဒီးယတံၤဖိသကိးဖိ ဒ့မုၣ်ဒ့ခွါ ဖိဒိၣ်ကၢ်လံၤသ့ၣ်တဖၣ်ယၤန့ၣ်လီၤ. ကဲစဲးတဲဖုကစၢၢ်. အဃိန့ၣ် သးအိၣ်တဲပဝၢ်သုယၤန့ၣ်လီၤ. အဃိန့ၣ် ပဝဲဒၣ်ပ KTLA ဖိလၢ သုးရ့ၣ်သ့ၣ်တဖၣ်နီၤ, ယတဲဝံၤလံ, ခဲအံၤန့ၣ် ပခိၣ်ပနၢ်လၢအမဲရကၤရၢအံၤဒီး ထံဖိကီၢ်ဖိလၢ ကီၢ်အမဲရကၤရၢအံၤန့ၣ် အဝဲသ့ၣ်မၤဝဲဒၣ် lucky draw န့ၣ် န့ၢ်ဝဲက့သၢကသံၣ်န့ၣ်ဒီး က့ 3 ကလး သုးရ့ၣ်ဂီၤဒီးအါယံၤ dollar 3 ကလးမး, သၢကသံၣ်သၢကသၣ် ကိးကွၢ်ဆဲးကွၢ်လိာ်သးတဂ့ၤနီၤဝဲ, မၤလၢ 3 ကလးန့ၣ် ယဝဲလၢပနၢ်ပၢၢ် ဘျဲၣ် 3 ကလးဘျဲၣ်မးနီၤ, 30,000 30,000 ယိၤတဲဝဲဒၣ် တနီၤဒုးန့ၢ်ဘၣ်လံ တနီၤဒုးဘၣ်တဘၣ်တတုၤလၢၤဘၣ်. 3 ကလး 3 ကလီၢ် တုၤဘၣ်နာ်က့တုၤလီၤ တၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်နီၤ. အဃိန့ၣ် သးအိၣ်ဟ့ၣ်ဂံၢ်ဆီၣ်ခံ သုတန့ၣ်လီၤ သးဆံးသးဂီၤတဂ့ၤ. နတဲန့ၣ်ဒ်လဲၣ်, သးအိၣ်ဟ့ၣ်ဂံၢ်ဆီၣ်ခံ, နန့ၣ် တနၢ်ပၢၢ်ဆီၣ်ခံဧါ, နအိၣ်ဟ့ၣ်ဂံၢ်ဟ့ၣ်ဘါဟီယၤန့ၣ် ဆီၣ်ထွဲသုမၤစၢၤသုယၤန့ၣ် နမၤတဲယၤန့ၣ်သး, နန့ၣ်ပျံၤသးတကဲးဖိ နတဲတၢ်ပလီၢ်သးယံၤ. မ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲ တၢ်ကတိၤကစုကစွဲကလုာ်ကလုာ်နာ်က့န့ၣ် သုတဘၣ်သးဂီၤဘၣ်. သးဂီၤတဂ့ၤ. လီၤခိၣ်နၢ်ရဲၣ်ကျဲၤတၢ်လၢ အဝဲဒၣ် လၢကီၢ်ချၢသ့ၣ်တဖၣ် တၢ်လီၢ်ကိးတီၤဒဲး ယအဲၣ်ဒိးစံးဘျုးစံးဖှိၣ်ဘၣ်အဝဲသ့ၣ်, တမ့ၢ်ထဲ ပှၤဃု lucky draw တၢ်တခါအံၤဘၣ်, ထီဘိ ပှၤတဲမူဖျဲးဘၣ်လီၤမး နမ့ၢ်ဘၣ်တံၤဖိသကိးဖိသ့ၣ်တဖၣ် သုအိၣ်လၢန့ၣ် အုၣ်ကျဲၤစၢၤခးပယီၤမ့ၢ်နၢၤဝံၤလီၤလၢန့ၣ်, အဝဲန့ၣ်ပသုးခိၣ် ဘၣ်ဃးလၢတၢ်ယမိၢ်မၤဘိးမူတဂၤအံၤ အဝဲကျဲၤဘၣ်လီၤ ဖုကစၢၢ်န့ၣ် အိၣ်လၢအမဲရကၤန့ၣ် ဖးန့ၢ်တဂၤလီၤပာ်လီၤသး တၢ်မၤစၢၤန့ၣ် ပခိၣ်ပနၢ်ရဲၣ်ကျဲၤဝဲမၤစၢၤလီၤဒၣ်ကွ့ၢ်ကွ့ၢ်လီၤ. အဃိန့ၣ်ဒီး ပသးခုဒိၣ်မး, အဂီၢ်အံၤန့ၣ် မ့မ့ၢ်ဒ်သိးဒီး အဝဲဒၣ် ယမါဖိသၣ်သုးက့လွံၢ်ဂၤအီၤဒီး တဲဝဲဒၣ်လၢ အဝဲသးပှၢ်တဃဲၤဧါ တဲဒၣ်လၢ social media ပူၤ သုကွၢ်ပှၤတဂၤတၢ်အိၣ်မူဒီးတၢ်အိၣ်ဂဲၤန့ၣ် ကမၤသးယါလဲၣ်. သုကွၢ်ယၤသုဒွးဘၣ်လၢ တဲလၢတၢ်ကတိၤထီၣ်ယါလီၤန့ၣ် တၢ်လီၤကဲဝဲ, အဃိန့ၣ် ဆိကမိၣ်ယဲန့ၣ် ပှၤသးပှၢ်သံတဂၤဝဲကတိၤလၢ social media ပူၤ, ပှၤတဲဒၣ်တလီၤ ယူးယီၣ်ပာ်ကဲနီၢ်ကဲဒီး ခိၣ်နၢ်ခိၣ်နၢ်ဒ်လဲၣ်တဂၤလီၤ. ကဲ စဲးတဲ အဝဲဒၣ်မၢပှၤပတုာ်ဝံၤတၢ်မၤထီၣ်ထွဲမၤစၢၤရၢန့ၣ် နဟးဂီၤသံဒီး နဆိကမိၣ်မ့ၢ်လၢကီၢ်ချၢအံၤ Hello hello အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့, ပုၢ်ဒ့ယဲ ပှၤဖိသၣ်ကတဲနၤ, အိၣ်ယဲ နသ့ၣ်ညါယဲအိၣ်ကွဲး တမ့ၢ်ဘၣ်နသးပှၢ်လံ, နတၢ်ကတိၤန့ၣ်ကတိၤလၢအဘၣ်ယိၣ်သု, နကဲထီၣ်ပှၤကညီနကသိၣ်ဖိဒံဖိသၣ်ဒီး ပှၤဝဲပှၤဒိၣ်လၢလီၢ်ခံလိၤလၢနဖိအရွဲၣ်, နကတဲလၢနမါဖိသၣ်ဒီးဒ်လဲၣ်, နကဲထီၣ်ပှၤကညီ, ဒီးနသးပှၢ်ဒီတဂၤ နတၢ်ကတိၤသ့ၣ်လီၤဒ့ယဲၢ်လဲၣ်, နမ့ၢ်သးဒီးဖျါလၢကွၢ်မးတနုာ်လဲၣ်, မ့ၢ်ယဆိကမိၣ်ယသု, နဒီးခရံာ်ဒိၣ်န့ၣ် ဒ်သိးသိးလီၤနဝၤ တပိာ်ကျိၤပိာ်ကျဲဘၣ်, တနၤအိၣ်ဃိဒိဟီ, သိၣ်ဖိဒံဖိသၣ်လၢကျဲကပူၤ ဆှၢဖိသၣ်လၢကျဲကပူၤ နီၤတုၤအသးပှၢ်တဟးဖးလီၤနၤဘၣ်, အဃိန့ၣ်ဘၣ်ဆိကမိၣ်တၢ်သ့ၣ်တဖၣ်န့ၣ်ဟီနဝၤ, ပၢဆှၢဒုးနဲၣ်ဖိဒံဖိသၣ်သ့ၣ်တဖၣ်လၢကျဲလၢအဂ့ၤကတၢၢ်ဟီနဝၤ, ကဲစဲးတဲဖုကစၢၢ်, ပှၢ်ပ့ၣ်ဒီးဘၣ်နဝဲ ဖိသၣ်တဂၤသိၣ်နၤတန့ၢ်ဘၣ်လဲၣ်, ကဲတဲဒီး ရ့ၣ်လဲၣ်, တစှၤန့ၢ်အရ့ၣ် 30 ဘၣ်နီၤ သ့ၣ်ညါအီၤ, အဃိန့ၣ် ကတဲနၤရှဲရှဲဖိလီၤ, တစှၤန့ၢ်အရ့ၣ် 30 ဘၣ်, အဃိန့ၣ် နတလိၣ်အူနလံ ဖုကစၢၢ်တၢ်မိၣ်န့ၢ်သးတဘျီဒီးနသုရ့ကါ ဖုကစၢၢ်တဂၤအံၤဒ်ဘၣ် နခိၣ်နူာ်ဘၣ်ဒိ နညါဘီၣ်ခါမ့ၢ်နသူတၢ်မူၤတၢ်ဘှီးအါယၤ ညါဖီပတီၢ်န့ၣ် နသူအါယၤ နအိၣ်လၢထံဂုၤသီသုးက့ဃုန့ၣ်, နတဲတၢ်တကွဲး ဖုကစၢၢ်, ဖုကစၢၢ် နကသူတၢ်နသုးရ့ၣ်တဘ့ၣ်တဘ့ၣ်န့ၣ် တမ့ၢ်တၢ်လၢအဘီၣ်ဘၣ်, ဖုကစၢၢ်ဧၢ, ဆိကမိၣ်အမ့ၢ်ထံ, နမ့ၢ်တကျၢၤလီၤတံၢ်လီၤဆဲး ဟဲသံကွၢ်လၢခရံာ်ဟံၣ် ကၠီဒိၣ်ခရံာ်ဟံၣ်ကတဲပျးနၤ ဖုကစၢၢ်, နဝဲ နညါဘီၣ်ဒံး, နခိၣ်ထံပှၢ်လံ နမဲာ်သၣ်တီၢ်လံ ဘၣ်ဆၣ်နာ်က့ တကဲစဲးတဲ တၢ်ကဲဆီ ကန့ၣ်ဒူဒူဘၣ် ယအဲၣ်ဒိးတဲနၤ အဲၣ်ဒိးတဲပျီၢ်က့ၤနၤမ့ၢ်နီၤ, ဒီးပပှၤကလုာ်ဒုဒီး မုာ်မုာ်ခွါခွါပအဲၣ်ခဲလၢာ်လီၤ. အဃိန့ၣ်ဒီး ပတအဲၣ်ဒိးလၢ ကဘၣ်သံတမှံကရၢလၢ အဘျုးတအိၣ်ဖှိၣ်တအိၣ်ဘၣ်ဒီး ပတလိၣ်ဘၣ်ယံၤဘၣ်. နတၢ်အံၤနက့ၤလီၤတဘူၣ်ဘၣ်. နက့ၤလီၤမ့ၢ်တုၤလီၤယိၤကီၢ် နခီလီၤယိၤကီၢ် နတဟဲက့ၤဘၣ်. ယကယီၢ်လီၤ, ယကယီၢ်လီၤ. လၢအခၢၣ်စးန့ၣ် ကၠီဒိၣ်ခရံာ်ဟံၣ်ကယီၢ်လီၤဒ်ယဲ မ့ၢ်ဝဲလဲၣ်နၤ. မ့ၢ်ယဲလဲၣ်နၤ ခရံာ်ဟံၣ်ဒုးသုသ့ၣ်ညါလီၤမ့ၢ်ယၤ ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သ့ၣ်တဖၣ်, လၢနၤနအုၣ်ယူၤတမီၢ်လၢၤဘၣ် နက့ၤလၢ 2016 န့ၣ် တုၤလၢ 2023 လံ နတပၢၢ်နီတဘျီလၢၤဘၣ် မၤဒ်လဲၣ်အီၣ်ဒ်လဲၣ် ဖုမဲာ်ကး, ကဒီးကဒီး မ့ၢ်ပာ်ကပာ်ဘၣ်လၢအဂၤဒီးကဒီး မ့ၢ်မဲာ်ကးယဲန့ၣ်, တဲဆိနၤတဂၤလီၤ. ယတဲဖုကစၢၢ်တဂၤလီၤနီၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ, ဝံသးစူၤ. အဃိန့ၣ်န့ၣ် ခရံာ်ဟံၣ်ကယီၢ်လီၤ, မ့ၢ်ယၤ လူၤပူၤဆါတိၢ်က့ၤ, ဘၣ်တီကိၢ်တၢ်, မ့ၢ်ယၤ, ပာ်ပျးလီၤ. မ့ၢ်ယီၢ်လီၤကီၢ်သူလ့ၤန့ၣ် ဘူၣ်ဒီနံၤ, မ့ၢ်တၢ်လီၢ်လၢဂၤယတတဲဘၣ် ကီၢ်လၢဂၤယတတဲဘၣ် ယကယီၢ်လီၤကီၢ်သူလ့ၤဧိၤန့ၣ်, ဘၣ်လဲၤယီၢ်လီၤတဘူၣ် ပအိၣ်ဖျဲၣ်ထီၣ်ကီၢ်သူလ့ၤဧိၤဒီးမ့ၢ်ယၤ, ပကဘၣ်သံလၢကီၢ်သူလ့ၤဧိၤသ့ ပဝဲပာ်လီၤသးတဲတဲဒီးမ့ၢ်ယၤ, ဟဲအိၣ်လၢကီၢ်ချၢဘၣ်ဆၣ်သနာ်က့န့ၣ် ပသးအိၣ်ပကီၢ်သူလ့ၤလီၤ, ပသးအိၣ်ပှၤကညီကလုာ်လီၤ. တဲလီၤလိၤလီၤ ပမ့ၢ်အိၣ်မူတဂၤ ပမၤသ့ပအီၣ်သ့ပလဲၤသ့လီၤ ဘၣ်ဆၣ်သနာ်က့န့ၣ် တဘူၣ်ဘၣ်န့ၣ် ဆိကမိၣ်တဂ့ၤ န့ၣ်သးလၢ်လီၤ ယကတဲနၤ, ခီဖျိလၢနပျံၤအဃိန့ၣ်, ဒ်ဒ့မုၢ်သုးက့လွံၢ်ယီၢ်လီၤတဘူၣ်ဘၣ်န့ၣ်, ကိးညါဒ်လၢနၤဒီး နပျံၤဘၣ်တကးဒံးဘၣ် နတၢ်ကတိၤတခါအံၤ နတဲလီၤမတၤလဲၣ် မ့ၢ်နတဲနၢ်ပၢၢ် ယအဲၣ်ဒိးတဲသးဒ့မုၢ်သုးက့လွံၢ် တလိၣ်ဆိကမိၣ်ကိၢ်ဂီၤနီတမံၤဘၣ်နီၤ, ကၠီဟ့ၣ်ဂံၢ်ဟ့ၣ်ဘါနၤ, ကၠီဒိၣ်ခရံာ်ဟံၣ်အိၣ်ဒံး, ဖုကစၢၢ်တဲန့ၣ် မ့ၢ်အတတဲပျံၤနၤ တမ့ၢ်ဘၣ်တဲပျံၤလီၤကစၢ်သးအီၤ, သုဘၣ်ဆိကမိၣ်ယဲန့ၣ်, ပှၤလၢအဒိကနၣ်တၢ်ဖိသ့ၣ်တဖၣ်, ဖုကစၢၢ်တၢ်ကတိၤလၢအပူၤကွံာ် သုကဆဲးဝဲလၢ YouTube channel ပူၤန့ၣ် သုထံၣ်ဘၣ်ခဲလၢာ်လီၤ, ပှၤဟံးန့ၢ်အပာ်လီၤခဲလၢာ်ခဲဆ့ဒီး တဲပျံၤလီၤသးလီၤခဲအံၤန့ၣ်, အဃိန့ၣ် ဒ့မုၢ်သုးက့လွံၢ် ယဟ့ၣ်ဂံၢ်ဘါ, ပှၤမၤတၢ်ကစီၣ်ဖိတဂၤဒီးကိးဒံးဝဲဒၣ် တဲဟီတၢ်တဲအိၣ်, တၢ်မ့ၢ်တၢ်တီတဲ တၢ်မ့ၢ်တၢ်တီ တဘၣ်လံၣ်အီၣ်လီတၢ်ဘၣ်, ဂဲၤဆၢထၢၣ်ကိးဂၤဒဲး တဲကိးတၢ်ဃူတၢ်ဖိးပူၤ ခရံာ်ဟံၣ်ဟ့ၣ်ဂံၢ်ဘါဘၣ်ကိးဂၤဒဲးလီၤ, တဲ, တၢ်တဲအိၣ်န့ၣ်တဲ တဲလၢတၢ်မ့ၢ်တၢ်တီ, တဘၣ်ကတိၤလၢ တၢ်ကတိၤလၢလီၤရၢလီၤစၢၤဘၣ်, တၢ်ကတိၤလၢတကြၢးတဘၣ်ဘၣ်န့ၣ် ကတိၤတဂ့ၤ တဲတဂ့ၤ, ဂဲၤဆၢထၢၣ်တၢ်ဃူတၢ်ဖိး တၢ်အဲၣ်တၢ်ကွံဒီးတဲအီၤလၢတၢ်မ့ၢ်တၢ်တီပူၤ ပျီပျီဖိ ရှဲရှဲဖိ လိၤလိၤဖိ, အဝဲန့ၣ်မ့ၢ်ဒၣ်ခရံာ် ဒုးသ့ၣ်ညါဝဲဒၣ် ပပှၤကလုာ်ပှၤကညီဖိ မုၢ်မ့ၢ်ဂ့ၤ ခွါမ့ၢ်ဂ့ၤ ခရံာ်တပဲာ်ထံနီၤဖးနီတဂၤဘၣ်, KTLA မ့ၢ်ဂ့ၤ KNLA မ့ၢ်ဂ့ၤ KNDO မ့ၢ်ဂ့ၤ ခရံာ်တခွဲးဆါတၢ်ဒူၣ်အဆၢဘၣ်, တၢ်လိၣ်တဲလိၤလိၤလီၤ. ဘၣ်ဆၣ်သနာ်က့ ပှၤလီၤဆီအကျါန့ၣ် ခရံာ် debate လီၤဘၣ်တဂၤအံၤလီၤ. နီၢ်ကီၢ်ယအဲၣ်ဒိးတဲဒီးတခီတဂၤ, ယကဲမိၢ်ဖိခွါ, ဘၣ်ဆၣ်သနာ်က့န့ၣ် ဒ့ခွါကလုာ်ဒိၣ်ထူဂုာ်ကျဲးစၢးလၢကတီဖိ, ဘၣ်ဆၣ်သနာ်က့ပှၤတဂၤအံၤန့ၣ် အဝဲတတူၢ်လိာ်ယၤဘၣ်, ခီဖျိလၢ အဝဲကွၢ်ခရံာ်တမ့ၢ်ဘၣ် အသးက့ၣ် အကဲပှၤခရံာ်ဖိ ဒီး ပှၤကဲတီဖိသရၣ်ဒီး သရၣ်ဒိၣ်ဒီး အကဲသုးခိၣ်ကျၢၢ်ယံၤဒီး အကဲဝဲၤဒၢးဝဲၤတကဖိဒီး နတဲယၤဘၣ်လဲၣ်, တဘၣ်ဘၣ် ဖုကစၢၢ်တဲနၤကၠိတၢ်တဂ့ၤ ကမၣ်လဲၤလဲၤလီၤတဲနၤ ဘၣ်အိၣ်နီတထံၣ်ဘၣ် ဘျီညါ တၢ်အံၤဒၣ် ယံာ် တၢ်အိၣ်ဖှိၣ်သရၣ်မးလံာ်စီဆှံလီၤထဲးဒံးဘျီ နမၤဘၣ်လီၤဝဲလဲၣ်. အဝဲန့ၣ်တဲဆိ ဝံသးစူၤ တဲဆိသရၣ်ဒိၣ်န့ၣ် ဖုကစၢၢ် ဖုကစၢၢ်နတၢ်ကတိၤ လၢတဲဆိ မတၤလဲၣ် ပှၤဖုကစၢၢ် ပ့ၣ်လၢၤဘၣ်ဘၣ်လီၤ နဘၣ်ဒိဖးဒိၣ်လံဆိကမိၣ်သးဒ် ကဲလဲၤမၤကွၢ်အံၤ နခိၣ်နူာ်ဖိမတၤဖိနီၤ လဲၤစါကွၢ်က့ၤအီၤမူနီၤနီၤ မ့မ့ၢ်အီၤဒီးမ့ၢ် Doctor စဲနၤ တၢ်ဂ့ၢ်တၢ်ကျိၤတခါတခါလၢ နမ့ၢ်ဘၣ်တီၣ်ထီၣ်ဝဲတၢ်မၤစၢၤကဒံကဒါမး အဃိန့ၣ်ဒီး လဲၤမၤကွၢ်အံၤသးမူနီၤနီၤလီၤ ဝံသးစူၤ တမ့ၢ်လၢယထံၣ်ဆံးကွၢ်သလီၤနၤတမ့ၢ်ဘၣ်. ဘၣ်မတၤန့ၣ် တဲအခိၣ်တိဒီးလဲၤဒီး ကနၣ်ဒီးမုၢ်တတိၢ်ဖိခံတိၢ်ဖိ ဟဲထီၣ်ဒ့ခုၣ်ဒ့ခံတတိၢ်တိၢ် ဘၣ်ဆၣ်သနာ်က့ ခဲတတိၢ်လီၤပျံၤမး အဃိန့ၣ်ဟီဒီး နတဲတ့ၢ် တၢ်အိၣ်ဖှိၣ်သရၣ်လံာ်စီဆှံလီၤမုာ်လီၤတဲာ်အါတကဲ စဲးတဲ မၤကၢ်ဒီးပဝဲဒုးတၢ် ဒီဒီနံၣ်ထံၣ်လီၤလံာ်စီဆှံပူၤနီတဘျီဘၣ် ပၠးကၢဘျီ ပကွၢ်ဃီၤနၤတဘျးန့ၣ် ဘၣ်သးအဲၣ်ဂၢ်နၤဒၣ်ရဲၣ်ဒီး ဖိနမၤတၢ်ဟ့ၣ်ဖိတဘၣ်ဒီး အဂ့ၤလီၤ, တဲယၤနာ်က့ဒီး ဆိကမိၣ်လၢအဂ့ၤကတၢၢ် တၢ်မၤတခါတခါနီၤ, နၤနစံးအိၣ်လၢနအဲၣ်ဂၢ်တၢ်ဒ်သိးခရံာ်ဟံၣ်ဒီးယသ့ၣ်ညါ, ခရံာ်ဟံၣ်န့ၣ် မ့ၢ်ထံၣ်ဖိသၣ်မုၣ်ဖိန့ၣ် မ့ၢ်ယၤ အဲၣ်ဂၢ်ဝဲယလီၤ, ဒ်သိးနၤ ယသ့ၣ်ညါမး နၤနထံၣ်ဘၣ်ဖိသၣ်မုၣ်ဖိ နအဲၣ်ဂၢ်လီၤ ယသ့ၣ်ညါမး, ဘၣ်လီၤနတဲတၢ်ကတိၤလၢယတူၢ်လိာ်လၢလၢပှဲၤပှဲၤလီၤဝဲ ဖုကစၢၢ်ဘၣ်သးအဲၣ်ဂၢ်နၤဒိၣ်မး, နဒိၣ်တၢ်လီၤအဲၣ်ယံၤ, ပလုာ်ဖိန့ၣ် ဒုးတကျိာ်ဘၣ်, အဃိန့ၣ် တၢ်လၢဖုကစၢၢ်အံၤ ပှၤကပုာ် ယသ့ၣ်ညါ တၢ်လၢဖုကစၢၢ်န့ၣ် မ့ၢ်ကပုာ်လုာ်ဖိန့ၣ် သးတၢ်ဆါတူၢ်ဘၣ်လံ, ယန့ၣ်မ့ၢ်ယၤနီၤ, ကဲစဲးတဲ, မၤနၤတထံၣ်တထံၣ်ယၤန့ၣ် လုာ်ဖိန့ၣ် ပှၤဘၣ်သးအဲၣ်ဂၢ်ရၤမး, အဃိန့ၣ် တကျိာ်ဘၣ်, အဲၣ်ဒိးတဲယၤန့ၣ်လီၤ, အဃိန့ၣ် ခါဆူညါ ပကသူထီၣ်တကိးတကိးဂ့ၤ တၢ်အဲၣ်တၢ်ကွံတၢ်ဃူတၢ်ဖိး, ပကရဲၣ်ကျဲၤတကိးဂ့ၤ, ဃုလီၤသးတၢ်ကမၣ်တဂ့ၤ, သုမ့ၢ်ဃုဒုးသုလၢာ်, တဲသုရှဲရှဲလီၤ တဲပျံၤညီသုဘၣ်နီၤ, တဲညီသုလိၤလိၤ. တဲမုၣ်ဖိခွါန့ၣ် ကဘၣ်မ့ၢ်ကၢန့ၣ် တၢ်လၢခရံာ်န့ၣ် အဝဲကဲးဒၣ်ယဲန့ၣ်မး ပှၤခရံာ်တကဲးတပှၢ်လီၤတဲန့ၣ်, ပှၤယကဲးမး, မ့ၢ်ဃုဒုးလၢာ်လီၤန့ၣ် ယဆၢမုၢ်လၢကလၢာ်ဆိဆိချ့ချ့တဖုဖုဝံၤလဲၣ်, KTLA မ့ၢ်တလၢာ်န့ၣ် KNLA လၢာ်န့ၣ်ဝံၤလီၤ, KNLA မ့ၢ်တလၢာ်န့ၣ် KTLA လၢာ်ဝံၤလီၤ ယကဲးဒ်ယတဲတၢ်န့ၣ် အဝဲန့ၣ်မိၢ်ဖိခွါတၢ်ကတိၤ, ယကဲးနီၢ်ကီၢ်လီၤအဝဲန့ၣ် ယတူၢ်လိာ်အမျးကယၤပှဲၤပှဲၤလီၤအဝဲန့ၣ်, ယကဲးဒီးတကွဲးန့ၣ်လီၤ, ခီမ့ၢ်ထူၣ်ဃူထူၣ်ဖိးတန့ၢ်အဃိန့ၣ် ဘျၢၣ်မ့ၢ်မ့ၢ်ပနၢ်န့ၣ် ဘျၢၣ်ဘျၢၣ် ဘျၢၣ်တဲာ်ဒီးခိၣ်သးခံန့ၣ် ဝဲလၢခိၣ်သ့ၣ်တဲာ်ဖး လီၤမုၢ်လီၤပှီၤန့ၣ်ဝံၤလီၤ, ယမ့ၢ်က့ၤလီၤကျါ ယကဘျၢၣ်ယၤယဲယနာ်က့ တလီၤဆီလၢၤဘၣ်တဲဒၣ် ဒ်သိးယွၤယကစၢ်ဆှၢန့ၢ်ယၤတၢ်ကစီၣ်အသိးလဲၣ်, ဃုတဂ့ၤ သုဃုသုလၢာ်, ယတဲလံ KTLA န့ၣ် ပဒုးအိၣ်ထီၣ် KTLA အဃိန့ၣ် ပှၤတနီၤတဲနၢၤဒၣ်လၢ သုးခိၣ်နၢၤဒါ သုးခိၣ်နၢၤဒါ သုးခိၣ်နၢၤဒါတဘံဘူဘၣ်, KTLA ကအိၣ်ထီၣ်အဂီၢ်န့ၣ် ယတဲသု, ယတဲဒၣ်ခဲအံၤန့ၣ်န့ၣ် သုးခိၣ်နၢၤဒါတဘံဘူဘၣ်, ယတဲဒၣ်ကၠိခဲအံၤန့ၣ် အိၣ်လီၤနၤဒီးယၤလီၤ, ပှၤဒုးလီၤမုၢ်လီၤဖးဒီး ပှၤဒုးအ့ၣ်လီၤဆီက့လီၤသးန့ၣ် အိၣ်ဖုကစၢၢ်ဒီးခရံာ်တအိၣ်လီၤ, ပှၤလၢအဂုၤအဂၤန့ၣ် တဘၣ်ဃးဘၣ်, အိၣ်လၢ ခရံာ်တၢ်ဘၢၣ်စၢၤဒီး ဖုကစၢၢ်တၢ်ဘၢၣ်စၢၤန့ၣ် ဃူတၢ်သဘံၣ်သဘုၣ်လီၤ, သုးခိၣ်နၢၤဒါ သုးခိၣ်ဖုဘိၣ်မူကၠီမတၤတပာ်နီတဂၤဘၣ်သ့ၣ်တဖၣ်န့ၣ်, အိၣ်လီၤနၤဒီးယၤခံဂၤပတီၢ်လီၤခဲအံၤန့ၣ် တဲနၤတဘျီဖိရှဲဖိလီၤ, ခီဖျိနၤဒုးဒီးတၢ်သဘံၣ်သဘုၣ်န့ၣ် လၢ 2016 လံ, မ့ၢ်တဲတၢ်ကတိၤလၢအလၢာ်န့ၣ် နဃူတၢ်သဘံၣ်သဘုၣ်လၢယၤ နဃူဒီးယၤလၢာ်န့ၣ်လံ, လၢနတဲလၢနကဟဲလီၤ Omaha Nebraska ပူၤ နကဟဲဘီတချီအံၤ ဃီခံဘိသၢဘိန့ၣ်, နာ်က့သရူးသရၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤဒီး တူၢ်ဆူသးမ့ၢ်နီၤ, ယတဲနၤလိၤနၢ်ပၢၢ်လီၤတဟါန့ၣ် ယတကိးတၢ်မံၤလၢၤဘၣ်နီၤ, ဖဲ Omaha ပူၤလီၤနီၤ, Omaha Nebraska ပူၤလီၤ, မၤဆါယဒုးသ့ၣ်နီၣ်ထီၣ်ဝဲယဒီပုၢ်ဒီဝဲၢ်တံၤဖိသကိးဖိ ပှၤလၢဒိကနၣ်တၢ်ဖိသ့ၣ်တဖၣ်တဘျီကဒီး နတဲနဟဲဘီကၢ်ဃီသၢဘိ, နီၣ်ဂံၢ်တၢန့ၣ် ကၠီၤသူဝဲန့ၣ်, နီၣ်ဂံၢ်ခံကၠီၤဝါဝဲန့ၣ်, နီၣ်ဂံၢ်သၢန့ၣ် ကၠီခရံာ်ဟံၣ်, ကၠီခရံာ်ဟံၣ်နၢ်ပၢၢ်ခဲလၢာ်လီၤ, မၤဆါန့ၣ် ကၠီခရံာ်ဟံၣ်တဘ့ၣ်လီၤထၢဘၣ်, သးသမူအိၣ်ဒံး သးသမူဟူထဲထဲဖိလီၤ, ဆၢဂ့ၤဆၢဝါပှၤကညီလီၤ, တဆၢဂ့ၤဆၢသီပှၤကညီဘၣ်, တဘၣ်ယံာ်ထီၣ်လံာ်စီဆှံဘၣ်, နယံာ်လံာ်စီဆှံနာ်က့ဟဲန့ၣ်လီၤ နငါယ့ၢ်တစဲးတမှဲၤဒ်န့ၣ်လီၤ, ဘၣ်သးယ့ၢ်တစဲးတမှဲၤန့ၣ်လီၤ တဲနၤတီတီဖိလီၤ, ဘၣ်ဆၣ်သနာ်က့ယဲ ယတအဲၣ်ဒိးကျဲၣ်ကျီသးဘၣ်, ဘၣ်ဆၣ်သနာ်က့ ယအဲၣ်ဒိးတဲနၤလံာ်စီဆှံ က့ၤကွၢ်ဖဲမးသဲအခိၣ် 5 ဒီးဆၢဖိ 7 ဒီးဆၢဖိ 8 သ့ၣ်တဖၣ် ကွၢ်လီၤဖဲန့ၣ် တၢ်တတြီန့ၣ်ဘၣ်လီၤ, ကွၢ်လံာ်တကဘ့ၣ်န့ၣ်ဘၣ်လီၤ, နက့ၤကွၢ်ဖဲန့ၣ်နဒွးဘၣ်လီၤ, မ့ၢ်ဧါ, လၢနတၢ်ပာ်ထီၣ်ထီသးန့ၣ် ကအိၣ်ဒ်လဲၣ်, လၢနတၢ်ဆီၣ်လီၤသးန့ၣ် ကအိၣ်ဒ်လဲၣ်, လၢနဝံသးစူၤန့ၣ် ကအိၣ်ဒ်လဲၣ်, ကွၢ်တၢ်တကျိၤန့ၣ်ဘၣ်လီၤ, စးထီၣ်ကွၢ်ဖဲမးသဲအခိၣ် 5 ဆၢဖိ 7 ဝဲန့ၣ်ဒီး က့ၤလီၤကွၢ်ဖဲန့ၣ် တဂ့ၢ်တဂ့ၢ်န့ၣ် တုၤလၢဆၢဖိ 10, 11 န့ၣ်နီၤ, ကဲစဲးတဲ တၢ်တဆီတဆီန့ၣ် တံာ်တာ် တစှၤနံၣ်ဘၣ်, လၢ 2019 န့ၣ် စးထီၣ်ရဲၣ်ကျဲၤတဆီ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  တုၤလၢ 2022 မး တၢ်ရဲၣ်တၢ်ကျဲၤန့ၣ်ကဲ ဖးဝဲသး တဲဒၣ်တကွဲးန့ၣ် ပှၤသးမ့ၢ်တီၢ် 2023 ယရံးဒၣ်ဒီး အဃိန့ၣ် သူၣ်ထီၣ်သကိးတၢ်အဲၣ်တၢ်ကွံ, နမၤ သုမ့ၢ်လဲၤကနၣ်လၢ စၢ်လိလဲၤတီၣ်ထီၣ်ဝဲဒၣ် သ့ၣ်ဆှါခိၣ်လၢကၠီၤရါရါဘျီဘၣ်, နမၤဘၣ်လီၤဝဲလဲၣ်, ကၠီၤဒါဒါ, ကၠီၤဒါဒါ ပှၤဂ့ၤလီၤ ပှၤကညီဖိလီၤ, ဘိစၢ်လိဒီးပှၤကညီဖိလီၤ, နတီၣ်ထီၣ်ဝဲဘၣ်လီၤမး ဘၣ်လီၤ, အတီၣ်ထီၣ်ဝဲဘၣ်လီၤ, တဲတၢ်မ့ၢ်တၢ်တီန့ၣ် သုတူၢ်လိာ်တသ့ဘၣ်, သုအဲၣ်ဒိးကူၣ်သံ သုအဲၣ်ဒိးခးသံ သုအဲၣ်ဒိးမၤသံလိာ်သးမ့ၢ်ယါ ပှၤတဂၤလၢဂီၤဆၢတဲတၢ်မ့ၢ်တၢ်တီန့ၣ် သုတူၢ်လိာ်တသ့ဘၣ်, ဘၣ်မ့ၢ်လၢပှၤလံၣ်ပှၤလီမး သုတူၢ်လိာ်သ့ ယအဲၣ်ဒိးတဲသးဝဲန့ၣ်, ပုၢ်ဒ့တဂၤန့ၣ် ပုၢ်ဒ့အဖိဒိၣ်အရၢၢ်န့ၣ်ဒီးဒုးတၢ်ကိး နသုးခိၣ်အဲၣ်ခွံလၢ ဖါတံၢ်လံၤလီၤ ကဘၣ်ကိးယဲလၢဖါတံၢ်ယံၤမးမ့ၢ်ယါ, အဃိန့ၣ် ယအဲၣ်ဒိးတဲသး ဖိဒိၣ်ခွါ ပုၢ်ဒ့ခွါ စီၤဒါဒါန့ၣ် တဲတၢ်ဘၣ်လီၤ တၢ်မ့ၢ်တၢ်တီပူၤလီၤ, ဘၣ်ဆၣ်သနာ်က့ ပှၤအဲၣ်ဒိးထီဒါအီၤ, ဘိစၢ်လိန့ၣ် ဃုထၢထီၣ်ပှၤကညီန့ၣ် ဃုထၢလၢပှၤလၢနာ်ဝဲဘူးယံၤလီၤ, ဘိစၢ်လိန့ၣ် တမ့ၢ်ပှၤကလီကလးယံၤဘၣ် ကဲခိၣ်ကဲနၢ်ယံၤလီၤ, မ့ၢ်ယါ အိၣ်ဒီးအဖိအလံၤသ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်စ့ၢ်ကီးလီၤ, ဘၣ်ဆၣ်န့ၣ်လၢ social media န့ၣ် ပှၤတဲနၤန့ၣ် ယကွၢ်လၢအမံၤပှၢ်တၢ်ကစၢ်မး တဲနၤမး တပာ်လုၢ်ပာ်ပှ့ၤက့ၤအမးလၢၤဘၣ်, သးပှၢ်ဟီဒုဒီး ခိၣ်နူာ်ကဘၣ်ဒိအါတက့ၢ်အဒီးတဘၣ် နာ်က့အဲၣ်ဒိးတဲသးလၢဘိစၢ်လိန့ၣ်ကဘၣ် အဝဲန့ၣ် ကဘၣ်ဆိကမိၣ်လၢအမံၤပှၢ်အဂီၢ်လၢခိၣ်နၢ်သ့ၣ်တဖၣ်အဂီၢ်ယမ့ၢ်ဘၣ်ဒီးတဲသး, တၢ်တမံၤတမံၤဒီး ဆိကမိၣ်ဒီးမ့ၢ်ထီ ပှၤကညီဘိစၢ်လိန့ၣ် သူၣ်ဂ့ၤသးဝါလီၤ ယသ့ၣ်ညါ အတၢ်ပာ်သးန့ၣ် ပျီပျီဖိရှဲရှဲဖိလီၤ, ပှၤန့ၣ်တလံၣ်အီၤလီတၢ်ဘၣ်, တၢ်အီၣ်မ့ၢ်အီၣ်လီၤ မ့ၢ်တအိၣ်ဘၣ်ဒီးဝံၤလီၤမ့ၢ်ယါ, အဝဲန့ၣ်တဲတပျီလီၤ, ယဟ့ၣ်ဂံၢ်ဘါအီၤဒီး ယတထံၣ်ကမူၤထံၣ်ကမၣ်အီၤဘၣ်, အဃိန့ၣ်န့ၣ် ပှၤမ့ၢ်တဲယၤဒ်လီၤ ဘိစၢ်လိန့ၣ် တၢ်နၢ်ပၢၢ်အိၣ် အတၢ်လဲၤခီဖျိအိၣ်, သုလဲၤခး DKBA သုလဲၤခး DKBA BGF နၤ ခီပညီအိၣ်မတၤလီၤ ပယီၤလၢသုးက့ဃု ဗျူဟာကုန်း မတၤကုန်း ထံကပျၢၤစခန်းလၢညါ အိၣ်ဒီဒူၣ်ဒီး ပှၤတခးဘၣ်လီၤ ရှဲလီၤမ့ၢ်ဧါ. ဘိၣ်စၢ်လိတဲတၢ် ဘၣ်ဆၣ်န့ၣ် သုသူၣ်တမုာ်သးတမုာ်ဘိၣ်စၢ်လိဘၣ်, သုသူၣ်က့ၣ်သးက့ၤလၢဘိၣ်စၢ်လိဖီခိၣ်, အပတီၢ်တုၤလီၤလၢယမ့ၢ်တဲခဲအံၤန့ၣ် ဖျါတဂ့ၤခီလၢခီက့ဘၣ်, ခဲအံၤယက့ၤဆဲးကျၢဒီးဘိၣ်စၢ်လိလံ, ဘိၣ်စၢ်လိတဟဲ ဃ့ဒီတကိးဒီးယၤဒံးဘၣ်, ယကဘၣ်ဆှၢနၤတၢ်ကစီၣ်အိၣ်ဒံး တၢ်ဂ့ၢ်တၢ်ကျိၤအိၣ်ဒံးလၢအဝဲဒီးယၤန့ၣ်, ဘၣ်မတၤယနၢ်ဟူဘၣ်တၢ်အိၣ်တဘျုးကလုာ်ဒီးမး, အဃိန့ၣ် ခဲကနံၣ်အံၤ ယလဲၤဃ့ဒီတကိးယတၢ်လိၤလီၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, သုမ့ၢ်ထံၣ်ဘၣ်ဝဲဒၣ် သုမ့ၢ်ဒီတကိးဒီးဘိၣ်စၢ်လိမတၤတဲကျၢၤန့ၣ်, ယလဲၤဃ့ဒီတကိးဒီးတၢ်ဂ့ၢ်တၢ်ကျိၤမတၤလဲၣ်န့ၣ် ကပနၢ်ပၢၢ်ဝဲဆူမဲာ်ညါကအါထီၣ်မး, တၢ်လိၤယတဲလိၤလိၤဖိလီၤ. ဒီးလၢပှၤကညီန့ၣ် ပှၤကူၣ်ဝဲဒၣ်န့ၣ် ဘၣ်ယိၣ်ပှၤကစၢ်လီၤ ယအဲၣ်ဒိးတဲသး, အဃိတၢ်တမံၤတမံၤန့ၣ် ယအဲၣ်ဒိးတဲသး, ဘိၣ်စၢ်လိန့ၣ် အကစၢ်ဂုာ်ကျဲးစၢး ဒီးအဖိအလံၤဒီး PDF အဖိသ့ၣ်တဖၣ် ပာ်ဖှိၣ်မၤသကိးတၢ် ယဟံးဂံၢ်ဟးဘါလီၤ, အတဲန့ၣ်ဘၣ်လီၤ, ပယီၤစခါအိၣ်ဒီးပှၤတဒုးပယီၤဒီးမ့ၢ်ဧါ, အဝဲတဲတၢ်တဘျီဖိလီၤ, ဘၣ်ဆၣ်ဖဲအတၢ်ကတိၤထီၣ်ဝဲန့ၣ် ပှၤပဲာ်ထံနီၤဖးဒီဒူၣ် ပှၤလၢအဲၣ်ဘၣ်အီၤဒီးအိၣ်, ပှၤလၢသူၣ်ဟ့သးဟ့အီၤဒီးအိၣ်လီၤ, ဘၣ်ဆၣ်န့ၣ် ပအဲၣ်ဒိးတဲသး, ပမၤတၢ်တဘၣ်ခဲလၢာ်ခဲဆ့ဘၣ်, ပှၤအဲၣ်ဘၣ်ပှၤအိၣ်ဒီဒူၣ် ပဝဲန့ၣ်, မ့ၢ်ယၤ ပ friend မ့ၢ်စှၤဘၣ်ဆၣ်န့ၣ် ပှၤအဲၣ်ပှၤအိၣ်ဒီဒူၣ်, မ့ၢ်ယၤ ပတဲလိၤလိၤ ပှၤကိးလၢ phone number အိၣ်ဒီဒူၣ်က့ၤလီၤ, ပှၤသးဟ့ပှၤဒီးအိၣ်ဒီဒူၣ်လီၤ, ဘၣ်ဆၣ်သနာ်က့ ပမ့ၢ်ပှၤကညီဖိ ပမၤတၢ်တဘၣ်ခဲလၢာ်ခဲဆ့ဘၣ်, ပမၤတၢ်တကမၣ်ခဲလၢာ်ခဲဆ့ဘၣ်, ဘၣ်နၢ်ပၢၢ်န့ၣ်တကွဲးလီၤ, OK စဲးတဲဖုကစၢၢ်, ယမၤတပ့ၢ်ယ phone ကိၢ်သွးလံယဲၢ် န့ၣ်ဒီး လဲၤမၤပံာ်ပူၤဝဲဒၣ်သုးခိၣ်အဲၣ်ခွံလၢ အဖီၣ်ဝဲ KNDO သုးရ့ၣ်လီၤဆီခါန့ၣ် မၤပံာ်ပူၤဝဲဘျီလံ. အဃိန့ၣ် အဝဲလီၤမၢ်လီၤမၢ်လဲၤပၢၢ်ထီၣ်ကဒါက့ၤဒီးလၢဝဲဒ်န့ၣ် အတၢ်ဂီၤယစံးဂၤခဲလၢာ်လီၤ. ပှၤကဲပ့ၢ်ဆှါဧါ, ပှၤကဲပ့ၢ်ဆှါဒီးပဘၣ်ဟးဝဲ, ပဘၣ်ဃုသ့ၣ်ညါဒီးတၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီ, ဘိၣ်စၢ်လိန့ၣ်အဲၣ်ဒိးတၢ်မ့ၢ်တၢ်တီယံၤ မ့ၢ်ကမၣ်လၢသုးခိၣ်အဲၣ်ခွံအီၤဒီး ကတဲလိာ်သး ဘၣ်ဘှီဘၣ်လိာ်သးဒီးမ့ၢ်ဧါ, အဝဲပျဲလီၤပ့ၢ်ဆှါဝဲန့ၣ် ပ့ၢ်ဆှါကဘၣ်လဲၤဝဲသၢ မ့ၢ်ဧါ, တၢ်ဂ့ၢ်တၢ်ကျိၤတခါတခါနဘၣ်ဃုဆိလၢနဟီၣ်ကဝီၤမ့ၢ်ဝံၤမး နကဘၣ်နုာ်လီၤဒုၣ်ဒါဟီၣ်ကဝီၤသၢ မ့ၢ်ဧါ, ပ့ၢ်ဆှါဒ်တသ့ဘၣ်သ့ဒီး ဟဲသံကွၢ်လၢပှၤဟံၣ်သ့မ့ၢ်ဧါ, လိၣ်ကိၢ်လိၣ်ဂီၤဝဲလဲၣ်, အန့ၣ်ဟါဒ်ဒီး နမ့ၢ်ကဲဝဲပ့ၢ်ဆှါ ယမ့ၢ်ကဲဝဲပ့ၢ်ဆှါဒီး ခိးကွၢ်လၢမုၢ်နံၤခံကတၢၢ်သၢမ့ၢ်ဧါ, အဃိတၢ်တမံၤတမံၤဒီး ပဘၣ်နၢ်ပၢၢ်ဆိပှၤယမးနီၤ, ကဲပှၤတဲလၢပခိၣ်ပနၢ်န့ၣ် မၤတၢ်ဘၣ်ထဲလဲၣ်ကမၣ်ထဲလဲၣ် ပဘၣ်ပျၢ်လီၤဆိ, ဒ်သိးတၢ်မ့ၢ်ကဲသးတမံၤန့ၣ် ပဃုအခိၣ်ကသ့, ပနၢ်ပၢၢ်ကရှဲ, မ့ၢ်ဧါ, ပဘၣ်လူၤတၢ်သ့ၣ်တဖၣ်န့ၣ်, တၢ်သီၣ်တၢ်တွဲပမ့ၢ်လဲၤလူၤမ့ၢ်ကမူၤမ့ၢ်ကမၣ်န့ၣ် ကဲဒီးတၢ်ဂ့ၢ်ကီလၢပကစၢ် ဘိၣ်စၢ်လိန့ၣ်နၢ်ပၢၢ်တၢ်အဃိန့ၣ် ပျဲလီၤဝဲဒၣ်အပ့ၢ်ဆှါ, နကဘၣ်နၢ်ပၢၢ်ဆိဒီးဖုကစၢၢ်နသးပှၢ်လံ အိၣ်ခ့စဲးတဲ ပှၤအံၤန့ၣ်လၢညါန့ၣ် အကဲဝဲဒၣ် KNLA သုးလီၤ. သနာ်က့န့ၣ် ပှၤသူအီၤလၢ ကဘၣ်ဟးမၤဟးဂီၤတၢ်, ကဘၣ်ဟးမၤဟးဂီၤတၢ်, အဃိန့ၣ် စးလိန့ၣ် တၢ်လဲၤဘျၢလိာ်သးလၢအကျါန့ၣ် န့ၢ်ဝဲ အဃိန့ၣ် ပှၤလဲၤဘျၢလီၤပှၤသးလၢနကျါ, နလဲၤပှၤကညီတဂၤ နတသ့ၣ်ညါတၢ်အိၣ်သးလီၤတံၢ်လီၤဆဲး, နလဲၤတီၣ်ထီၣ်ယၤလၢဆၣ်သၢဖျၢၣ်ဘျီ တလိၣ်တဲယဲန့ၣ်ဘၣ်နဟူဧါ, နမ့ၢ်ကွၢ်လၢအပူၤကွံာ်န့ၣ်န့ၣ် လၢ 88 န့ၣ် ပှၤဟဲထီၣ်လၢခူဝ့ၢ်န့ၣ် ကဲထီၣ်သရူးသရၣ် ကဲထီၣ်သရၣ်ဖးဒိၣ်ဧါ, ကဲထီၣ်သရၣ်အိၣ်ဖှိၣ်သရၣ် ကဲထီၣ်သရၣ်ဒိၣ်ဧါ, ကဲထီၣ်သုးခိၣ်သုးနၢ်အိၣ်ဒီဒူၣ်နဟူဒၣ်သ့ၣ်တဖၣ်န့ၣ် ပှၤဒ်သိးဘိၣ်စၢ်လိန့ၣ် ပာ်သးလိၤလိၤတီတီလီၤ. ဘၣ်ဆၣ်န့ၣ် ယဒွးလၢ ပုၢ်ဒ့အဖိဒိၣ်စီၤဒဲဒါန့ၣ် ပာ်သးပှၤလိၤပှၤတီလီၤ ယသ့ၣ်ညါလီၤ. တမ့ၢ်လၢအကူၣ်အကူၣ်သးလီၤဘၣ်, တၢ်လၢတဘၣ်န့ၣ် ပကဘၣ်တဲပျီပျီရှဲရှဲ, ပှၤတဂၤမၤ ပှၤတဂၤအီၣ်ဟုတၢ်လံတက့ၢ် နတဲလၢတအီၣ်ဟုတၢ်ဘၣ်ဒီး နစါကွၢ်သ့မ့ၢ်ဧါ. ပှၤတဂၤမၤသံတၢ်လံက့ၢ် နတဲလၢတမၤသံတၢ်ဘၣ်ဒီး မတၤတၢ်ကမၣ်အံၤလီၤလီၢ်ခံ, လီၤတီလၢပ့ၢ်ဆှါတဂၤန့ၣ် အတၢ်ကမၣ်န့ၣ် နဃုသ့ၣ်ညါတလီၤတံၢ်တလီၤဆဲးဘၣ်. ဒီးလၢပှၤမ့ၢ်လဲၤဃုတၢ်ဒူၣ်န့ၣ် ဘျးကၠီလီၤဒီးမ့ၢ်ဧါ. နမၤဆိကမိၣ်အီၤတၢ်မၤတခါတခါဖုကစၢၢ်, နတဲနၤ တဘၣ်နီတစဲးဘၣ် ကမၣ်လဲၣ်လဲၣ် မၤဘၣ်လီၤဝဲလဲၣ်. နီၢ်ကီၢ်န့ၣ် သုးရ့ၣ်သ့ၣ်တဖၣ်န့ၣ် ယအဲၣ်ဒိးတဲဒ်အံၤ သုးရ့ၣ်ခိၣ်သ့ၣ်တဖၣ်န့ၣ် ကတီၣ်ထီၣ်သုးခိၣ်တဂၤဂၤန့ၣ် ကဘၣ်သမံသမိးဝဲ သမံသမိးမ့ၢ်လီၤတံၢ်လီၤဆဲးမးဒီးမၤနီၣ်မၤဃါဝဲ, ဒ်ဒီးမၤနီၣ်မၤဃါဝဲန့ၣ် ဆှၢထီၣ်က့ၤမံၤသၣ်လၢ အဝဲဒၣ် လီၢ်ခၢၣ်သး ဒီးနသုးရ့ၣ်ဒီးအိၣ်ဖဲန့ၣ် နလီၢ်ခၢၣ်သးဒီးအိၣ်ဖဲန့ၣ်, မ့ၢ်အိၣ်တပူၤဃီတလိၣ်ဃီ မံဖဲန့ၣ်အီဖဲန့ၣ်လီၤ, လၢအဂၤတအိၣ်နီတပူၤလဲၣ်. ဘိၣ်စၢ်လိအိၣ်သုးက့ဃုဒီး နလီၢ်ခၢၣ်သးဒီးကအိၣ်သုးက့ဃုလီၤဒီး အလၢအိၣ်ဖဲလဲၣ်, လၢယၤလၢကီၢ်ချၢယၤ, မ့ၢ်ကီၢ်ချၢယတသ့ၣ်ညါဘၣ်, အဝဲ sorry လီၤ baby, ယတနၢ်ပၢၢ်မး မ့ၢ်ဧါ, အဃိန့ၣ်ဒီး မ့ၢ်ယအဲၣ်ဒိးတဲဟးဝံၤတဲဟးဂီၤနၤဘၣ်. ပှၤကညီတဂၤတဂၤ နထံၣ်အမဲာ် နထံၣ်အသးဘၣ် သ့ၣ်က့ၣ်ဝၣ်က့ၣ် နထံၣ် ပှၤကညီသူၣ်က့ၣ်သးက့ၤ နထံၣ်ဘၣ်. မ့ၢ်ဧါ, မ့ၢ်န့ၣ် သုးခိၣ်နၢၤဒါဆှၢထီၣ်တၢ်ကလုၢ်တဖျၢၣ်, ဆှၢလၢ KTLA အကျါလီၤဒီး အဟဲဖျိးလၢပကျါ, ဟဲဖျိးလၢ KNLA အကျါ ဟဲဖျိးလၢ KNDO အကျါမးယါလီၤ တၢ်ကတိၤန့ၣ်, အန့ၣ်နဆိကမိၣ်ဝဲဒၣ်, အန့ၣ်မ့ၢ်ပှၤသ့ၣ်စးတီဒီးပှၤပှၤကလုာ် ပှၤသ့ၣ်စးတီဒီးပှၤခိၣ်ပှၤနၢ်န့ၣ် နဘၣ်ဆိကမိၣ် အဝဲန့ၣ်တဲနၤပျီပျီလီၤ နမ့ၢ်လၢယဃုတၢ်အ့ၣ်လိာ်ဆိးက့ဘၣ် တၢ်ကလုၢ်လၢပှၤသ့ၣ်ညါဒီဒူၣ် ပှၤနၢ်ဟူဒီဒူၣ် ယထံၣ်လၢပှၤပာ်လီၤဝဲ ယထံၣ်လၢပှၤဆှၢလၢကရူၢ်ပူၤမတၤပူၤ ယထံၣ်မး, ယတဲနၤလိၤလိၤဖိပျီပျီဖိရှဲရှဲဖိလီၤ. အတိၢ်နီၣ်က့ၤအီၤ, နကပာ်ဒ့ပာ်ကမၣ်လၢဘိစၢ်လိတဂၤ နပာ်ဒ့ကမၣ်မးတသ့ဘၣ်. နကထံၣ်ဘိစၢ်လိအတၢ်ဂံၢ်စၢ် နကထံၣ်ဘိစၢ်လိတၢ်ကမၣ်လံၤတက့ၢ် ခရံာ်ဒိၣ်တူၢ်လိာ်တသ့ဘၣ်. ရှဲရှဲဖိပျီပျီဖိလီၤ. ပှၤမ့ၢ်တထီၣ်ခးဘိစၢ်လိဘၣ် ခရံာ်ဒိၣ်ကထီၣ်ခးဘိစၢ်လိ မျးကယၤပှဲၤပှဲၤလီၤ. ပှၤလၢအဲၣ်ဒိးဟဲစ့ၢ်ကီးယၤလၢတၢ်စံးတၢ်ကတိၤဧါ, ပှၤလၢအဲၣ်ဒိးဟဲဆိၣ်ဟဲထုသး, ယတူၢ်လိာ်ကိးဂၤဒဲးလီၤ. ယကရှဲယသု, တၢ်ယကီတအိၣ်ဘၣ်. တဲစဲးတဲ ဝံသးစူၤဝဲန့ၣ်, ဆှၢထီၣ်က့ၤမံၤသၣ်လီၢ်ခၢၣ်သးအၢ ပှၤဝဲသုးဒ့ဝဲန့ၣ် သုးဒ့ခိၣ်ဝဲန့ၣ်, အဝဲန့ၣ်ဒီး လီၢ်ခၢၣ်သးကကွၢ်ဝဲဒီး ကပာ်ပနီၣ်ဝဲပှဲၤလါလဲၣ်, အနီၢ်ကီၢ်န့ၣ် 6 လါမး, 6 လါတုၤတနံၣ်, မ့ၢ်ပာ်ဂၢၢ်ပာ်ကျၢၤ, မ့ၢ်ကြၢးဒီးတၢ်ပာ်ဂၢၢ်ပာ်ကျၢၤဒီး တၢ်ကပာ်ဂၢၢ်ပာ်ကျၢၤဝဲ, ယၤယံၤအီၤန့ၣ်ဒီး ကဘၣ်ဖီၣ်ဝဲဒၣ် 6 လါတုၤတနံၣ်, နကဘၣ်ကွၢ်တၢ်အိၣ်သးတဆီတဆီ ခီပညီန့ၣ်, အဃိန့ၣ် ယအဲၣ်ဒိးတဲဟူဘၣ်က့ၤ သုးရ့ၣ်ခိၣ်သုးရ့ၣ်နၢ်လၢယၤန့ၣ်, ကွၢ်က့ၤတၢ်အိၣ်သးဆီတဆီတဆီတဆီ, တၢ်အိၣ်သးမ့ၢ်ဂ့ၤဘျီဒီး ပာ်ဂၢၢ်ပာ်ကျၢၤက့ၤန့ၣ်, နလဲၤတီၣ်ထီၣ်ဒၣ်ရဲၣ်ရီမီၤယါန့ၣ်, ကသ့ၣ်အနၢၤတအိၣ်နီတခီဝဲ, နထီထီၣ်န့ၣ်နၢၤဝဲဘျၢၣ်နၤ, တထူၣ်ဆါတဒၣ်ဘၣ်, ဖုကစၢ် နတဲန့ၣ်တဲလီၤ နကစၢ်သးလီၤ နအိၣ်န့ၣ် နလီၢ်လၤတအိၣ်ဒီတမံၤ နထံၣ်လၢအမဲရကၤ နကစၢ်ပာ်လီၤလၢတဲမူန့ၣ် နဆိကမိၣ်ကွၢ်ယသ့ၣ်မ့ၢ်ဧါ, ပှၤဝဲပာ်ထီၣ်ပၠးဒံးဘၣ်ဒံး နဘၣ်တပာ်ထီၣ်နၤ နကစၢ်ဃ့နုာ်လီၤ န့ၢ်ဆူၣ်ဃ့ကဲန့ၢ်ဆူၣ်လၢ နကဘၣ်တသူအီၤနၤလၢယၤ နပှၤတမီၢ်အံၤလီၤ, ပှၤနၤက့ၤဖးန့ၢ်တဒုယံၤလီၤလၢကျီၢ်တၢ် နထံၣ်တ့ၢ်တမူတကိး နထံၣ်တ့ၢ်ပှၤဖိဒံဖိသၣ်သူၣ်စၢ်သးဘီသ့ၣ်တဖၣ်အတၢ်ဂံၢ်စၢ် နကစၢ်န့ၣ် ကွၢ်လီၤဂီၢ်နသးယဲၢ်, ကဲ okay ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ဒီး ကနၣ်တကဲလၢၤဘၣ်တၢ်ဒီဒူၣ်ဒံး တစှၤဘၣ်ဒၣ်အံၤ အဃိန့ၣ်န့ၣ် ပကတဲပာ်ပှဲၤလီၤ ထံၣ်သးလၢခံတပတီၢ်ဒီး ပှၤတဲတခါလီၤပျံၤလီၤဖုး တစှၤနၢ်သၣ်ဘၣ်, အိၣ်ညါမံးနံး 30 40 50 န့ၣ် ပှၤ ကဲဆၢဆၢပှၤကလုာ်ပှၤကညီဖိသ့ၣ်တဖၣ် subscribe မ့ၢ်ဧါ, ကနၣ်မံမုာ်ခါဆူမဲာ်ညါကဟဲလီၤပူၤပူၤလီၤ, မၤနီတမံၤလၢၤဘၣ်, တယံာ်တမၤလၢ YouTube လၢၤဘၣ်မး ကပျၢ်လၢ Facebook လီၤဘျီယဲ ပှၤတဂၤတစံၣ်နၤညါဘၣ် ယသ့ၣ်ညါမး, ဝဲကူၣ်ခရံာ်ဒိၣ်ဖးန့ၢ်လၢ လိာ်ကူၣ်ဘၣ်ခရံာ်ဒိၣ်န့ၣ် တၢ်ဂ့ၢ်ကီတအိၣ်ဘၣ် ခရံာ်ဒိၣ်မ့ၢ်ဒၣ်ပှၤလၢလိၤလိၤဖိဘျၢဘျၢဖိ ဂဲၤဆၢထၢၣ်လိၤလိၤဖိတဂၤလီၤ. တဲဘျၢတတဲတၢ်ဂ့ၢ်န့ၣ် တသူၣ်က့ၣ်သးက့ၤ KTLA ဘၣ် တသူၣ်က့ၣ်သးက့ၤ KNDO ဘၣ် တသူၣ်က့ၣ်သးဆါ အဝဲန့ၣ် KNLA ဘၣ်. လၢပယီၤမ့ၢ်အီၤလဲၣ်ဘၣ် ယတသးဆါဒံးယၤန့ၣ် မ့ၢ်အီၤလဲၣ် ယမ့ၢ်လဲၤလၢအအိၣ်မ့ၢ်ကိးယၤမ့ၢ်ယအီၣ်ပၠးဒံး တၢ်လၢယတဲလိၤလိၤဖိလီၤ. မ့ၢ်ဧါ. အဃိန့ၣ်တၢ်တမံၤန့ၣ် မ့ၢ်ဟီဒ်ဒီး ပဘၣ်အိၣ်ဃူအိၣ်ဖိးလီၤ တၢ်လၢအရ့ဒိၣ်န့ၣ်. တၢ်မၤပှၤလၢအဂၤ ယ debate အီၤတမုာ်ဘၣ် ယ debate မုာ်ပှၤတဂၤယဲ အဝဲမ့ၢ်ပၢၢ်န့ၣ် ပှၤ တၢ်ဆဲးချဲးန့ၣ်လီၤတဘျီဘျီ တမ့ၢ်လၢယသးက့ၤအီၤဘၣ် နာ်က့အဝဲတဲဒ်သိးလၢပှၤမၢတၢ်ကတိၤ လူၤစိလိၤလိၤ လူၤမၢ်လိၤလိၤ မ့ၢ်သး Hollywood လိၤလိၤ လၢအမဲရကၤ မ့ၢ်လၢ convoy လိၤဘၣ်လိၤလိၤယါန့ၣ်မး အဃိန့ၣ် ယဟီဒ်ယကဲးဝဲယါယမး အဃိန့ၣ် okay ဒီပုၢ်ဒီဝဲၢ်တံၤဖိသကိးသ့ၣ်တဖၣ် ဆၢဂ့ၤသုကိးဒံနီၢ်ဂၤဒဲးနီၤ.